ဂီၤနံၤဟါနၤလၢအဂ့ၤ ကိးဒံနီၢ်ဂၤဒဲးနီၤ, ဘၣ်ဃးလၢမုၢ်ဆါတနံၤညါဒီး ထံၣ်တိၢ်နီၣ်လိာ်သးဒီးလံနီၤ. ပှၤတၢ်တနံၤညါဒီး စံးအဲၣ်ပျးဝဲနီၤ, တၢ်ဘၣ်မုာ်အီၣ်တၢ်ကူးအီၣ်နီၤ, မ့ၢ်တဲဒၣ်ကလုၢ်သီၣ်လဲၣ် ကလဲၤလၢသ့ၣ်ညါဘၣ်နီၤ. ဘၣ်ဃးလၢတၢ်တနံၤညါဒီး ဖုကယုၢ်ကတဲပျးဒီးဝဲဒၣ်တၢ်လၢပျၢၤဝဲတဖျၢၣ်နီၤ, ဘၣ်ဃးလၢထွံၣ်မိၢ်ဝါနီၤ. ထွံၣ်မိၢ်ဝါအဂ့ၢ်အကျိၤနီၤ, ထွံၣ်မိၢ်ဝါန့ၣ် အဝဲကလဲၤဝဲသးဒ်လဲၣ်နီၤ, အိၣ်ခိးကနၣ်ယၤနီၤ, မ့ၢ်မုာ်တမုာ်သ့ၣ်ညါဘၣ်နီၤ. ဒ်သိးလၢပခုယုၢ်တဲလၢညါတဖျၢၣ်န့ၣ် ထွံၣ်လီၤနီၤ, ထွံၣ်န့ၣ် ထွံၣ်မိၢ်သူတဘျီ, ထွံၣ်မိၢ်ဘီတဘျီနီၤ, ထွံၣ်န့ၣ် အဝဲဖိနီၤ, ဖိလီၤလၢပှၤကညီတၢ်ဖျၢၣ်ဒီး တမ့ၢ်လၢဖိအိၣ်လီၤလၢပှၤကညီမ့ၢ်ဘၣ်နီၤ, ထွံၣ်မိၢ်ဝါ ထွံၣ်မိၢ်ဝါလီၤနီၤ. နာ်က့ဒီး ပမၤယုၢ်မၤနီၢ်လိာ်သးလၢၤဘၣ်, ပကလဲၤဆူတၢ်တဲလီၤနီၤ. တဲဝဲဒၣ်လၢညါခါန့ၣ် ပှၤမုၣ်ပှၢ်ဒီးဖုပှၢ်ဝဲဒၣ်ခံဂၤ တဲဝဲဒၣ်နီၤ. တၢ်လၢပှၤမုၣ်ပှၢ်ဒီးဖုပှၢ်ခံဂၤန့ၣ် တဲဝဲဒၣ်ပှၤဝဲအိၣ်ဒၣ်ဒီမါဝၤခံဂၤန့ၣ် ဝဲထီၣ်ပှၢ်တၢ်န့ၣ် ပှၤန့ၣ်ယၤလၢအနံၣ်လံနီၤ, နံၣ်လၢအနံၣ်လၢတနံၣ်ခံနံၣ်လံဘၣ်ဒီးနီၤ. ပှၤဘၣ်ဃးဒီးလၢအမါန့ၣ် တဲဝဲဒၣ်အတဒၢဘၣ်စ့ၢ်နီၤ. တဒၢဘၣ်ဘျီန့ၣ် ပှၤတဲဝဲဒၣ်ဂီၤဖုပှၢ်ဧၢ, နၤတဂၤအံၤ ယဟံးနနၤအံၤန့ၣ် ယဆၢမုၢ်လၢ်လၢယကထံၣ်ဘၣ်ယဖိမဲာ်သး, ယတထံၣ်ဘၣ်ယဖိဘၣ်ဒီး ယကပဲာ်ပိာ်က့ၤနၤဒီး ယကတၢၢ်ဝဲနၤလီၤ တဲယပိာ်နၤမ့ၢ်တကဲလၢၤဘၣ်. အဝၤတဲအီၤ နမ့ၢ်ပိာ်ယၤမ့ၢ်တကဲဘၣ်ဒီး ယတပိာ်နၤက့ဘၣ် ဂီၤမုၣ်ပှၢ်, နဆိကမိၣ်နတၢ်အိၣ်ထီနၤတဂၤလၢ်, တၢ်လၢခါကီးတအိၣ်ဘၣ်ယဲ. ဂီၤမုၣ်ပှၢ် နတၢ်တဲအါန့ၣ်ဧါ တဲဝဲ တဲဝဲအမါန့ၣ်နီၤ, ဘၣ်နသီၣ်ထီၣ်ဆိလၢညါဃီ တဲဝဲ နသီၣ်ထီၣ်ဆိလၢညါဒီး နဆိကမိၣ်နတၢ်အိၣ်တဘ့ၣ်လီၤ တမ့ၢ်လီၤ ပှၤတၢ်လၢခါကီးအိၣ်လီၤဒိၣ်ယဲဒီး, ဒီးတဒၢဘၣ်ဒီး ပမၤသ့ယါဒီး တၢ်ပကျဲးစၢးတ့မးမးယဲဒီး တဲဝဲတၢ်တအိၣ်လၢပမၤသ့ဧါနီၤ. ဘျီညါခဲအံၤန့ၣ် အမါန့ၣ် တဲဝဲဒၣ်ခီဒုးလိၣ်လၢယၤတကဲးနီၤ ယတဲအါန့ၣ် ဝံသးစူၤ ဒီးမ့ၢ်လိၣ်နၤပှၤဒိဝဲ တၢ်နသီၣ်ထီၣ်ဆိလၢညါလဲၣ် တဲပကျဲးစၢးမးမးဒီး တၢ်တကဲထီၣ်အလီၤမၤမၤ တဘၣ်ဒီးလိၣ်လၢနၤဃီဒီးတဲဝဲ, မ့ၢ်လိၣ်လၢနတၢ်ဒၢတၢ်ဖီတဂ့ၤဘၣ်ဃီဧါ, ဝဲလၢပတၢ်ချံတၢ်သၣ်တဂ့ၤလံ တဲဝဲ. အမါတဲအပှဲၤန့ၣ်ကဲလံ ဂီၤဖုပှၢ်တဲအါန့ၣ် အတလၢကွၢ်ကီၢ်လံ ဒီးမ့ၢ်တလၢဒီးတလၢတဲဝဲ. ဒီးဘျီညါခဲန့ၣ် ပှၤဒီမါဝၤခံဂၤန့ၣ် ဆူအလီၢ်ခိၣ်ဖံးအီၣ်မၤအီၣ်ဒီးဝဲဒၣ်န့ၣ်နီၤ, တနံၣ်ဘၣ်တနံၣ်, တနံၣ်ဘၣ်တနံၣ်နီၤန့ၣ် တဲဝဲ. ပှၤအနံၣ်အါလါဟါန့ၣ် ဝဲတဲတမ့ၢ်ဘၣ်နီၤ ဂီၤဖုပှၢ် တဲဝဲဒၣ်. ပှၤသးတဒၢဘၣ်ဒီး ဘၣ်သးဘၣ်မုာ်လဲၣ် တဲဒီး ပှၤထီၣ်ပှၢ်လၢလီၢ်ခံဒီး ပှၤန့ၢ်မးဖိ ပှၤန့ၢ်မးလံၤအိၣ်ဒီဒူၣ်ဒီထၢညါခဲဒီး တဲဝဲ ပှၤကိးဘၣ်ဒံၣ်ကိးဘၣ်ဖိလံဒီး နၤတယၤခံဂၤ မ့ၢ်ပတူၢ်ဖိပဃိဃဲၣ်ဃီဧါ တဲဝဲဒၣ်. ပှၤအဝၤတဲအီၤသ့ၣ်ညါဘၣ် တူၢ်ဖိအဃိဃဲၣ်အမၤတဘၣ်မး, တၢ်တဟဲဘၣ်ဒီးတဟဲဘၣ်. ပှၤနီၢ်နီၢ်ဒုးကဘၣ်ဟဲ တဲဒၣ်တၢ်ပဖံးဘၣ်ညါဘီဒ်ဒီး ပအိၣ်ယၤဒုးပိၢ်တဘၣ်ဘၣ် တဲဝဲဒၣ် မ့ၢ်ဘၣ်ဂီၤဖုပှၢ်ဧၢ ပကဘၣ်လဲၤကွၢ်သးလၢဝံၤလၢမီၢ် တဲဝဲ. ပမ့ၢ်လဲၤကွၢ်သးလၢဝံၤလၢမီၢ်ဘၣ်ဒီး တၢ်လၢဝံၤလၢမီၢ်န့ၣ် အဝဲထံၣ်တၢ်ဝဲဒွးတၢ်န့ၣ် အဝဲထံၣ်တၢ်ဒ်သိးဒီးပှၤထံၣ်လၢမဲာ်ယဲလီၤ တဲဝဲ တၢ်လၢအတၢ်အူတၢ်ဒွးသ့ၣ်တဖၣ်န့ၣ် ပမ့ၢ်အိၣ်ဒ်အံၤဒုးယံၤဒီးပသးပှၢ် ပတန့ၢ်ဘၣ်ပဒံၣ်ပန့ၢ်ဘၣ်ဖိဘၣ် တဲဝဲဒၣ်. ဒီးမ့ၢ်ဒ်န့ၣ်ဒီး နသူၣ်လိမ့ၢ်လိၣ်ထီၣ် နသးမ့ၢ်လိၣ်ထီၣ်ဒီး လဲၤဒွးဒီးလဲၤဒွးယါ ပှၤမုၣ်ပှၢ်တဲဝဲ. ဒီးနၤတဂၤ တၢ်သူၣ်ထီၣ်သးအိၣ်ထီၣ်လၢနကလဲၤဒွးလၢဝံၤလၢမီၢ်န့ၣ် လၢညါခါန့ၣ် တၢ်သးတအဲၣ်ဒၣ်နီတဘျီ. ပှၤသးအဲၣ်ဒိၣ်န့ၣ် သးအဲၣ်ထီၣ်အဲၣ်တဲ ဆိကမိၣ်သးလၢကဟဲခဲခီခဲခီဒီး တၢ်တဟဲနီတဘျီလၢၤဘၣ် သံၣ်ဖိဖးညါအံၤ မ့ၢ်ဟဲအိၣ်ဒီးသးတမုာ်ဘၣ်ဃီ မ့ၢ်လိၣ်လၢသးတၢ်လီၢ်တၢ်ကျဲတဂ့ၤဘၣ်ဃီ တဲဝဲ. တဲဝဲဒီးကမ့ၢ်အဂီၢ် မုၣ်ပှၢ်မ့ၢ်လိၣ်လၢသးတၢ်ထံတၢ်နိမ့ၢ်တဂ့ၤယဘၣ် တဲဝဲ. မ့ၢ်ဂ့ၤဒုးကြၢးဘၣ်လၢအကဲထီၣ်မုၢ်နၤ တဲန့ၣ်နပိၢ်တဘၣ်ဘၣ် အမါတဲအီၤ ပှၤဖုပှၢ် တၢ်ပဒ်သိးလၢ တၢ်ကတ့တၢ်ဘျးကဲအိၣ်တမံၤ တဲလၢကျဲဆၢၣ်ပူၤတီၤန့ၣ် ဝဲဟဲဝဲဒၣ်န့ၣ် မ့မ့ၢ်တၢ်မံၤဒီး ကနိးဝဲဒီးလၢကနိးဝဲဒီးလ့ဒီး ဒ်သိးမ့မ့ၢ်လၢ ပကဲထီၣ်ပှၤကညီတၢ်အိၣ်ဒီးပတၢ်ဒုၣ်တၢ်ထူ အဟဲလၢကျဲန့ၣ် မ့ၢ်ကြီဒီးပတၢ်ဒုၣ်တၢ်ထူန့ၣ် ဟဲဝဲတသ့ဘၣ် အဝဲနိးဒီးတၢ်ဒုၣ်တၢ်ထူ ပမ့ၢ်လဲၤဒွးသးလၢဝံလၢမီၢ်ဒီး ဒ်သိးဝံဖိမီၢ်ဖိန့ၣ် အဝဲဒွးလၢပှၤဒီး ပကမၤစ့မၤလ့ဘျီဒီး ဒ်သိးဒီးအဝဲကဟဲန့ၣ် တနိးလၢ တၢ်ဒုၣ်တၢ်ထူဘၣ်ဒီး အဝဲဟဲဝဲကညီဝဲတကဲး မ့ၢ်လဲၤဆိလၢဝံလၢမီၢ် တဲဝဲအဝၤန့ၣ်နီၤ. ဒီးပှၤတဲအီၤမ့ၢ်ယၤန့ၣ် ပလဲၤလီၤလိၤကီးဒုး လဲၤလီၤတဲဝဲ. ဘျီညါခဲန့ၣ် တၢ်မုၢ်ဝါထီၣ်လီၤ ဝဲကၠီထီၣ်ဝဲဒၣ်ဒီးပနဲဒီးပကးဒီးတဘျုးဒီးတၢ်ယၤန့ၣ်နီၤ ဝဲလဲၤဝဲဒၣ်န့ၣ်နီၤ. လဲၤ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 တုၤဝဲဒၣ်လၢဝံအိၣ်န့ၣ်, လဲၤတုၤလၢဝံအိၣ်ဘျီဒီး တၢ်ဝဲဘါလီၤဝဲဒၣ်ဝံန့ၣ်ဃဲကလၢနီၤ, ဘါလီၤဝံလီၤဒီး ဝံတဲအီၤ မ့ၢ်ဘၣ်ဖိဒိၣ်မုၣ်ဖိဒိၣ်ခွါဧၢ, သုဟဲတၢ်လၢယအိၣ်တနံၤညါခဲအံၤမး, သုတၢ်လိၣ်သုတၢ်မၢဝဲယမနုၤလဲၣ်. ဖိဒိၣ်မုၣ်ဖိဒိၣ်ခွါ တၢ်လၢအိၣ်တၢ်လိၣ်တၢ်မဲာ်မ့ၢ်အိၣ်န့ၣ် တဲဘၣ်ပၠးဖုဒီး ဖုကကွၢ်ကွၢ်တထံၣ် တဲဝဲမ့ၢ်ဘၣ် ဖုသရၣ်ဝံၤမီၢ်ဧၢ တဲဝဲဒၣ်, သးထီၣ်ပှၢ်တၢ်သးနီၢ်မုၢ်ဝါခံဂၤအံၤ, သးထီၣ်ပှၢ်တၢ်န့ၣ် န့ၢ်လၢ 7 နံၣ် 8 နံၣ်လံ, နံၣ်တအိၣ်ဖိတအိၣ်ဘၣ်, ယဲယဲဒီး ပသးမ့ၢ်ပှၢ်ဃီဒီး ပမၤတသ့မၤတဘၣ်ဘၣ်, တၢ်တအိၣ်ကွၢ်ပှၤဘၣ်, တဲဝဲဒၣ် ပဖိမုၣ်တအိၣ်နီတဂၤဘၣ်ဒီး, အအံၤန့ၣ် သးဆိကမိၣ်လၢ သးကမၢယၤနဒွးယၤဒ်မးဟဲဘၣ်ဃး သးဒ်သးဖိန့ၣ်, မ့ၢ်တဟဲဘၣ်ခီဒုဒီး ပမၤတဘၣ်ဘၣ် တဲ, မ့ၢ်တဟဲဘၣ်ဃးခီန့ၣ် ပကမၢညီလၢနဃ့န့ၢ်ပှၤတဂၤမး တဲဝဲဒၣ်, ဃ့ဝံသးစူၤမးကန့ၢ် ပြီတဂၤဂၤယဲဧါ ဟဲလၢနအိၣ်အံၤ တၢ်ဂ့ၢ်လၢဂၤဒ်သိးဘၣ် တဲအိၣ်ဒၣ်တၢ်တၢ်န့ၣ်လီၤ, ပကမၢနဒွးန့ၢ်ပှၤလီၤ, ဒီး မ့ၢ်ယၤန့ၣ်ဃီဒီး ဖုကဒွးန့ၢ်နၤယါ တဲတီၢ်လီၤဝဲပှဲၤမ့ၢ်ဝံၤလီၤဒီး ဖုကဒွးတထံၣ်, ပှၤညါခဲန့ၣ် ဝဲပာ်လီၤဝဲဒၣ်တဘျုးသဲးတၢ်ပနဲဘီပနဲနၢမူနီၤ, ပှၤလၢဝံၤလီၤဒီးတၢ်ဝံၤမီၢ်န့ၣ် ဒွးဝဲဒၣ်န့ၣ် ဒွး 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 အါဖိအါဖိဒိၣ်မုၣ်ဖိဒိၣ်ခွါတဲဝဲ, ပှၤမ့မ့ၢ်ဃးလၢသုတၢ်ဖံးတၢ်မၤဒုးအလိၣ်ဒၣ်တစဲးဖိ တဲဝဲဒၣ် အအံၤန့ၣ် နက့ၤအီၣ်ဃဲၤမ့ၢ်ဝံၤန့ၣ် တဲဝဲဒၣ်နမၤဘူၣ်တၢ်တစဲးဖိ, မၤဘူၣ်တၢ်န့ၣ် တမ့ၢ်လၢမၤဘူၣ်တၢ်ဒိၣ်ဒိၣ်ထီထီဘၣ်, တဲမၤဘူၣ်ဝဲကိၢ်မိၢ်လိၣ်န့ၣ်နီၤ, တၢ်လၢကိၢ်မိၢ်လိၣ်န့ၣ် အါဂၤသ့ၣ်ကိးလၢကိၢ်နွဲၣ်ချံအိၣ်နီၤ, တၢ်လၢကိၢ်မိၢ်လိၣ်န့ၣ် ပှၤလိၣ်ဘၣ်ကိးဂၤဒဲးလီၤ, တဲပှၤလိၣ်ဘၣ်ဝဲဒၣ် ကတၢ်ကနၣ်ဝဲလၢမံၤန့ၣ် ကိၢ်မိၢ်လိၣ် ကိၢ်မိၢ်လိၣ်တဲဒၣ်, တၢ်လၢကိၢ်မိၢ်လိၣ်န့ၣ် ပှၤလိၣ်ဘၣ်ဝဲဒၣ်လီၤ, တဲမၤဘူၣ်ပူၤဂ့ၤကိၢ်မိၢ်လိၣ်လီၤန့ၣ် ကဖိသၣ်န့ၣ် ဟဲအိၣ်ခိးဘၣ်တၢ်လၢတၢ်ဃၢၤထံးန့ၣ် ဒီဒူၣ်တဲ အကြီဒီးနတၢ်ဒုၣ်တၢ်ထူတစဲးတမံၤန့ၣ်လီၤ တဲဝဲ, အကြီဒီးနတၢ်ဖံးတၢ်မၤန့ၣ် နတၢ်ဖံးတၢ်မၤန့ၣ် နအီၣ်ဃဲၤန့ၣ် က့ၤအီၣ်ကၢ်န့ၣ်ကၢ်န့ၣ် က့ၤအီၣ်ကၢ်န့ၣ်ကၢ်န့ၣ်ဝံၤလီၤန့ၣ် နမၤဘူၣ်က့ၤတၢ်န့ၣ်, နမၤဘူၣ်နီၢ်မ့ၢ်ဝံၤလီၤန့ၣ် နထံၣ်နဖိမဲာ်သၣ်လီၤ တဲဝဲ. ဒီး မ့ၢ်ကၢ်န့ၣ်ဒုးဂ့ၤလံ ဝံၤမီၢ် ပစံးဘျုးစံးဖှိၣ်နၤဒိၣ်မး တဲဝဲ. ဘျီန့ၣ်ဝဲဘါလီၤဝဲဒၣ်ဝံၤမီၢ်ဘျီဒုးဝဲက့ၤ ဝဲဒီးမုၢ်ဝါခံဂၤနီၤ, က့ၤဒုးလီၤဒုးသး ဟးက့ၤကရီမံဖှိၣ်ဝဲန့ၣ်နီၤ, ဂၤလၢညါန့ၣ် တၢ်လိၤလိၤကအီၣ်ဃဲၤန့ၣ် ဝဲမံဝဲတနၤနီၤ. ဘျီညါခဲန့ၣ် ဝဲမံဝဲတနၤ ဘျီဒုးဒီးတနၤလီၤတၢ် ခွဲးလ့ၤခွဲးပျီဝဲဒၣ်ဒၢးခိၣ်ဒၢးပူၤနီၤ. တၢ်လၢပှၤကညီန့ၣ် ညါန့ၣ် လိၤလိၤကအီၣ်ဃဲၤန့ၣ် ဝဲခွဲးလ့ၤခွဲးပျီဝဲဒၢးခိၣ်ဒၢးပူၤကတဲာ်ကတီၤထီၣ်ဝဲ ထိၣ်ခိၣ်မီၤပူၤမတၤ ဒ်သိးဒီး တၢ်လၢညါန့ၣ် ပှၤအီၣ်ဃဲၤန့ၣ် တၢ်ဒုၣ်တၢ်ထူဒိၣ်မး တဲဝဲဒၣ်. ဘၣ်ဃးလၢမ့ၢ်အီၣ်မ့ၤ မ့ၢ်ဖီအီၣ်မ့ၤမတၤဒ်ဒၣ် မ့ၢ်ဘၣ်တခိၣ်သူတဘိသ့ၣ်တၢ်တဂ့ၤဘၣ်နီၤ. တဂ့ၤဘၣ် နအီၣ်လီၤမ့ၤသး မ့ၢ်ဘၣ်လၢနကဆဲးအီၤဒီးတဂ့ၤဘၣ်နီၤ. ဖဲနအီၣ်လီၤမ့ၤသး မ့ၢ်ဘၣ်လၢနအ့ၣ်နီၤဒီးတဂ့ၤဘၣ်နီၤ. ပှၤလၢညါတမကၠီဘၣ်ဃးလၢအီၣ်မ့ၤတမကၠီန့ၣ် တၢ်ဒုၣ်တၢ်ထူဒိၣ်မးနီၤ. နလဲၤလၢမၤအီၣ်စ့ မၤအီၣ်ဃုာ် မၤအီၣ်သံၣ် မၤအီၣ်ပျီမတၤသ့ၣ်န့ၣ် တၢ်ဒုၣ်တၢ်ထူဒိၣ်မး တဲလၢကျဲန့ၣ်. လၢကျဲလၢလဲၤမၤမုၢ်လဲၤမၤဝဲၤကျဲန့ၣ် ပှၤမ့ၢ်ကူးတ့ၢ်ဘၣ် သ့ၣ်လၢနလဲၤမၤမုၢ်လဲၤမၤဝဲၤကျဲတခိၣ်န့ၣ် ကဘၣ်လဲၤဟ့ၣ်က့ၤနတၢ်ဒုၣ်ဆဲးဆ့လီၤနီၤ. ပှၤလၢညါန့ၣ် တၢ်ဒုၣ်တၢ်ထူန့ၣ်အါမး တဲတၢ်ဒုၣ်တၢ်ထူတၢ်ဒုးအါမးယဲလီၤ. ဘျီညါခဲန့ၣ်သး အဝဲက့ၤတုၤလီၤဝဲ တုၤမ့ၢ်လၢဝဲမၤပျီက့ၤထၢၣ်ခိၣ်မီၢ်ပူၤဒီး ဒၢးပူၤမတၤထိးလီၤပာ်ဝဲကနၤကပၢၢ်ခိၣ်ကပၢၢ်ဝဲထိးဝဲဝံၤလီၤဒုးသး မုၢ်ဝါထီၣ်ဘျီ မုၢ်ဟါလီၤတဟါဒီးလီၤဒုးဝဲအီၣ်ဝဲဒၣ်ဃဲၤန့ၣ်နီၤ. တုၤမ့ၢ်လၢအီၣ်ဝဲဃဲၤဝံၤဘျီဒုးသး အိၣ်ဝဲဒၣ်ဖဲန့ၣ်တသီခံသီနီၤ. တသီခံသီလီၤတစုၣ်လီၤဝဲဒၣ်ပံန့ၣ် တုၤမ့ၢ်လၢစုၣ်လီၤပံဘျီဒုး ယီၢ်ဝဲဒီမါဝၤခံဂၤန့ၣ် ယီၢ်ဝဲဒၣ်ဝဲကျဲးစၢးလၢကထံၣ်ဘၣ်အဖိမဲာ်သၣ်ဂီၢ်န့ၣ် ပှၤယီၢ်ဝဲလၢ တၢ်သူၣ်ဖှံတၢ်သးညီလၢတၢ်သူၣ်အိၣ်တၢ်သးအိၣ်လီၤနီၤ. ကကျဲးစၢးမၤဝဲဒၣ်န့ၣ်နီၤ. ပှၤဒီမါဝၤခံဂၤန့ၣ် ဂုၤယီၢ် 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 ဂုၤယီၢ်ဒုးပံတဆၢန့ၣ်ကမူၣ်လံနီၤ. ကမူၣ်ဘျီဒုးသး လဲၤပှဲၤန့ၢ်ဝဲဒၣ်အံသၣ်ဆၢအနီၢ်ကွ့န့ၣ် လဲၤမၤန့ၢ်ဝဲဒၣ်ဒီးဃီသၣ်န့ၣ်တဖျၢၣ် ဟဲက့ၤဝါလီၤဝဲဒၣ်နီၤ. ဝါလီၤ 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 ဝါလီၤဝံၤဘျီဒီး လဲၤမၤန့ၢ်ဝဲဒၣ်ဒီးဃီသၣ်န့ၣ်နီၤ. ဟဲဃီသၣ်ဒုးဝံၤလံနီၤ လဲၤမၤန့ၢ်အံသၣ်ဆၢန့ၣ် ဟဲက့ၤဝ့ၤထီၣ်ဝဲဒၣ်န့ၣ်နီၤ. ဝ့ၤထီၣ် ဝ့ၤထီၣ် ဝ့ၤထီၣ်ဝဲဒၣ်ဝံၤဘျီန့ၣ် ပၢလီၤဝဲဒၣ်ဘုကမူၣ်န့ၣ်နီၤ. ဟဲဘုကမူၣ်လၢပံန့ၣ် ကိၣ်မိၢ်လိၣ်န့ၣ်နီၤ လ့လိာ်ဝဲဝံၤလီၤဒုးပၢလီၤဝဲဒၣ်နီၤ. ပၢလီၤဝဲဝံၤဒီးဒုးသး တပျၢ်ဖိလီၤန့ၣ် ကၠီၣ်လီၤဝဲဒၣ်လံ ကၠီၣ်လီၤခုၣ်ဝဲဒၣ်ဝံၤလီၤဒီး ဝဲဟးဘျၢၣ်န့ၢ်ဝဲဒၣ်ပှၤသူၣ်က့ပှၤသးပှၢ်န့ၣ်ဒီး ဟးဘျၢၣ်န့ၢ်ပှၤသူၣ်က့ပှၤသးပှၢ်န့ၣ် တခွါ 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 တခွါန့ၣ် ပှၤလၢာ်ညီနၤနီၤ. လၢာ်ညီနၤအိၣ်တ့ၢ်က့ၤဖဲ အကစၢ်ဂီၢ်န့ၣ်ခံခွါလီၤနီၤ တဂၤတခွါ ဘျီညါခဲန့ၣ် အီၣ်ဒုး အီၣ်ဒုးပှၤတဲလီၤသးဒီမါဝၤခံဂၤန့ၣ် မ့ၢ်ဝဲဒုးအိၣ်တ့ၢ်ခံခွါဒုး ပှၤသးပှၢ်လၢပဟးမၤဘူၣ်အရၢဒုး ထူဖးန့ၢ်ပတၢ်ဒုး ပကနၣ်မုာ်မး တဲဝဲဒၣ်. ဂ့ၤဒံးဘၣ်ဖိန့ၢ်ဘၣ်ဖိန့ၢ်ဘၣ်လံနီၤ ဝဲထူဖးန့ၢ်ပတၢ်န့ၣ် နကနၣ်တမုာ်ဧါ ပှၤဖုပှၢ်တဲဝဲ. ကနၣ်မုာ်မး တ တဲဝဲဒၣ် ဒ်သိးဒီးပှၤအါဂၤဒီး သူၣ်က့သးပှၢ်တၢ်ထုကဖၣ်တၢ်ဒီး ပကနၣ်မုာ်မး တဲဝဲဒၣ်, ကနၣ်မုာ်တခီဒုး ပကနၣ်မုာ်မး တဲဝဲဒ်သိးလၢပကန့ၢ်ဘၣ်ဖိန့ၢ်ဘၣ်လံၤန့ၣ် အဝဲကကျဲးစၢးထုကဖၣ်န့ၢ်ပတၢ်ဒီး ပကနၣ်မုာ်မုာ်ဘဲဘဲ ဘၣ်ဘၣ်မနၣ် ဘၣ်မနၣ်မုာ်မုာ်ခုၣ်ခုၣ်မး တဲဝဲဒၣ် ပဘၣ်ဒီးပကဘၣ်န့ၢ်ဘၣ်ပဖိတဒါဃီ တဂၤဒုးနီၤ အန့ၢ်ဘၣ်ဝဲယၤ ပှၤဖိခွါ တဲဝဲ တဘျီညါခဲအံၤန့ၣ် ပှၤ တုၤမ့ၢ်လၢမၤမူၣ်ဝဲကိၢ်မိၢ်လိၣ်ဝံၤလီၤဒီး မံသူၣ်မံသးဝဲဒၣ်လံနီၤ. တုၤမ့ၢ်လၢမံသူၣ်မံသးလီၤဒုးသး နီၢ်မူဂၤခံဂၤနီၤ အိၣ်ဝဲပှဲၤနံၤပှဲၤသီလဲၣ် တဲဝဲ အမါန့ၣ်နီၣ်ထီၣ်သးအံၤလီၤနီၤ. တုၤမ့ၢ်လၢအမါန့ၣ်နီၣ်ထီၣ်သးဘျီဒုးသး အဝဲကျဲးစၢးဝဲဒၣ်တဲဝဲဒၣ် ပှၤမုၣ်ပှၢ်ဧၢ ဖဲဒၣ်နနီၣ်ထီၣ်သး အသီဆၢကတီၢ်အံၤ တဲဝဲဒၣ် တလိၣ်လဲၤဖံးလိၣ်လဲၤမၤဘၣ် တဲဝဲဒၣ်. တၢ်လၢပှၤဒၢထီၣ်သီန့ၣ် တခီတဘျီန့ၣ် မ့ၢ်ဖံးမ့ၢ်မၤဘၣ်တၢ်ဃၢၤန့ၣ် အတုၤအဘျီန့ၣ် အိၣ်ဒီးတၢ်တကျၢၤဘၣ်အိၣ်က့ၤ တဲဝဲဒၣ် အိၣ်ပာ်စၢၤလၢဟံၣ်ဖဲတၢ်ဆၢကတီၢ်ဖဲတၢ်တလါခံလါအံၤ တဲဝဲဒၣ်. သးကကျဲးစၢးမၤန့ၢ်နၤလၢနဂီၢ်ဒၣ်ဝဲ တဲဝဲ. တဘျီန့ၣ် ပှၤမ့ၢ်အဝၤဒုးလဲၤကျဲးစၢးမၤန့ၢ်အမါဂီၢ်န့ၣ် ဖီမ့ၤမးန့ၣ် အဝဲတအဲၣ်ဖီမ့ၤဘၣ်နီၤ. မ့မ့ၢ်လၢအဝၤန့ၣ်နီၤ အဝဲဘျီညါခဲန့ၣ် ပှၤ အဝဲလဲၤလၢကျီဒီးဟဲက့ၤယီၤပယၢ်ဒီး သ့ၣ်မုၣ်လဲၤလၢဃုာ်ဟဲက့ၤယီၤပယၢ် သ့ၣ်မုၣ်ဟဲက့ၤတုၤန့ၣ် ဖီထီၣ်ပယၢ်န့ၣ် မ့ၢ်ဖီထီၣ်ဒီးထံ ဝဲမၢပယၢ်အမါန့ၣ် လုၢ်ထံလၢဟံၣ်ပူၤန့ၣ် ဃုန့ၢ်ပယၢ်ဒီးအမါန့ၣ်နီၤ. ပှၤအဝဲကျဲးစၢးလၢ ကထံၣ်ဘၣ်ဖိမဲာ်တဂၤဂၤန့ၣ် အဝဲကျဲးစၢးဝဲတပှၢ်လီၤနီၤ. ကျဲးစၢးတ့ဝဲဒီး ကျဲးစၢးတ့ယံၤနီၤ ကျဲးစၢးကွၢ်မါဒီးကွၢ်မါယံၤနီၤ အဝဲကျဲးစၢးကိးမံၤဒဲးလီၤလၢဖိ ကထံၣ်ဘၣ်အဖိမဲာ်သၣ်အဂီၢ်န့ၣ်နီၤ. ပှၤတဘျီညါခဲန့ၣ် တၢ်န့ၣ်လၢ 3 လါဘျဲၣ် 4 လါလီၤဒီး ဝဲဖီမ့ၤသ့ၣ်အမါအဲၣ်လံ ဟ့ၣ်အဝၤအဲၣ်လံနီၤ. တုၤမ့ၢ်လၢအဝၤအဲၣ်ဘျီဒီး တၢ်ပှၤမုၣ်ပှၢ်ဧၢ တဲမ့မ့ၢ်တၢ်လၢ 4 လါထီၣ်လၢ 4 လါ 4 လါဘျဲၣ်လီၤဒီး အဝဲနဟးကူဟးဂီၤဒုးတညီလၢၤဘၣ် တဲဝဲ နဟးထီၣ်ဟးလီၤဒီး ပျီၢ်သူၣ်ပျီၢ်သးယံၤ အိၣ်ဒီးနကရံးမုၢ်ရံးကွ့ၢ် နူဖၢကဘၣ်ဒိဘၣ်ထံး တဲဝဲ. တၢ်လၢနူဖၢမ့ၢ်ဘၣ်ဒိဘၣ်ထံးန့ၣ် ဝဲဖိသၣ်သ့ၣ်ကဘၣ်ဒိ နကစၢ်သ့ၣ်ကဘၣ်ဒိ တဲဝဲ. ပှၤတဘျီန့ၣ် အမါတဲအီၤ နလိၣ်သူၣ်ယၤမး တၢ်တကျါန့ၣ် သးသ့ၣ်ညါလၢာ်လံ သးဟးဒီးတၢ်သး တၢ်ဟးဒီးသးကစၢ်န့ၣ် သးသ့ၣ်ညါလီၤ. ပှၤတဘျီန့ၣ် ဝၤအိၣ် ပမ့ၢ်ဘၣ်တဲအီၤ လၢဖုၣ်န့ၣ် တုၤဝဲဒၣ်လၢ အတၢ်လၤဘၣ်လီၤအိၣ်ဖျဲၣ်လီၤန့ၣ်နီၤ. တုၤမ့ၢ်လၢအတၢ်လၤဘၣ်လီၤအိၣ်ဖျဲၣ်လီၤဘျီဒုးတၢ် ဒီးမိၢ်ဝၤခံဂၤန့ၣ် အဝၤဒုးကတဲာ်ကတီၤပာ်လၢသ့ၣ်မုၣ်ဃိဝဲန့ၣ် လၢပမါကအိၣ်ဖျဲၣ်အဂီၢ်န့ၣ်နီၤ. ပှၤတဲမုၢ်နံၤမုၢ်သီဘၣ်လံ အမါန့ၣ်အိၣ်ဖျဲၣ်လီၤနီၤ. တုၤမ့ၢ်လၢအမါန့ၣ်အိၣ်ဖျဲၣ်လီၤဘျီဒီး တဲဝဲဒၣ် တၢ်ဂ့ၢ်တၢ်ကျိၤန့ၣ်ကလဲၣ်နီၤ. မ့ၢ်ဘၣ်ဃးဒီးလၢအ့မ့ၤန့ၣ် တအိၣ်နီတဂၤဘၣ် တဲအိၣ်ဒီမါဝၤခံဂၤနီၤ. အိၣ်ဒီမါဝၤခံဂၤန့ၣ် မ့ၢ်ဘၣ်ဃးဒီးလၢဒ်သိး တၢ်မုၣ်ပှၢ်ဒီးတၢ်ဖုပှၢ် တၢ်လၢတၢ်ဖုပှၢ်တဂၤန့ၣ် မ့ၢ်ဘၣ်ဃးလၢဟံး အမါဟုဖၢဝဲသး ဟံၣ်ဖိဒ့ဟံၣ်ဖိသၣ်ဒုးသ့ယဲၢ်လီၤဘၣ်နီၤ စုဟံၣ်ခီၣ်ဖီၣ်သ့ယဲၢ်လီၤနီၤ ပှၤန့ၣ် တၢ်ပှၤလၢညါယီၤဂၤ တဲတဲယပှၤလၢဂၤယဲၢ်ဘၣ်နီၤ ပှၤတဲယဝဲကန့ၣ်ဒီး ပတဲပိာ်ဝဲလီၤကန့ၣ်ယဲၢ်လီၤနီၤ. ပှၤဟံးဝဲအဖိဒ့အဖိဖီတၢ် ဒုးလုၢ်ဝဲအဒ့ ဒုးလုၢ်ဝဲအဖီကကနးနးနီၤ. ဒုးလုၢ်ဝဲထံအနိဒီးအဒ့ဖီမတၤ ကူတၢ်ကွံာ်မတၤ လဲၤခူၣ်လီၤဝဲဘါဘၢကနးနီၤ. အဖိန့ၣ်တဲဝဲဒၣ်အိၣ်လီၤလၢ အပိာ်မုၣ်န့ၣ်ခံဂၤဒဲးလီၤနီၤ. အပိာ်မုၣ်ခံဂၤဒဲး တဲဒၣ်အပိာ်မုၣ်န့ၣ် ကိးန့ၢ်ဝဲဒၣ်အမံၤဒ်တကိးန့ၢ်ဝဲဒၣ်အမံၤဒီးနီၤ ဘၣ်ဖဲအိၣ်ဖျဲၣ်လီၤသီန့ၣ် ပှၤလဲၤဟူးဝဲဒ့လၢ လီၢ်မံခိၣ်နီၤ. ဟူးဝဲလၢလီၢ်မံခိၣ်လီၤဒုးတၢ် က့ၤဖိချီထီၣ်န့ၢ်ဝဲအမါထံချီမတၤချီဝံၤလံနီၤ ဒုးအီၣ်ဝဲအမါထံချီနီၤ. ဒုးအီၣ်မါထံချီဝံၤတပျၢ်ဖိလီၤဒုးတၢ် ဖိကျဲလီၤန့ၢ်ဝဲဒၣ် ဘၣ်နမ့ၢ်စုထံနီၤ အီၣ်ပာ်စၢၤမ့ၢ်စုထံခဲလံ တဲပှၤမုၣ်ပှၢ် တၢ်လၢဖိဆံးအိၣ်သီယၤအံၤ ဘၣ်အီၣ်ကြီအီၣ်ကြးတၢ်ဒံးဘၣ်တဲဝဲ တဘျီန့ၣ်ကပှၢ် အမါဒီးပှၢ်တဲအီၤမ့ၢ်ဘၣ်ပှၤမုၣ်ပှၢ် ဒီးလၢညၣ်လူၤဃ့ညၣ်လံၣ်ဃ့လၢ်န့ၣ် နသးအီၣ်က့ၤတဂၤလၢ် နမၤပာ်န့ၢ်ယၤလၢယဒၢပှၢ်ထီၣ်န့ၣ် နသးဃ့န့ၢ်ယၤတကျးန့ၣ် တနီၣ်လၢၤ အိၣ်ဒီးပှၤမုၣ်ပှၢ်သးပနီၣ်န့ၣ် တတဲဆိဒီးတဲဝဲ ယမၤပာ်န့ၢ်နၤဒီဒူၣ်ဒီထၢန့ၣ်ဒီး တၢ်လၢအဖိဆံးအိၣ်န့ၣ် ပှၤအီၣ်ညၣ်လၢခါခွဲးတဂ့ၤဘၣ်မး တဲဝဲ နာ်က့ညၣ်လူၤဃ့ဒီးညၣ်လံၣ်ဃ့န့ၣ် ယမၤဃ့ပာ်န့ၢ်နၤကနၤန့ၣ် အိၣ်ခိးခိးယက့ၤန့ၣ်ဒ်တဲဝဲ ဘျီန့ၣ်တၢ်ဝဲက့ၤဟံးန့ၢ်ဝဲအမါဒီးမၤကိၢ်တၢ်ဘျီဒီး ဝဲဟ့ၣ်အီၣ်ဝဲဒၣ်အမါန့ၣ်နီၤ တနံၤဘၣ်တနံၤ တနံၤဘၣ်တနံၤ တဲဝဲပှၤ တုၤမ့ၢ်လၢ န့ၣ်လၢတနွံဘျဲၣ်ခံနွံလီၤဒုးတၢ် အမါန့ၣ်တဲအီၤ မ့ၢ်ဘၣ်ပှၤဖုပှၢ်ဧၢ တၢ်လၢပဖိအိၣ်ဖျဲၣ်ယံာ်လံ လၢညါခါလၢ ပတချုးလၢပဖိအိၣ်ဖျဲၣ်ဒံးဘၣ်အခါဒီး ပတန့ၢ်ဘၣ်ပဖိဒံးဘၣ်အခါန့ၣ် လၢပတဒၢဒံးဘၣ်အခါဒီး လၢ ပလဲၤကးမးလၢဝံလၢမီၣ် တဲပလဲၤကးမးလၢဝံလၢမီၣ်ဒီး ပမၤမၤမီၣ် ဝံၤမီၢ်နွးန့ၢ်ပှၤ, အခါအံၤဒီးအိၣ်ဖျဲၣ်န့ၢ်ပှၤလံ. နာ်က့ဒုး ဒ်သိးလၢပကမၤယိအီၣ်တီမး တဲဝဲဒၣ် ပကဘၣ်လဲၤတဲဘၣ်သ့ၣ်ညါဘၣ်ဝံၤဒံး, တဲမ့ၢ်လဲၤတဲဘၣ်သ့ၣ်ညါဝံၤဘၣ်ဒုး ဝံၤသ့ၣ်ဒီးသူၣ်တမုာ်သးတမုာ်ဘၣ်, တဲဝဲဒၣ်လၢခံလၢလာ်လၢဝံၤမ့ၢ်သ့ၣ်ညါလၢပှၤမုၣ်ပှၢ်တဂၤဖုပှၢ်ခံဂၤဒီးဖိဖျဲၣ်လံတတဲဘၣ်အီၤဘၣ်. အအံၤဒီးဒ်သိးနကသ့ၣ်ညါပိာ်ထွဲဒီးပကလဲၤတဲဘၣ်ညီထံၣ် အၢဒီး အဝၤတဲအီၤမ့ၢ်လဲၤဒီးလဲၤ ယၤကီးမုၣ်ပှၢ်တဘၣ်နီတမံၤဘၣ်. တဘျီန့ၣ်သး ကတဲာ်ကတီၤထီၣ်ပာ်ဝဲပနၢနၢမူပနဲဝါတဘျုးသဲးသၣ်မတၤန့ၣ် ဒီးစ့တဘးခံဘးယါန့ၣ်နီၤ, တၢ်လၢညါစ့တဘးခံဘးန့ၣ် တၢ်ဖးဒိၣ်ညါ အိၣ်ဝဲတၢ်ဘုၣ်အီၣ် ပှၤတဘျီညါခဲန့ၣ်နၤ, အနီၢ်ပှၤခဲန့ၣ် မုၢ်ဝါထီၣ်လီၤကတဲာ်ကတီၤထီၣ်ထိၣ်ခိၣ်မၤဝံၤလံ, ဝဲဒၣ်န့ၣ်ဒီးပုၢ်ဒီးဝဲဒၣ်ဖိ မါပုၢ်တဂၤ ဝၤပုၢ်တဂၤ, လဲၤဝဲဒၣ်ခံဂၤန့ၣ်ဒီး လဲၤ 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 လဲၤတုၤဝဲလၢဝံၤမီၢ်န့ၣ်, မ့မ့ၢ်လၢဝံၤတုၤလၢဝံၤမီၢ်လီၤဒီး ဝံၤမီၢ်ကွၢ်လီၤထံၣ်ဂီၤကလီၤ ဖိဒိၣ်မုၣ်ဖိဒိၣ်ခွါ တဲသုန့ၢ်ဘၣ်သုဒံၣ်သုဖိလံဧါ န့ၢ်ဘၣ်ဒံၣ်န့ၢ်ဘၣ်ဖိလံ တဲဝံၤမီၢ်, ပှၤသုတၢ်ဘူၣ်က့ၤညါမး သုက့ၤန့ၣ်, ဒ်သိးဒီးယမၢလီၤသုနၤ သုမၤကၠီန့ၣ်ဧါ, အၢ ယမၤကၠီန့ၣ် တဲဝဲဒၣ်ဝံၤဧၢ ယမၤပိာ်ဆွဲနကလုၢ်နတၢ်တဲလီၤ. တုၤမ့ၢ်ယမၤပိာ်ဆွဲနကလုၢ်နတၢ်တဲဒီး ယန့ၢ်ဘၣ်ဝဲဒၣ်ယဖိန့ၣ်လီၤ တဲဝဲ. ဂ့ၤလံဝံၤတဲ အယၤတဲဝံၤဧၢ, ယဖိခံဂၤအံၤ တုၤမ့ၢ်လီၤအိၣ်ဖျဲၣ်လီၤဝံၤဘျီဒီး, ယဆိကမိၣ်လၢ တချုးလၢအိၣ်တဘၣ်ခါဒီး ပတန့ၢ်ဘၣ်ပဖိတဘၣ်ခါဒီး ပဟဲကးမးလၢနၤ, နတဲပှၤတၢ်ဂ့ၢ်တၢ်ပီ, တုၤမ့ၢ်လၢအိၣ်ဖျဲၣ်လီၤဝံၤဘျီဒီး ပကဟဲ လီၢ်မဲာ်ဒီးသးလၢနအိၣ်မး, ပကမၢနမၤန့ၢ်ပှၤစုကံၢ်ခီၣ်ကံၢ်မး တဲဝဲဒၣ်. ဒီးတၢ်လၢပှၤလၢညါန့ၣ် ဖိမ့ၢ်အိၣ်ဖျဲၣ်လီၤမ့ၢ်န့ၢ်လၢတနွံလါလါလီၤန့ၣ် မၤန့ၢ်ဝဲဒၣ်စုကံၢ်ခီၣ်ကံၢ်လီၤနီၤ. ဘျီန့ၣ် နဒွးန့ၢ်ကွၢ်ပှၤဒ်မး တဲဝဲဒၣ်ဝံၤမး, ယဖိခံဂၤအံၤမး ဖိဂ့ၤဖိဝါယၤ ဆူမဲာ်ညါဒီး ပကဆၢသၢအီၣ်ဆၢဖှီၣ်ကသ့ဧါ. ဘျီန့ၣ်ဝံၤန့ၣ် ပှၤမၤန့ၢ်ပှၤဖိစုကံၢ်ခီၣ်ကံၢ်လီၤဒီး ဝဲဒွးလံ, ဒွး ဒွး ဒွးပှၤ, ဒွးဝဲဒၣ်ဂၤဖိခံဂၤဒုး ပှၤဂၤဖိလၢကတၢ်လဲၤထီၣ်လဲၤထီမး, ဖိလၢကဘီၣ်မိၢ်ဘီၣ်ပၢ်မး ဖိခံဂၤအံၤ, ပှၤပှၤဝဲဒုး ဖိလၢကဘီၣ်မိၢ်ဘီၣ်ပၢ် ဖိလၢကဘီၣ်မိၢ်ဘီၣ်ပၢ်လၢဖိလၢ ကလဲၤထီၣ်လဲၤထီအိၣ်ပှၤဒုး ပှၤခံဂၤဒုး, ယမ့ၢ်တဖျဲးမ့ၢ်တပလၢာ်ဘၣ်ဒုး ယၤဒုး ယမ့ၢ်တဖျဲးမ့ၢ်တပလၢာ်ဘၣ်ဒုး ပှၤမ့ၢ်တဟဲဒွးတၢ်လၢယအိၣ်လၢၤဘၣ်ဒုး ပှၤယတအီၣ်ဘၣ်သဲးသၣ်ပှ့ၤ တဘၣ်အီၣ်ဘၣ်လဲၤတဘျုးပှ့ၤလၢၤဘၣ်, တဲဝဲဒၣ် ယကဘၣ်ဖျဲးအီၤလီၤ. ပှၤခံဂၤန့ၣ် တဲဝဲဒၣ်မ့ၢ် ဒ်သိးလၢအဝဲကဟဲထီၣ်ဒိၣ်မိၢ် ကဟဲထီၣ်ဒိၣ်ပၢ် ကဟဲထီၣ်ဒိၣ်ပုၢ် ဟဲထီၣ်ဒိၣ်ဝဲၢ်မး, ဒ်သိးဒၣ်ပှၤခုၣ်တမံၤယဲလီၤနီၤ, ပှၤမ့ၢ်အိၣ်ဝဲတဝီတဖျၢၣ်ပူၤန့ၣ် ဘၣ်ဆၣ်ဆၣ် တၢ်ဆူးတၢ်ဆါသ့ၣ် လီၤစှၤယဲလီၤနီၤ, တၢ်ဆူးတၢ်ဆါဒီးလီၤစှၤ, ဒ်သိးဒီးတၢ်ဆူးတၢ်ဆါဟဲနာ်က့တဘၣ်ကရီတၢ်ဘၣ်နီၤ, လဲၤတလၢဝဲဒၣ် အိၣ်ကဲဝဲဒၣ် ပှၤလၢညါခါန့ၣ် ပှၤကိးဝဲဒၣ်မုၢ်ဘၣ်ကၢၤ မုၢ်ဘၣ်ကၢၤနီၤ, မုၢ်ဘၣ်ကၢၤန့ၣ် ပိၢ်စၢ်ဒ်သိးလၢ ပှၤတဲမုၢ်ယဲၢ်ဖဲန့ၣ်နီၤ, မုၢ်ယဲၢ်ဖဲလၢညါန့ၣ် ပှၤတဲမ့ၢ်အိၣ်လၢအထံကီၢ်လၢသုးက့ယဲၢ်တပၤန့ၣ်နီၤ, ဘၣ်ဃးလၢသုးက့ယဲၢ်န့ၣ် ပယီၤလဲၤထီၣ်န့ၣ် ပယီၤထီၣ်ခးတန့ၢ်ကရီဘၣ် တဲဒၣ်လၢညါခါန့ၣ်နီၤ. အခါန့ၣ် အိၣ်က့ၤလၢယိၤကီၢ်န့ၣ် နကွၢ်ယိၤကီၢ်န့ၣ် တၢ်ဒုးတၢ်ယၤတကဲထီၣ်ဒိၣ်ထီထီဘၣ်နီၤ, တၢ်ဟူးတၢ်ဂဲၤလၢကကဲထီၣ်သးလၢ ဒိၣ်ဒိၣ်ထီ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 မုၢ်မုၢ်တအိၣ်ဘၣ်နီၤ, တၢ်ကိၢ်တၢ်ဂီၤ တၢ်အ့ၣ်လိာ်ဆိးက့လၢဒိၣ်ဒိၣ်ထီထီတအိၣ်ဘၣ်နီၤ, အဃိနာ်က့အိၣ်တခီတဘျီတကဲးတမဲာ်န့ၣ် လီၤမၢ်ကလီၤနီၤ, တၢ်လၢမုၢ်ယဲၢ်ဖဲန့ၣ် မ့ၢ်တၢ်လီၢ်တလိၣ်တလိၣ်န့ၣ် အဝဲကဲထီၣ်တၢ်ခုၣ်ထံခုၣ်ကီၢ်နီၤ. ဒ်သိးဒီးယတဲပှၤဒီပုၢ်ဝဲၢ်ဖိခံဂၤန့ၣ်, ဒီပုၢ်ဝဲၢ်ဖိခံဂၤန့ၣ် ဒ်သိးဒီး အဝဲမ့ၢ်အိၣ်တလိၣ်လိၣ်န့ၣ် ခုၣ်ထံခုၣ်ကီၢ်ခုၣ်ဒုခုၣ်ဒုဝီယဲလီၤနီၤ. ပှၤဒ်သိးလၢဝံကွၢ်လီၤထံဂီၤဒီး ဝံဒွးန့ၣ်ဒီးပှၤ ပှၤဖိသၣ်ခံဂၤဒီး ဖိသၣ်လၢအဂ့ၤလီၤ. တဘျီန့ၣ် အဝဲကွၢ်လီၤပှၤ ယကဘၣ်ဖျဲး, တဘျီန့ၣ် အဝဲဖျဲးဝဲဒၣ်န့ၣ်နီၤ. အဝဲတဲနွံဘၣ် ဖိဒိၣ်မုၣ်ဖိဒိၣ်ခွါ, တၢ်လၢနဖိခံဂၤအံၤ တဲဝဲဒၣ် ယကတဲနၤလၢယိယိလီၤ. နဖိခံဂၤဒီး မ့ၢ်အိၣ်ယံာ်ထီၣ်ယံာ်ထီၣ်န့ၣ် နမ့ၢ်တုၤလၢ သ့ဒိၣ်ထီၣ်သ့ထီထီၣ်လၢသ့မုၣ်ကနီၤသ့ကလံၤသ့ကလဲၤလီၤဒီး နဖိခံဂၤဒီး ကမၤနးနၤ ကမၤဖှီၣ်နၤ တဲဝဲဒၣ်. ကမၤနးနၤ ကမၤဖှီၣ်နၤ တဲဝဲ နမ့ၢ်တလုၢ်လၢၤဘၣ်ဒုးဂ့ၤဒီး နဖိခံဂၤအံၤ, ဒီးဝံတဲဝဲ ပမ့ၢ်တလုၢ်လၢၤဘၣ်ဒီး မတၤတဂၤလဲၣ်ကလုၢ်န့ၢ်ပှၤ မတၤတဂၤလဲၣ်ကလုၢ်န့ၢ်နၤန့ၣ်သ့ၣ်ညါဘၣ် တဲဝဲ နမ့ၢ်လီၢ်ကီၢ်ဒီးနကစၢ်လုၢ် နမ့ၢ်တအဲၣ်ဒိးလၢနဘၣ်ဖှီၣ်နဘၣ်နးနဘၣ်ကီနဘၣ်ခဲဘၣ်ဒီး ဒီးနမ့ၢ်လီၢ်ကီၢ်လၢနတၢ်လဲၤထီၣ်လဲၤထီအိၣ်ဒီး ဒ်သိးလၢအပုၢ်အပုၢ်န့ၣ်ခဲဒီဒူၣ်ဒီး တဲဝဲ နလိၣ်ဆိကမိၣ်ဆိကမးဘၣ်. ပှၤဝံၤဧၢ, ပဖိဒီးပကစၢ်ဒုး ပမၤသံဘၣ်ဘူၣ်လဲၣ် တဲဝဲဒၣ်. အၢဒီးဝံၤတဲအီၤကွၢ်လၢနတၢ်ဃုထၢလီၤ. တုၤလၢမ့ၢ်လၢဝံၤမီၣ်တဲအီၤန့ၣ်ဘျီဒုးတၢ်, ဒီးမိၢ်ဝၤခံဂၤန့ၣ် ဝဲဘျံးခိၣ်ဟးက့ၤဝဲဒၣ်န့ၣ်နီၤ. တုၤမ့ၢ်လၢဘျံးခိၣ်ဟးက့ၤဘျီဒုးတၢ်, ဒီးမိၢ်ဝၤခံဂၤန့ၣ် မဲာ်တမုာ်နါတမုာ်လၢၤဘၣ် တဲလီၤသးမါလဲၣ် ပှၤမုၣ်ပှၢ်ဧၢ. တၢ်အံၤဒ်သိးဒီးဝံၤတဲန့ၣ် အမ့ၢ်ပကကွၢ်ညီ အမ့ၢ်ပတကွၢ်ဘၣ်ခီဧါ. ပှၤဒီးအမါတဲအီၤသ့ၣ်ညါက့လဲၣ် ပှၤဖုပှၢ်ဒီး တၢ်ပဒံၣ်ပဖိဒီး ပမ့ၢ်တကွၢ်ဘၣ်ဒီးတဂ့ၤဘၣ်, တဂ့ၤဘၣ်, ပမ့ၢ်ကွၢ်ဒီးတဂ့ၤဘၣ် ဘၣ်ကမၤဒ်လဲၣ် ကျဲခံဘိန့ၣ် ပကမၤဖဲလဲၣ်ဘိဘိလဲၣ်. တၢ်အံၤဒီး မ့ၢ်ဒိၣ်ထီၣ်ထီထီၣ်ဒီး မ့ၢ်ကွၢ်ဒီး မ့ၢ်ဒိၣ်ထီၣ်ထီန့ၣ် ဒ်သိးဝံၤတဲပှၤန့ၣ် မ့ၢ်မၤနးယပှၤမၤဖှီၣ်ယပှၤဒုး ခဲကီးဒီးဝံၤသ့ၣ်ကပျံၤဘၣ်ပိာ်ဒီးပှၤက့လီၤ ပှၤကကျၢၤသူၣ်ကကျၢၤသးပှၤက့ တဲဝဲ. အဃိဒီး အဝၤတဲအီၤမၤသ့မၤဘၣ်မး ပှၤမုၣ်ပှၢ်, ဝံၤတဲမးပှၤလၢခံလၢ အပုၢ်လၢခံလၢခံဒီး ကဟဲအိၣ်ဒီဒူၣ်ဒံးမး, ဒီးနာ်က့ဒီးအဝဲခံဂၤလီၤ ပကလဲၤလီသံကွံာ်ယၤ. ပှၤတဲဝဲမ့ၢ်လဲၤလီသံန့ၣ်မ့ၢ် ပှၤဖုပှၢ်ဧၢ နမ့ၢ်လဲၤလီသံသနာ်က့န့ၣ် တဲဝဲဒၣ်, လဲၤန့ၣ်လဲၤပာ်လီၤကန့ၣ်ကလံ မၤသံမၤဂီၤတဂ့ၤ တဲဝဲဒၣ်ဒီးအဝဲ, မ့ၢ်လဲၤပာ်လီၤ နလဲၤလီသံအီၤ နလဲၤပာ်လီၤကန့ၣ်နကလံ နမ့ၢ်တီၢ်သံမၤသံဒီး တၢ်လၢတၢ်သးတမူဒုး တမ့ၢ်လၢဆၣ်ဖိကီၢ်ဖိဘၣ် တဲမ့ၢ်လၢနဒံၣ်နဖိဒီတဂၤယါ နမ့ၢ်မၤသံယဲၢ်လၢနစုဒုး ပှၤတၢ်ဒဲးတိာ်တၢ်ဒဲးဘးဒုး အါအါဂီၢ်ဂီၢ်လီၤ တဲမၤသံအီၤတဂ့ၤ ဒ်သိးဒီး နလဲၤဖၢအီၤလၢပှၢ်ပူၤမ့ၢ်ဂ့ၤ လၢကျဲမ့ၢ်ဂ့ၤ တဲဒၣ်နမ့ၢ်လဲၤဖၢလီၤန့ၣ် ပှၤကညီလၢမ့ၢ်သူၣ်ဘၣ်သးလီဂ့ၤ ပှၤဘၣ်ဂၤဒီးအဒံၣ်အဖိတအိၣ်ဘၣ် တဲမ့ၢ်သူၣ်ဘၣ်သးလီယဲၢ်ဂၤဖိဒံဂၤဖိသၣ်တဂၤ မ့ၢ်ထံၣ်န့ၢ်ဘၣ်ဖိတဂၤ ကွၢ်လုၢ်ဒိၣ်ထီၣ်ကွၢ်ကဲကဒၣ်ဝဲ တဲဝဲဒၣ်. မ့မ့ၢ်လၢနမ့ၢ်တီၢ်သံလီသံမၤမၤသံညီဒုး ပှၤတကဲထီၣ်ဘၣ် တဲဝဲဒၣ်. နမ့ၢ်လဲၤကွံာ်တ့ၢ်လီသံအီၤန့ၣ် ဒ်သိးဒီးယဘၣ်လီနၤန့ၣ် မၤအီၤဒ်န့ၣ် တဲဒၣ်တၢ်ကမၤဒ်သိးဒီးနဘၣ်လီၤထွဲသးန့ၣ်လီၤ ပှၤမုၣ်ပှၢ်ဧၢ. တဘျီညါခဲအံၤန့ၣ် ပုၢ်ထီၣ်ဝဲဒၣ်အဖိတခံဂၤန့ၣ်နီၤ, ပုၢ်ထီၣ်ဝဲဒၣ်အဖိခံဂၤန့ၣ်, ဒီးပုၢ်ထီၣ်တမဲာ်ထံတမဲာ်ကၠီ အမါအီၤဒီးတမဲာ်ထံတမဲာ်ကၠီနီၤ, တၢ်လဲၤဘိးဝဲဒၣ်ဒီးမ့ၤတဘိနီၤ ကလဲၤလီသံဝဲဒၣ်အဖိန့ၣ်, ဘိးဒၣ်ဒီးမ့ၤတဘိဒီးမိၢ်ဝၤခံဂၤဒီးအဖိခံဂၤန့ၣ်နီၤ, ပုၢ်ထီၣ်ဝဲဒၣ်ဝဲခံဂၤန့ၣ်လဲၤဝဲဒၣ်နီၤ လဲၤလဲၤလဲၤတုၤဝဲလၢ တၢ်တမုာ်က့ၤတၢ်တမုာ်လဲၤဘၣ်န့ၣ်နီၤ, ဒ်သိးလၢတၢ်တမုာ်က့ၤတၢ်တမုာ်လဲၤဘၣ်လၢပှၢ်ပူၤန့ၣ်ဒီး လၢပှၢ်ဖးဒိၣ်ပူၤန့ၣ် တဲဒၣ်ပှၢ်ဖးဒိၣ်ပူၤန့ၣ် အိၣ်တၢ်လၢန့ၣ် အိၣ်လၢကျဲဖိတဘိယၤ ကျဲလၢတမ့ၢ်ဘၣ်ဒီးတၢ်ကျိ ဒ်သိးဒီးသူၣ်ကျိဘါကျိ တ့လီၤဘၣ်ဒီးနီၤ, တၢ်ကျိလၢလ့ခီၣ်ထံးန့ၣ် တဲဒၣ်အိၣ်ဒီးလ့တဘိလၢ ဖဲလ့ခီၣ်ထံးန့ၣ် တၢ်ဘိးဒၣ်ဝဲဒၣ်နမ့ၢ်ဘိးလီၤလၢလဲၤတုၤလံ, လဲၤတုၤလီၤဒုးတၢ် လဲၤဃုအီၣ်ဝဲဒ့ၣ်ဘုညၣ်လံတပျၢ်ဝဲန့ၣ်လီၤ, ကၢ်လီၤဝဲဒၣ်အီၣ်ဝဲဒၣ်ဝံၤလံ, ဘျီညါခဲန့ၣ် ဝဲပာ်မံလီၤဝဲဒၣ်အဖိန့ၣ် ဖၢမံလီၤလၢသ့ၣ်လၣ်ခိၣ်န့ၣ်နီၤ, ဖၢမံလီၤဖဲသ့ၣ်လၣ်ခိၣ်လီၤဒုး တၢ်ဖဲလ့ခီၣ်ထံးန့ၣ် ဖၢမံနီၤကျီန့ၢ်သ့ၣ်လၣ်လီၤ ဖၢမံနီၤဝဲဃဲလၢအဖိဃီဒုး တသ့ၣ်ခီတသ့ၣ်ညါတဘၣ် ပှၤကညီဖဲန့ၣ်တနွံဘျဲၣ်ခံနွံလီၤဒုး တကျၢတခီတၢ်နီတမံၤဘၣ်နီၤ ပှၤဘျီညါခဲန့ၣ် ကွၢ်လီၤဖိတမဲာ်ထံလီၤ, ဝဲနီၣ်ဘၣ်လၢဝံတဲအီၤန့ၣ်မ့ၢ် အံၤနမ့ၢ်ကွၢ်ဒီး နဖိခံဂၤဒီး မ့ၢ်လၢအမၤဖှီၣ်နၤမၤနးနၤလီၤ, တမ့ၢ်လၢအမၤကဲဒိၣ်ကဲထီနၤဘၣ်. ပှၤဝဲဆိကမိၣ်ယါန့ၣ်ဒီး အဝဲသးတိာ်ယဲနီၤ, အဝဲမ့ၢ်ဆိကမိၣ်ဒီးလၢတၢ်အံၤဖိဧၢ, နကွံာ်တ့ၢ်လီၤသ့သးဘၣ်တိၢ်လဲၣ်. ဒီမါဝၤခံဂၤန့ၣ် လိၤလိၤလၢကပာ်တီၢ်ဖိန့ၣ် တဲဝဲဒၣ်ဟီၣ်တကိးန့ၣ်န့ၣ်, ဒီမါဝၤခံဂၤန့ၣ် မါတဲပှၤအံၤ က့ၤကၠီၣ်က့ၤမး အဖုပှၢ်နၤ ဘျီညါခဲန့ၣ် လဲၤဟံးထီၣ်ကဒါဒီးနီၤ, လဲၤဟံးထီၣ်ကဒါဒီးဘျီဒုး ဘျီညါခဲန့ၣ် ဝဲလဲၤဟံးထီၣ် ဝဲလဲၤဟံးထီၣ်ဘျီဒုးတၢ် အကၠီထီၣ်ဒီမါဝၤခံဂၤန့ၣ် ကၠီဒီးတပျၢ်ဖိလီၤဒုးတၢ် အတဲဒၣ်ဝံတဲဝဲလၢ ဘၣ်မ့ၢ်လီၤသံဝဲန့ၣ် လၢအပုၢ်အပုၢ်ဒီးခဲဒီဒူၣ်ဒီးကမုၢ်ပှၢ် ဘျီညါခဲန့ၣ် ဖၢလီၤဒီးနီၤ ပှၤဖဲတၢ်ဆၢကတီၢ်န့ၣ်န့ၣ် ဖၢလီၤဟီၣ်ပယၣ် ဒီမါဝၤခံဂၤန့ၣ်နီၤ, တၢ်နဒံၣ်နဖိဧၢ, နကလီၤသံန့ၣ် နဆိကမိၣ်တဘၣ်အံၤဘၣ်နီၤ, ပှၤလိၤလိၤလိၤ ဟးက့ၤဒၣ်ဟုၣ်ဝဲသးကတိၤန့ၣ်, တၢ်ယဖိခံဂၤဒ်ပာ်ဖဲဒုး, တၢ်ကအီၣ်ဒ်လဲၣ် တၢ်ကကျါဒ်လဲၣ် တၢ်ကမၤဒ်လဲၣ် တၢ်ဟံးဒ်လဲၣ်ဒုးသ့ၣ်ညါဘၣ်, ဘျီညါခဲန့ၣ် ပှၤပာ်ဆူၣ်လီၤညီသးဒီမါဝၤခံဂၤနီၤ, ပာ်ဆူၣ်လီၤသးလီၤဒုး ဝဲဟးက့ၤန့ၢ်ဆူၣ်ဝဲဒၣ်န့ၣ်နီၤ ဝဲဟးက့ၤန့ၢ်ဆူၣ်လီၤဒုး ဟးက့ၤ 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 ဒ်သိးဒီးတဆိကမိၣ်နီတမံၤဘၣ်နီၤ, အဖိခံဂၤဃီဒုးမံဝဲဒၣ်တကျၢၤတခီနီၤ, မံ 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 မံတုၤလၢ ဖးဖီမုၢ်ဧါ တကွၢ်မုၢ်ဧါန့ၣ်နီၤ, အမိၢ်ဃီဒုးက့ၤဝဲကဒီးဆှၢဒီးပၢ်ခံဂၤနီၤ. ပှၤဖိခံဂၤန့ၣ် မံမံနီၢ်သးလၢ ဖးဖီမုၢ်တကွၢ်မုၢ်လီၤ တၢ်ဖိသၣ်နီၤ နီၢ်သးလၢတအီၣ်ဘၣ်နုၢ်နီၢ်ဘၣ်နၤလီၤ ဟီၣ်လဲၤလိာ်ဝဲန့ၣ် ဟီၣ်ဟီၣ်ဟီၣ်ဝဲဒၣ်န့ၣ် တဲဝဲနုၤ ထွံၣ်မံၤဒီးတဒုနီၤ. ထွံၣ်မံၤတဒုန့ၣ် ထွံၣ်မံၤယဲနီၤ ဘၣ်ဒီးလၢ အဝဲန့ၣ်အဖိဆံးအိၣ်ကလီၤနီၤ. ထွံၣ်မံၤတဒုန့ၣ် အဖိဆံးအိၣ်, အဖိဆံးအိၣ်ဝံၤလီၤန့ၣ် အဖိန့ၣ် ဘၣ်ဒီးသံလၢကလီၤနီၤ နုၢ်ကၢတ့ၢ်တၢ်ဝဲဒၣ်န့ၣ်နီၤ. ပှၤဝဲနုၢ်ကၢအဖိသံလၢလီၤ ဝဲနုၢ်ကၢဝဲဟးဃုအီၣ်ဝဲဆၣ်န့ၣ်နီၤ ဝဲဟးဃုအီၣ် ဟးဃုအီၣ်ဆၣ်န့ၣ် ဘူးဝဲလၢလ့ခီၣ်ထံးန့ၣ် တဲဝဲဒၣ် ဘူးဝဲလၢလ့ခီၣ်ထံးန့ၣ် ဝဲကနၣ်လၢ ပှၤကညီဟီၣ်သိၣ်လိဒီးအ့ၣ်, ပှၤကညီဒီးမၢဟီၣ်တဘၢဘၢန့ၣ်မးလဲၣ် မၢမူတအိၣ်ပၢ်တအိၣ်ဘၣ် ဝဲဆိကမိၣ်ဝဲဒၣ်နီၤ. ထွံၣ်နာ်က့လၢညါန့ၣ် အဆိကမိၣ်ဆိကမးတၢ်သ့ အဘၣ်ဒီးတဲအသ့ယဲလီၤလၢကျိၤကျါန့ၣ်နီၤ. ဘျီကနၣ် ဝဲကနၣ်ကၠိန့ၣ် တၢ်ဟီၣ်ဟီၣ်ဟီၣ်ပှၤဖးယံာ်နီၤ တနၢ်ဟူဝဲဒၣ်မိၢ်ပၢ်ကလုၢ်သီၣ်ဘၣ်နီၤ. ဘျီညါခဲန့ၣ် ထွံၣ်မံၤတဒုန့ၣ် ဝဲလဲၤကစီၤကွၢ်ဝဲရဲၣ်ရဲၣ်နီၤ လၢမုၢ်နၤန့ၣ် လဲၤကစီၤကွၢ် ကစီၤကွၢ် ကစီၤကွၢ်, ပှၤဝဲလဲၤထံၣ်ဝဲဒၣ်ကဖိသၣ်ခံဂၤန့ၣ်နီၤ. လဲၤထံၣ်ဝဲဒၣ်ကဖိသၣ်ခံဂၤန့ၣ်နီၤ တရံးကွၢ်ဝဲဒၣ်ဃဲ ဃဲ တထံၣ်ဝဲဒၣ်အမိၢ် တထံၣ်ဝဲဒၣ်အပၢ်ဘၣ်နီၤ ဆ့ၣ်နီၤခိၣ်သူၣ်ခိၣ်ခိးကွၢ်ဝဲတပျၢ်ဖိ တထံၣ်ဝဲဒၣ်အမိၢ်ပၢ်ဘၣ်နီၤ ပတၢ်ဆၢကတီၢ်ဖဲန့ၣ်န့ၣ် တၢ်အဝဲလဲၤကီၢ်ကြးလီၤဝဲဒၣ် လဲၤကီၢ်ကြးလီၤဝဲဒၣ်လီၤ ဝဲဝးလၢဝဲလၢဟူလၢ်န့ၣ် ဒီးဝးတံၢ်ဝဲဒၣ်ကဖိသၣ်ခံဂၤနီၤ. ဃုတံၢ်လီၤဒီးကဖိသၣ်ခံဂၤန့ၣ် တဝံၤအဝဲဒၣ်ဆွံနုၢ်န့ၣ်နီၤ. အဝဲတဝံၤအီၣ်ဝဲဒၣ်ဆွံနုၢ်လီၤဒီး ဘၣ်ဝဲဆွံမိၢ်ပှၢ်ဒုန့ၣ် အနုၢ်ကၢန့ၣ်လီၤဒီး ဝဲတဝံၤအီၣ်ဒီးတၢ်ဘၣ်ညီန့ၣ်အတီယဲနီၤ. ပှၤတမ့ၢ်လၢဝဲအီၣ်ဘၣ်ဆွံနုၢ်လီၤဒီး ဝဲမံ ဆွံမိၢ်ပှၢ်ဒုန့ၣ် မံဘၣ်ညီသးယဲနီၤ. မံဘၣ်သးလီၤပၢၢ်တုၤလၢမုၢ်ဝါန့ၣ် ပၢၢ်တုၤဒီးလၢမုၢ်ဝါလီၤဒီးတၢ် ယၤယဲဆွံဧၢ ဆွံမိၢ်ဝါဒုနီၤ ဆွံမံၤဒုန့ၣ် အဝါနီၤ တဲဝဲဒၣ်နီၤ. တၢ်အံၤယကဲလၢဆွံနီၤ ယကဘၣ်ကွၢ်လၢပှၤကညီအဖိဒု တၢ်ကီတၢ်ခဲလၢယဂီၢ်ဒုရၤဒိၣ်မးလဲၣ် ယကဘၣ်ဃုအီၣ်ဃုအီယၤဆၣ်ယၤလဲၣ် ဆိကမိၣ်ဝဲဒၣ်နီၤ. ပှၤတနၤမ့ၢ်က့ၤဒု တၢ်တုၤလၢယထံၣ်လၢယမဲာ်ကဒု ယမ့ၢ်တပြဲးကူၣ်ဘၣ်တဒု တဂ့ၤဘၣ် ယကဘၣ်ပြဲးကူၣ်လီၤ ယမ့ၢ်တပြဲးကူၣ်ဘၣ်ဒုကသံလီၤ ပှၤဖိသၣ်ခံဂၤဒု တၢ်ဆၢကတီၢ်ဖဲန့ၣ်အခါန့ၣ် အဝဲဃုအီၣ်ဆၣ်န့ၣ် ဃုအီၣ်ဆၣ်ဖဲအဘိဘိလီၤနီၤ ဟးက့ၤကွၢ်ကၠူၣ်ဝဲဒၣ်ဖိန့ၣ်နီၤ. တၢ်ဝဲဒုးအီၣ်ဝဲဒၣ်နုၢ်လီၤဒုပာ်က့ၤကၠူၣ်ဝဲဒၣ်ဒ်သိးအဖိလီၤနီၤ. ပှၤဒုးအီၣ်နုၢ် ဒုးအီၣ်နုၢ်ဝဲတၢ် ထီၣ်ဖျဲးလၢအနံၣ်ဘျီန့ၣ် တဲဒၣ် ထီၣ်ဖျဲးလၢအနံၣ်ဘျီဒီး ပှၤ အတၢ်န့ၣ် လိၣ်ဘီဘိထီၣ်တစဲးဖိန့ၣ်နီၤ ထီၣ်ဖျဲးလၢအနံၣ်ဂီၤညီ ထီၣ်ဖျဲးလၢအနံၣ်ဘျီဒီး တၢ်တဲဒၣ်သ့ မိၢ်မိၢ်နီၢ်နီၢ်လီၤနီၤ. ပှၤမ့ၢ်တၢ်တုၤလၢ န့ၣ်တနံၣ်လီၤဒီးသး အဝဲသ့ၣ်ညါလီၤသးလံ ဒီပုၢ်ဝဲၢ်ခံဂၤန့ၣ် ပှၤယၤယကဲလၢပှၤကညီဒီး ယကဲလၢပှၤကညီဒီး ယမိၢ်လၢထွံၣ်ဒီးဒု တၢ်ဒု ပမံၤပသၣ်ကဂ့ၤဝဲလဲၣ် အနီၢ်ဂၤန့ၣ် တဲဝဲဒၣ်ပုၢ်န့ၣ် ကဲ ပစံၣ်တၢ်ဟုၣ်ပမိၢ်ဧါ တဲဝဲဒၣ်. ဒ်သိးလၢအပုၢ်ဂၤန့ၣ်တဲအီၤ နီၢ်နီၢ်ဧၢ ပကစံၣ်ဒ်လဲၣ် ပမ့ၢ်စံၣ်တၢ်ဟုၣ်ပမိၢ်လီၤဒီး ပမိၢ်မၤကဘၣ်ဝဲလဲၣ် တၢ်ပမိၢ်ဒီး အကဲဝဲဒၣ်ဆၣ်ဖိကီၢ်ဖိသနာ်က့န့ၣ် တဲဝဲဒၣ် အဝဲလုၢ်လီၤပှၤ လုၢ်အီၣ်လုၢ်အီပှၤမိၢ် ပနီၢ်နီၢ်ဒီး ပဘၣ်ဆိကမိၣ်ဆိကမးတၢ်မ့ၢ်တုၤ ပကဲထီၣ်ပှၤကညီန့ၣ် ပမိၢ်လၢထွံၣ်နာ်က့န့ၣ် တဘၣ်ပာ်ဆံးပသးဘၣ် တဲဒၣ် မ့ၢ်အီၣ်ကီၢ်တဲဘၣ်သနာ်က့န့ၣ် တလိၣ်ဆိကမိၣ်တလိၣ်ဆိကမးဘၣ် တဲဝဲ Sorry နီၤ. ပှၤဒ်သိးဒီးအနီၢ်ဒု အသးတအဲၣ်မုာ်ဘၣ်နီၤ အသးတအဲၣ်မုာ်ဘၣ်လၢတၢ်ဝဲမိၢ်လၢထွံၣ်ယၤန့ၣ်နီၤ. တဘျီန့ၣ် အနီၢ်အခါဒု ဆိကမိၣ်ဝဲဒၣ်တၢ်ယမိၢ်လၢထွံၣ်ဒီး အဝဲန့ၣ် အသူၣ်တမုာ်သးတမုာ်ဘၣ်နီၤ. ဒ်သိးဒီးအနီၢ်တဂၤဃီန့ၣ် အသူၣ်တဂ့ၤအသးတဂ့ၤယဲၢ်ဘၣ်နီၤ မ့မ့ၢ်ဘၣ်တဲန့ၣ် အသူၣ်ချ့အသးချ့ယဲၢ်လီၤနီၤ ဖိသၣ်န့ၣ်. ပှၤဒ်သိးဒီးဝဲတဲအပုၢ်န့ၣ် အပုၢ်တဲအီၤလဲၤတဂ့ၤ နမ့ၢ်ဟးနၢ်ဟုၣ် ပမိၢ်ဒုတပ့ၢ်ဘၣ် တဲဒၣ်ပမိၢ်ဒီးတၢ်ဒ်ယံာ်ထီၣ်ဒီးသးဒံကပှၢ်ထီၣ် ဒ်ယံာ်ထီၣ်ဒီးသးဒံကပှၢ်ထီၣ် ပဝဲဒီးပတူၢ်ထီၣ်မီၢ်ဒီး ပတူၢ်ထီၣ်မီၢ်ဒီးဒီး ပကဘၣ်ကွၢ်သံက့ၤပမိၢ် တဲပမိၢ်န့ၣ် မ့ၢ်လၢထွံၣ်နာ်က့ ထွံၣ်လၢအသူၣ်ဂ့ၤသးဝါလီၤ တဲဝဲ. ပှၤဘျီညါခဲန့ၣ် ထွံၣ်မိၢ်ပှၢ်န့ၣ် အဲၣ်ဝဲဒၣ်အဖိဂ့ၤဘၣ်က့ၤဒီး လၢဝဲကဟးဃုအီၣ်ဆၣ်န့ၣ် တုၤလၢတၢ်သ့ဒိၣ်ညါန့ၣ်ဘျီဒီး ဝဲတဲဝဲဒၣ်အဖိက့ၤနီၤ ဖိမုၣ်ဧၢ, သုတဘၣ်ဟးယံၤယံၤဘၣ် တဲဒၣ် သုမ့ၢ်ဟးယံၤန့ၣ် ပှၤကညီကထံၣ်န့ၢ်ဘၣ်ကီးသု တဲဝဲဒၣ်. ပှၤကညီမ့ၢ်ထံၣ်န့ၢ်ဘၣ်ကီးသုန့ၣ် နသုဝဲဒၣ်န့ၣ် ပှၤကညီမ့ၢ်ဟံးန့ၢ်ဘၣ်ဖျိနၤန့ၣ် တဲဝဲဒၣ်နတထံၣ်လိာ်သးဒီးနမိၢ်လၢၤဘၣ်. ဝဲဒုးလီၤဒ်န့ၣ်နီၤ, ဘၣ်ဃးလၢအဝဲၢ်တဂၤဒုး ဒုးလီၤတၢ်ပိာ်မုၣ်တမုာ်လီၤနီၤ, မ့ၢ်လၢသဒါတဂၤလၢအပုၢ်တဂၤဒုး ပှၤအဲၣ်ဘၣ်မိၢ်ဂ့ၤမးနီၤ. တဘျီန့ၣ်ဒ်သိးဒီး ထံၣ်မိၢ်ပှၢ်တဒုန့ၣ်နီၤ ဝဲလဲၤအ့ၣ်န့ၢ်ဒၣ်ဖီန့ၣ်ခံဖိနီၤ, အ့ၣ်န့ၢ်ခံဒ့နီၤ. ဖီန့ၣ်အဂီၤတဒ့ အဝးတဒ့နီၤ. အဂီၤတဒ့ အဝးတဒ့လီၤဒုး တၢ်မ့ၢ်ဘၣ်လၢအဂီၤတဒ့န့ၣ် အဝဲဟ့ၣ်ဆှီထီၣ်ဝဲဒၣ်လၢအဝဲၢ်တဂၤနီၤ. မ့မ့ၢ်လၢအပုၢ်တဂၤန့ၣ် ဟ့ၣ်ဆှီထီၣ်လၢအဝးတဂၤနီၤ. အဝဲကွၢ်ဒၣ်န့ၣ် ဒ်သိးဒီး ထံၣ်မိၢ်ပှၢ်န့ၣ် ကဲဝဲဆၣ်ဖိကီၢ်ဖိန့ၣ် ကွၢ်န့ၣ်ဝဲသ့ၣ်ညါလီၤနီၤ. ဒ်သိးဒီးအဝဲၢ်ဂၤန့ၣ် အတၢ်သူၣ်တဂ့ၤသးတဂ့ၤဘၣ် ဝဲဟ့ၣ်ဆှီထီၣ်လၢဖီလၢအဂီၤတဒ့နီၤ. ဒ်သိးလၢအပုၢ်န့ၣ်တဂၤန့ၣ် ကွၢ်ဝဲဒၣ်အတၢ်သူၣ်အဂ့ၤ အတၢ်သးဝါတကဲးနီၤ. တၢ်သူၣ်ကဆှီ တၢ်သးကဆှီ ဝဲဒုးဆှီလၢဖီလၢအဝါတဖိနီၤ, ဖီလၢအဝါတဒ့ ဘျီန့ၣ် ပှၤအိၣ်ဝဲဒၣ်ဖဲန့ၣ်န့ၣ် တနံၤဘၣ်တနံၤ, တသီဘၣ်တသီန့ၣ် ပှၤတုၤဝဲလၢ န့ၢ်ဝဲလၢအလၢ 4 နံၣ်လၢ 5 နံၣ်ထီၣ်လံနီၤ. ပှၤမ့မ့ၢ်လၢအနီၢ်န့ၣ် နီၢ်ဖီဂီၤန့ၣ်ဒီး မ့မ့ၢ်ဘၣ်တဲလၢနီၢ်ဖီဂီၤတဂၤန့ၣ် ပှၤကွဲဝဲဒၣ်အပုၢ်ကိးမုၢ်နံၤလီၤနီၤ. ကွဲဝဲဒၣ်အပုၢ်ကိးမုၢ်နံၤ လၢကွဲဟးဝဲဒၣ်အပုၢ်န့ၣ်ဒီး ဒ်သိးလၢကဟးဒၣ်ဟုၣ်ဂၤမိၢ်န့ၣ်မးနီၤ. ဝဲတဲဝဲအပုၢ်ဖဲတဲကသ့န့ၣ် တဲဝဲနမိၢ်န့ၣ်လၢထွံၣ်သးလီၤ. ပှၤမ့ၢ်ဟဲထံၣ်ဘၣ်ဖုး နမိၢ်လၢထွံၣ်န့ၣ် ပှၤကဒုၣ်ဒွၣ်နၤ ပှၤကပာ်ထီၣ်နၤ ဝဲတဲဝဲဒၣ်အပုၢ်န့ၣ်နီၤ. အပုၢ်ဃီဒီး တဆိကမိၣ်တပာ်ထီၣ်နီတကၠိၢ်ဘၣ်နီၤ, ဝဲဆိကမိၣ်လၢဂ့ၤ နက့န့ၣ် အမိၢ်လၢဆွံၣ်နာ်က့န့ၣ် တဲဝဲဒၣ်, မ့မ့ၢ်လၢအကူအသိးသးန့ၣ် အမိၢ်န့ၣ်ဟးဃုန့ၢ်ဘၣ်ကစီဒီလီၤနီၤ. အမိၢ်ဟးဃုန့ၢ်လၢ ဒ်သိးလၢဟးလၢပှၤဒူပူၤဝါတဝီပူၤမတၤန့ၣ် တၢ်ထွံၣ်သးလီၤနီၤ, ပှၤတပာ်တလံၣ်ပာ်တလးဘၣ်, ဘၣ်တဘျီဘျီဒီး ဟးဟံးန့ၢ်ညီပှၤတၢ်ဂၤကူဂၤကၤန့ၣ် ဟဲက့ၤဟ့ၣ်ဒုးကူ ဟ့ၣ်ဒုးကၤကၤဖိကနၤနီၤ. ပှၤတဘျီန့ၣ်ဒ်သိးဒီး နီၢ်ဖီဂီၤန့ၣ် ဝဲကွဲဝဲဒၣ် ပုၢ်မုၣ်နီၢ်ဖီဝါန့ၣ် ကိးမုၢ်နံၤ ကိးမုၢ်နံၤဒီး အဝဲကွဲဝဲဒၣ်ကွဲဟးဝဲပုၢ်န့ၣ်ဒီး ဒ်သိးဒီးတၢ်ထံၣ်မိၢ်ပှၢ်ဒီး ဒ်သိးဒီးဖိသ့ဒိၣ်နီၢ်ကန့ၣ်ဘျီ ဝဲတဆိကမိၣ်ဆိကမးနီတဘျီဘၣ်, တၢ်ဝဲလဲၤဃုဝဲဒၣ်ဒီး ယံာ်ထီၣ်ဝဲတကဲးကဲး တကဲးကဲးအံၤလီၤနီၤ. ဝဲဃုအီၣ်ဃုဝဲဒၣ်ဃီဒီးန့ၣ် ဃုဝဲဒၣ်ဖိမုၣ်ခံဂၤအဂီၢ်န့ၣ်နီၤ. ပှၤဝဲလဲၤဃုဝဲဒၣ်ယံာ်ထီၣ် ယံာ်ထီၣ်ဒီး ဒ်သိးဒီးဖိနီၢ်ဖီဂီၤဒီး ဟးကွဲဝဲဒၣ်အပုၢ်ယံာ်ထီၣ် ယံာ်ထီၣ်အံၤလီၤ. ယံာ်ထီၣ်ယံာ်ထီၣ်ဒီးဟးက့ၤ ယံာ်ထီၣ်ယံာ်ထီၣ်ဒီးဟးက့ၤဒၣ်န့ၣ်နီၤ, ဟးဃုကွၢ်နီၣ်ကွၢ်ဃါတၢ်မ့မ့ၢ်တၢ်မံၤမံၤန့ၣ်နီၤ. ပှၤဒ်သိးလၢအမိၢ်ထံၣ်မိၢ်ပှၢ်လီၤဒီး လဲၤဝဲတနံၤဒီးယံာ်အီၣ်ကဲး, တနံၤအီၣ်ဒီးယံာ်အီၣ်ကဲးနီၤ. တၢ်ဖိမုၣ်ခံဂၤဒီး ဒိၣ်ဒိၣ်ကဲးဒီး အီၣ်တၢ်လၢအီၣ်ကဲးက့ၤနီၤ. ပှၤဒ်သိးလၢ အဖိမုၣ်ခံဂၤနီၢ်ဖီဂီၤန့ၣ် တၢ်တနံၤန့ၣ် ဝဲကွဲဝဲဒၣ် အပုၢ်န့ၣ် လဲၤတုၤဝဲဒၣ်လၢ ကျဲဖးဒိၣ်တဘိနီၤ တဲဝဲဒၣ်. တုၤလၢကျဲဖးဒိၣ်တဘိလီၤဒီးသး အဝဲအိၣ်ဝဲလၢကျဲဃၢၤန့ၣ်နီၤ. အပုၢ်တဲအီၤ နီၢ်နီၢ်ဧၢ, အိၣ်လၢကျဲဃၢၤတဂ့ၤ, နကဲကီးပှၤကထံၣ်ဘၣ်ဖုးနၤ. အါ အိၣ်တဂ့ၤဒ်လဲၣ် တဲဝဲကျဲဒီး ပတထံၣ်ဘၣ်နီတဘျီဒီး ပကမ့ၢ်ဟဲပှၤကညီမ့ၢ်ဟဲဘၣ်တဖုးတဂၤဂၤဒီး ပကတဲအါနီၤမး တဲဝဲတထံၣ်ဘၣ်နီၢ်ခဲနီၢ်ခီဘၣ်ဒုး, ပကပာ်မူပာ်တကိး ပတရ့တံၤရ့တကိးမး, နဆိကမိၣ်လၢ နမိၢ်လၢထွံၣ်ဒီးနသးလီညီထွံလၢ် ဝဲတဲအပုၢ်န့ၣ်နီၤ. တၢ်သးလီၤထွံၣ်န့ၣ်တမ့ၢ်ဘၣ်နီၤ ဝဲတဲတၢ်လၢပမိၢ်န့ၣ်ပမိၢ်လီၤ, တဘၣ်တဲဒ်န့ၣ်ဘၣ်, အလုၢ်ဒိၣ်ကွၢ်ကဲထီၣ်ပှၤ တဲဝဲဒၣ်. ပှၤတဘျီန့ၣ် အနီၢ်န့ၣ်အိၣ်ဖဲကျဲပူၤန့ၣ်နီၤ. အိၣ်ဖဲကျဲပူၤန့ၣ် ဒ်သိးဒီး ပှၤတဲဝဲဒၣ်ဒ်သိးလၢညါန့ၣ် ကၠီၤလိၣ်ကၠီၤပၤအိၣ်က့ၤ ဘၣ်ဒီးနီၤ. တၢ်လၢကၠီၤပၤပျဲဟးထီၣ်ဝဲဒၣ်တဒူၣ်ယဲ တဲဝဲဒၣ်. ကၠီၤပၤပျဲဟးထီၣ်ဝဲဒၣ်တဒူၣ်န့ၣ် ဟးထီၣ်ဟးထီၣ်ဟးထီၣ်လီၤထံၣ်ဝဲလၢ နီၢ်ဖီဂီၤန့ၣ်နီၤ. ဒ်သိးလၢနီၢ်ဖီဝါတဂၤန့ၣ် ဝဲစံၣ်အိၣ်ခိးသူၣ်ချုးနီၤ. တၢ်ဝဲထံၣ်ဝဲနီၢ်ဖီဂီၤတဂၤန့ၣ် ကၠီၤပၤပျဲဃီဒီး ကးထံကီၢ်ထံဝဲန့ၣ်နီၤ, တမ့ၢ်ဘၣ်ဖိဒိၣ်မုၣ်, နအိၣ်ထံခံ နအိၣ်ထံဘိဖဲလဲၣ်, ကးဝဲဒၣ်နီၤ. အၢ သးဝဲဒၣ်န့ၣ် သးမိၢ်တအိၣ်သးပၢ်တအိၣ်ဘၣ်, တဲဝဲဒၣ် သးဟးမုၢ်သးဟးဖျိးယါလီၤ တဲဝဲ. တဲဝဲဒၣ် တမ့ၢ်ဘၣ်ဖိဒိၣ်မုၣ်, ကၠီၤပၤပျဲတဲအီၤ, နဟးမုၢ်နဟးဖျိးလၢမုၢ်ကီၢ်ခီၣ်ထံးခါဒီး နမိၢ်နပၢ်ကဘၣ်အိၣ်ဝဲ, နမိၢ်နပၢ်မ့ၢ်တအိၣ်ဘၣ်ဒီး နဟဲကတၢၢ်ထီၣ် နဟဲအိၣ်ယၤဒီးတသ့ဘၣ်, တဲဝဲဒၣ်. ကၠီၤပၤပျဲန့ၣ်စံးဝဲနီၤ. တဲဝဲဒၣ် လၢညါခါဒီး သးမိၢ်သးပၢ်အိၣ်, တဲသးမိၢ်သးပၢ်န့ၣ်သံလၢာ်လံ တဲဝဲဒၣ်. သးအိၣ်ဝဲဒၣ်တဂၤလီၤ တဲဝဲ. ပှၤအိၣ်တဂၤလီၤဒီး တၢ်ကၠီၤပၤပျဲန့ၣ်တဲအီၤ တမ့ၢ်ဘၣ်, နက့ၤပီၢ်ယခံလၢဝ့ၢ်ပူၤထံၣ်ဧါ. တဲဝဲဒၣ် မ့ၢ်ဘၣ်က့ၤပီၢ်ဒီး သးက့ၤပီၢ်မး တဲဒၣ်ဒီး, ခီဒုး စီၤပျဲတဲအီၤ နၤဒုး နဒိၣ်ပှၤမုၢ်တၢ်ဒီးဖးဂ့ၤညါခဲဒုး ကက့ၤဖျီနၤဒီးစီၤပၤဖိခွါတထံၣ်. စီၤပၤဖိခွါဒုး ခါဒုးတမ့ၢ်လၢမါအိၣ်တယဲၢ်ဘၣ်, မ့ၢ်န့ၢ်မါလၢနၤဒုး နၤဒုးနကူမ့ၢ်ဘၣ်နသီမ့ၢ်ဂ့ၤဒီး နဒိၣ်ပှၤမုၢ်တၢ်ဒုးကဖးဂ့ၤညါ, စီၤပၤဖိခွါန့ၣ် စီၤပၤပျဲၢ်န့ၣ်တဲအီၤမး ပှၢ်တဲတုၤလၢစီၤပၤပျဲၢ်တဲအီၤယါန့ၣ်လီၤဒီး ပှၢ်ဝဲဆဲးကဟးထီၣ်သးလံနီၤ, ပှၤကညီဒ်သိးဒီး ပံသူမီၤလၢပှၤဟၢအီၤထီၣ်ရၤမးဒၣ်ဧါ, အပှဲၤဆါန့ၣ်နီၤ. ဘျီန့ၣ် ပှၢ်စီၤပၤပျဲၢ်တက့ၤကိးတက့ၤကိး တဲစီၤပၤပျဲၢ်ကဲက့ၤဝဲ, ဘျီန့ၣ် စီၤပၤပျဲၢ်က့ၤကိးဝဲဒၣ်န့ၣ်နီၤ. စီၤပၤပျဲၢ်က့ၤကိးလီၤဒုးတၢ် က့ၤတုၤဝဲလၢ ဝ့ၢ်ဃၢၤတတုၤလၢဝ့ၢ်ဖိတဘၣ်နီၤ. စီၤပၤပျဲၢ်န့ၣ်က့ၤတဲဘၣ်ဝဲစီၤပၤဖိခွါန့ၣ် တဲတမ့ၢ်ဘၣ် စီၤပၤဧၢ တဲဝဲဒၣ် တၢ်တနံၤညါယလဲၤ တၢ်တနံၤညါယထံၣ်ဘၣ်လၢ ဖိၣ်ဃဲမုၣ်တဂၤ တဲ ဖိၣ်ဃဲမုၣ်တဂၤဒုး မ့မ့ၢ်မးလၢ ပှၤကညီမ့ၢ်အိၣ်တၢ်လၢကဆှဲကဆှီကူဘၣ်သီက့ၤဒုး ဒိၣ်ပိာ်မုၣ်တၢ်ဒုးကဖးဂ့ၤယါ တဲဝဲဒီး ခိၣ်သူခိၣ်လၢ်ဒ့ဒီးဖီကီးစီတလးတဒ့တဲဝဲ, ဒိၣ်ပိာ်မုၣ်တၢ်ဒုးဖးဂ့ၤညါခဲတဲဝဲ. တဲဝဲ နလဲၤက့ၤကိးန့ၢ်ခွါသးန့ၣ်မး. ဘျီန့ၣ် ပှၤလဲၤကိးန့ၢ်ဝဲန့ၣ် ပှၤလဲၤကိးန့ၢ်ဘျီဒုးတၢ် ပှၤဒုးအီၣ်လုၢ်ဝဲထံ ကိးထီၣ်ဝဲပျဲၢ်ဘီၣ်လၢ ပိာ်မုၣ်ကျါန့ၣ်နီၤ ဒုးလုၢ်ဝဲထံကဆှဲကဆှီ ဒုးဟူထီၣ်ဝဲဒီးသနးခါ ဒုးကူဒုးကၤထီၣ်ဝဲဒၣ်ဒီး စီၤပၤကူကၤဒီး ပှၢ်ဒိၣ်ပိာ်မုၣ်တၢ်ဒုး ဂ့ၤတံၢ်နၤဝဲန့ၣ် ပှၤဒီးပုၢ်မ့ၢ်လၢဖီတဒ့ဒီး တဲဝဲဒၣ်တဒုးလီၤတဲာ်ဝဲဘၣ်နီၤ ဒံးဃာ်မးမးလီၤနီၤ. ပှၤပမ့ၢ်ဘၣ်တဲအီၤလၢ အပုၢ်ဖီဝါအီၤန့ၣ်နီၤ ပုၢ်ဖီဝါအီၤဒုးတၢ်အိၣ်လီၢ်ခံဒီး ယနီတဂၤဒုးမ့ၢ်ဂၤကမၤဒ်လဲၣ် ပှၤအိၣ်ဒ်လဲၣ်တၢ်အံၤဒုး တၢ်ဒုးယမ့ၢ်တလူၤပျၢ်ဘၣ်ဒုး ယကမၤဒ်လဲၣ် ယကဘၣ်လူၤပျၢ်သၢ ဝဲဆိကမိၣ် ဝဲတၢ်အံၤ ယမ့ၢ်လူၤပျၢ်ဒီးအိၣ်ဒီးယမိၢ်ဒံး တၢ်အံၤ အဝဲသးယီၤစံးဝဲတၢ်ဘၣ်စၢၤန့ၣ် ကလူၤပျၢ်လၢအမိၢ် ဒီးအိၣ်တီၢ်လၢအနီတဂၤနီၤ လဲၤပျၢ်လၢအနီ အိၣ်တီၢ်လၢအမိၢ်တဂၤ ဒီးဝဲသးယီၤစံးဝဲန့ၣ်ဒီး အဝဲဆိကမိၣ်ဒၣ်န့ၣ် ဝဲဟီလဲၤလိာ်နီၤ ယနီၢ်ဒီးယတဲမးမူနီၤ ဝဲတကနၣ်ယတၢ်တဲဘၣ် ပှၤဝဲအိၣ်ဝဲကက့ၤ ဝဲကက့ၤ လဲၤအမိၢ်ဆူမိၢ်ပှၤအိၣ်ဒီး က့ၤသကုၤဒီးဝဲနီၣ်ဘၣ်နီၤဒီးဝဲဟဲကဒါဒီးဝဲလဲၤပျၢ်ကျဲဒီးတကုၤ ဝဲနီၣ်ဘၣ်ဒီးအမိၢ်ဆူမိၢ်ပှၤဒီးဝဲဟးက့ၤကဒါဒီးလၢအမိၢ်ဆူမိၢ်ပှၤအိၣ်နီၤ ဖဲတၢ်ဘၣ်စၢၤန့ၣ် ဝဲတပျုၢ်တပျုၢ်လဲၤဟဲက့ၤ လဲၤဟဲက့ၤမုၢ်ဟါ တဲဝဲဒၣ် ဝဲတုၤလၢမုၢ်ဟါလီၤဒုးတၢ် ထံမိၢ်ဝါတဒုလဲၤလဲၤဃုအီၣ်ဆၣ်ဟးက့ၤဝဲဒၣ်န့ၣ်နီၤ တမ့ၢ်လၢလဲၤဃုအီၣ်ဆၣ်က့ၤလီၤန့ၣ် ဝဲကွၢ်ဒၣ်ဖိမုၣ်ခံဂၤဒုးတအိၣ်လၢၤဘၣ်နီၤ ဖိခံဂၤဒုးမ့ၢ်အလဲၤက့ၤဖဲလဲၣ် ဘျီညါကန့ၣ် ဝဲနၢထီၣ်ပၠးဝဲလီၢ်န့ၣ်နီၤ နၢထီၣ်ပၠးဝဲလီၢ်န့ၣ် ကဲ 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 လီၤဒုးလဲၤထံၣ်ဝဲဒၣ်ဖိမုၣ်ဖဲကျဲအိၣ်န့ၣ်နီၤ ပှၤဝဲစံးဝဲဒၣ်ဖိမုၣ်ဖီဝါဧၢ မ့ၢ်နနီၢ်ဖီဂီၤလဲၤဖဲလဲၣ် ဘၣ်ဃးလၢသးနီၢ်ဖီဂီၤန့ၣ် စီၤပၤပျဲၢ်ကၠီၤလံ တဲဝဲဒၣ် မိၢ်တဲ မိၢ်မၢလီၤမသု ဟးယံာ်ယံာ်တဂ့ၤ မိၢ်တဲ ဟးဖဲတၢ်ခိၣ်တၢ်ဃၢၤန့ၣ် ကဲလံ သုဟးတၢ်ယံာ်တလၢ ယမၢလီၤသုလံ ပှၤမ့ၢ်ထံၣ်သုဒီးပှၤကကၠီၤဘၣ်ကီၤသု ပှၤမ့ၢ်ကၠီၤသုဘၣ်ဆၣ်န့ၣ် ကကဲထီၣ်မိၢ်တၢ်ကီတၢ်ခဲ အမိၢ်န့ၣ်မၢလီၤ မ့ၢ်မိၢ်တဲဝဲဒၣ် စးထီၣ်မ့ၢ်လၢစးထီၣ်မ့ၢ်န့ၣ် သးနီၢ်န့ၣ် ကွဲသးဟးကိးမုၢ်နံၤ ကိးမုၢ်နံၤလီၤ သးဝဲန့ၣ် သးတအဲၣ်ဒိးဟးဘၣ် တဲဝဲဒၣ် သးတအဲၣ်ဒိးဟးဘၣ်သနာ်က့ဒီး တၢ်ဝဲကွဲသးတနံၤဒီးယံာ်အီၣ်ကဲ တနံၤဒီးယံာ်အီၣ်ကဲ တုၤဝဲလၢမုၢ်ဆါတနံၤညါန့ၣ် တဲဝဲဒၣ် တုၤမ့ၢ်လၢစီၤပၤပျဲၢ်ကၠီၤဘျီဒီး ပကမၤကအီၣ်ကစၢ်လီၤမိၢ် တဲဝဲ တဘၣ်တၢ်နီတမံၤဘၣ် မိၢ်တဲအိၣ်ထီၣ်နၤတဂၤလီၤ သနာ်က့န့ၣ် ပကမံပာ်စၢၤလၢပတၢ်လီၢ်တၢ်ကျဲဟီ ဘျီနပျၢ်ထီၣ်ဝဲဒၣ်အမိၢ်ဆူၣ်မိၢ်ဝါခံဒီးဟးက့ၤဝဲဒၣ်န့ၣ်နီၤ တုၤမ့ၢ်လၢပျၢ်အမိၢ်ဆူၣ်မိၢ်ဝါခံဟးက့ၤလီၤဒုးတၢ် ဟးက့ၤ ဟးက့ၤ ဟးက့ၤတုၤဝဲလၢလီၢ်န့ၣ် ဟးက့ၤတုၤလၢအလီၢ်လီၤဒုးတၢ် အမိၢ်တဲအီၤအီၣ်က့ၤတၢ်အီၣ်တၢ်အီဃီ မိၢ်တဲ အီၣ်လၢပှၤမးပကလဲၤပာ်ကၠိက့ၤန့ၣ် နီၢ်မးတၢ်အိၣ်တၢ်ဆိးဒ်လဲၣ် သ့ၣ်ညါဘၣ် ဘျီညါခဲန့ၣ် အီၣ်ဝဲန့ၣ် အီၣ်အီၣ်ဘျီဒီးမံဝဲဒၣ်ဒီဖိမိၢ်ခံဂၤန့ၣ် မံဝဲဒၣ်အမိၢ်ဆူၣ်မိၢ်ဝါန့ၣ် မံ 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 မံပၢၢ်တုၤလၢမုၢ်ဝါန့ၣ် ပၢၢ်တုၤလၢမုၢ်ဝါလီၤဒီးတၢ် ဟူးထီၣ်အီၣ်ဟူးထီၣ်အီၣ်ဝံၤလီၤဒီး ဟူးထီၣ်အီၣ်ဟူးထီၣ်အီၣ်ဝံၤလီၤဒီး ကဲ တဲဝဲဒၣ်ပလဲၤပာ်ကၠိက့ၤ နနီၢ်လီၤ ဖိမုၣ်ဧၢ, ဘျီန့ၣ်ပျၢ်လီၢ်ခံလွဲဝဲဒၣ်န့ၣ်နီၤ လွဲ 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 လွဲတုၤဝဲဒီးလၢ ကျဲမုၢ်ဖးဒိၣ်ပူၤန့ၣ်, တုၤလၢကျဲမုၢ်ဖးဒိၣ်ပူၤန့ၣ် တဲဝဲဒၣ်မ့ၢ်ဘၣ် ဖိမုၣ်ဧၢ, အိၣ်ခိးပာ်စၢၤမိၢ်ဖဲအံၤ, မိၢ်ကလဲၤပာ်စၢၤလၢညါ, တဲဝဲဒၣ်နမ့ၢ်လဲၤဘၣ်ဖုးန့ၣ် ခဲကီးန့ၣ် ပှၤတသ့ၣ်ခီၣ်သ့ၣ်ညါနၤဘၣ်န့ၣ် ပှၤကဒူနၤ ပှၤကတီၢ်နၤ ဘၣ်ကီးပှၤကဟံးန့ၢ်နၤဒီး မိၢ်တဲ သးဝဲဒၣ်န့ၣ် မ့ၢ်လၢပှၤတသ့ၣ်ညါသးဘၣ် တဲဝဲဒၣ် သးကဲဆူၣ်ဒီးလီၤဆူၣ်နာ်က့လၢအိၣ်လၢဝ့ၢ်ပူၤန့ၣ် အိၣ်ဒီဒူၣ်ဒီထၢ တဲဝဲဒၣ်, သးဟးန့ၣ် သးဟးန့ၣ် ပှၤတသ့ၣ်ညါသးလၢသးကဲအီၤမိၢ်ဘၣ် တဲဝဲအၢ, မ့ၢ်ယန့ၣ်ဒီးကန့ၣ် မိၢ်တဲသးအိၣ်ခိးနၤဖဲအံၤ ဒ်သိးဒီးနမၢလီၤသးန့ၣ်လီၤ. မ့ၢ်အဖိမုၣ်တဂၤန့ၣ် တဲပၠးနၢ်လိၤက့ၤမးနီၤ ဖီဝါန့ၣ်နီၤ, တဒ်သိးဒီးဖီဝါဘၣ်နီၤ. ပှၤဘျီညါန့ၣ် မိၢ်ပၢ်လီၤမနုၤလီၤဒုး ဝဲအိၣ်ဝဲဖဲန့ၣ်န့ၣ် ဝဲအိၣ် ဒ်သိးလၢအမိၢ်ဟီဒုးလဲၤဝဲဒၣ်န့ၣ်လီၤ လဲၤ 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 ပှၤနၢၤထီၣ်ဝဲဒၣ်ဖိမုၣ်ဖီဂီၤလီၢ်န့ၣ်နီၤ, နၢၤထီၣ်ဝဲလီၢ်လီၢ်န့ၣ် ကဲ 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 လဲၤတုၤဝဲဒၣ်လၢစီၤပၤဝ့ၢ်န့ၣ်နီၤ. လဲၤတုၤလၢစီၤပၤဝ့ၢ်လီၤဒုးတၢ် ဝဲလဲၤထံၣ်ဝဲဒၣ် လဲၤထံၣ်ဝဲဒၣ် အဖိမုၣ်န့ၣ် ဆ့ၣ်နီၤတဲဝဲဒၣ်ဒီး စီၤပၤဖိခွါန့ၣ်ဃဲ ဃဲဃဲနီၤ, တၢ်ဝဲလဲၤတုၢ်တရိၤဝဲဒၣ်ဃဲလီၤနီၤ, ဝဲလဲၤတုၢ်တရိၤဝဲဒၣ်လီၤဒုးတၢ် ဝဲန့ၣ် ကလဲၤကိးဝဲဒၣ် ကလဲၤဃီၤဝဲန့ၣ် ဒီးအဖိမုၣ်န့ၣ်ကထံၣ်အီၤန့ၣ်နီၤ, အဖိမုၣ်န့ၣ် ထံၣ်နာ်က့ဒုးတပာ်လၢထံၣ်ဘၣ်နီၤ, ပှၤစီၤပၤတဂၤန့ၣ် အဝၤစီၤပၤဖိခွါန့ၣ် တဲဆွံမိၢ်ပှၢ်တဒုဒီး ဟဲထီၣ်မးလၢဟံၣ်ပူၤန့ၣ် မ့ၢ်ယလဲၣ်နၤ ဟဲထီၣ်လၢတၢ်လီၢ်တၢ်ကျဲလၢ ဟံၣ်ပူၤဒုးတမ့ၢ်ညီဘၣ်ဒီး အိၣ်လၢတၢ်ပျီပူၤဒ်သိးဒီး စီၤပၤတ့ထီၣ်တၢ်လီၢ်တၢ်ကျဲဘူးနီၤ, မ့မ့ၢ်ထွံၣ်လၢ ထွံၣ်ထါမတၤဒုးတလဲၤထီၣ်ကြီကြီမးနီၤ တၢ်လီၢ်ဘၣ်ယၤန့ၣ် တဘျီညါခဲန့ၣ် အဝၤတဲအီၤထွံၣ်တဒုဒီး လီၤဆီလီၤလးတၢ်လဲၣ် ထွံၣ်တဒုတၢ်အိၣ်လၢခံလၢညါတၢ်လီၢ်ဝဲန့ၣ် ထွံၣ်တဒုမးလၢကဟဲဘၣ်မး တၢ်ဂ့ၢ်တၢ်ကျိၤကဲထီၣ်သးဒ်လဲၣ်နၤ, နသ့ၣ်ညါဘၣ်ယၤ စံးဝဲအမါန့ၣ်နီၤ, အမါတဲအီၤသ့ၣ်ညါဘၣ် ထွံၣ်န့ၣ် သးထံၣ်ဘၣ်နီတဘျီ အဆူၣ်ယၤအံၤတဲဝဲ, တဘျီညါခဲန့ၣ်အီၤ အဝဲကွၢ်ဝဲဒၣ်နီၤ ယဖိမုၣ်မး တပာ်သ့ၣ်ညါလၢယၤလၢၤဘၣ် တဘျီညါခဲ တဘျီညါခဲန့ၣ် တဲဝဲဒၣ်ထွံၣ်မိၢ်ပှၢ်ဒုးအံၤ တၢ်ကတီၢ်ဒၣ်ယၤ ကဖုပှၢ် က့ၤထီၣ်ဘၣ်စၢၤ, တဘျီန့ၣ် အဝဲက့ၤထီၣ်ဝဲဒၣ်န့ၣ်နီၤ, အဝၤန့ၣ်က့ၤထီၣ်ဘျီဒီး ဝဲအိၣ်လၢခံ ဝဲတဲဝဲဒၣ်အမိၢ်န့ၣ်, နတကျီၢ်နတကျၢ် နဟဲဖီၣ်ကၠိယၤမးလဲၣ်နၤ ဝဲတီဝဲဒၣ်အမိၢ်န့ၣ်, ဒီးနီၢ်ဒိခွါနီၤ ဘိးနီၢ်ဒိခွါအီၣ်မးနီၢ်တၢၤခွါ, ဘၣ်လၢအီၣ်မ့ၤနီၤ အီၣ်မ့ၤနီၢ်တၢၤအီၣ်လၢမ့ၤလၢတၢ်ပျီန့ၣ် အမိၢ်န့ၣ် ဟဲတူၢ်တရူးအမဲာ်ညါလီၤဒီး, အတုၤလၢဝၤက့ၤအီၣ်တလၢဒီး ဝဲဖျးဝဲဝၤဝဲအမိၢ် ဒီးနီၢ်တၢၤဖဲန့ၣ်နီၤ မိၢ်ခီဒီးခိၣ်သွံၣ်လီၤခါသွံၣ်လီၤနီၤ မိၢ်န့ၣ်, ပှၤတၢ်အံၤယဖိမး, ယဖိနီၤ ယကွၢ်ဒိၣ်နၤလၢ နနီၢ်ဆံးဆံးန့ၣ် မၤဒိၣ်နၤနသူၣ်တုၤနသးအၢမးတဘၢဘၢအံၤနီၤ တဘျီန့ၣ်, မၤတဘၣ်ဘၣ်, တဘျီခဲန့ၣ် ဝဲက့ၤဒီးလၢ တၢ်ပျီန့ၣ် ဝဲက့ၤအိၣ်လီၤပှ့ၤလၢတၢ်ပျီန့ၣ်ဝဲ, ဆ့ၣ်နီၤမံနီၤဃဲ, မံနီၤလီၤဒုးတၢ် အဝဲထးခိၣ်န့ၣ်သွံၣ်လီၤ ခိၣ်သၣ်ခံသွံၣ်လီၤနီၤ, ဝဲက့ၤဆိကမိၣ်ဝဲဒၣ်ဖဲန့ၣ်တပျၢ်လီၤဒုး အီ တၢ်အံၤ ယဖိဒုးအိၣ်ခံဂၤညါခဲ, သနာ်က့ဒုး တၢ်တဂၤဒုးကွၢ်ယၤမ့ၢ်တကဲဘၣ်ဒုးလၢအပုၢ်ဂၤဒုးကွၢ်ယၤကဘၣ်ကဲဒၣ်ဒီး ဆိကမိၣ်ဝဲနီၤ. ဘျီန့ၣ် အဝဲက့ၤလူၤပိာ်ကၠိဝဲဒၣ်ဖိလၢဖီဝါတဂၤန့ၣ်, အဝဲက့ၤလူၤပိာ်ကၠိဖိလၢဖီဝါတဂၤဘျီဒီး အဝဲက့ၤတုၤဝဲဒၣ်န့ၣ်, က့ၤတုၤလီၤဒုးတၢ် ဖိ ဖီဝါခီဒီးတဲအီၤတမ့ၢ်ဘၣ်, မိၢ်ဒီးနသွံၣ်လီၤနပှၤယံၤမးတဘၢဘၢ, မ့ၢ်နဘၣ်ယမနုၤလဲၣ် တၢ်တဘၣ်တၢ်နီတမံၤဘၣ် တဲဝဲဒၣ်, တၢ်မ့ၢ်သး, တၢ်လဲၤဃုနနီၢ်န့ၣ်မး တဲတၢ်လဲၤဃုနနီၢ်န့ၣ်ဒီး, တၢ်လဲၤကးဘၣ်နနီၢ်န့ၣ် တၢ်လဲၤကးဘၣ်တၢ်ဒီးအီၤဒီး ဝဲသးပှၢ်ဒီးဝဲပတီၢ်ဝဲယၤဒီးနီၢ်တၢၤန့ၣ် တဲဝဲ, သနာ်က့ဒုး နနီၢ်န့ၣ် တဲဝဲဒၣ်တလိၣ်ဘၣ်လီၤကီအသးဘၣ် တဘျီညါခဲန့ၣ် တဲဝဲဒၣ်အိၣ်က့ၤနၤတဂၤအံၤ ပာ်နသူၣ်ပာ်နသးမ့ၢ်ဂ့ၤ, မိၢ်တဲ, မ့ၢ်တၢ်နီတမံၤဘၣ် မိၢ်တဲယၤန့ၣ် ယကကွၢ်ထွဲနၤတုၤလၢနသံတစုလီၤ, ယကကွၢ်ထွဲနၤဂ့ၤဂ့ၤ ဒ်သိးဒီးနကွၢ်ထွဲယၤလီၤ, တဲနကွၢ်ထွဲယၤသးဝဲလၢယနီၢ်ဆံးဆံး, ယနီၢ်ဒိၣ်ထီၣ်အံၤန့ၣ် နကွၢ်ထွဲယၤတုၤလၢယပၢၢ်ထီၣ်ယမုၣ်ကနီၤထီၣ်ဘျီဒီး, ယမ့ၢ်တကွၢ်ထွဲနၤဘၣ်ဒီးတသ့ဘၣ်, တဲဝဲ ဘျီညါခဲန့ၣ် အဝဲဘျံးခိၣ်က့ၤဝဲဒၣ်န့ၣ်နီၤ က့ၤအိၣ်ဒီးလၢအတၢ်လီၢ်န့ၣ် တသီအခံသီနီၤ, ပှၤဆွံမိၢ်ပှၢ်ဒုးန့ၣ် ဝဲဆိကမိၣ်ဒၣ် ယဖိမုၣ်တဂၤဒုး ယကဘၣ်ဃုန့ၢ်ဝဲယဲလီၤ, ယမ့ၢ်တဃုန့ၢ်ပှၤဝဲဒုး တသ့ဘၣ်, တၢ်အံၤဝဲအိၣ်ယၤဒုးအိၣ်ဒီးယၤဒုး, အဝဲတန့ၢ်ဘၣ်အဖိတန့ၢ်ဘၣ်ဝၤဘၣ်, အိၣ်လၢပှၢ်မုၢ်ပူၤသီထိယၤဒုးတကြၢးဘၣ်, သနာ်က့ဒုး ဒ်သိးဒီးကန့ၢ်ဘၣ်အဖိကန့ၢ်ဘၣ်ဝၤဒီး ယကဘၣ်လဲၤအိၣ်ခိးယွၤလၢကျဲဆၢၣ်ပူၤတီၤယဲလီၤ. တဘျီန့ၣ် ပှၤဝဲတဲဘၣ်ဝဲဒၣ်အဖိမုၣ်န့ၣ် တဲဝဲဒၣ်ဖိမုၣ် နအိၣ်ယၤဒုးယံာ်ယံာ်ဒုး တကဲထီၣ်ဘၣ် တဲဝဲဒၣ်, နကဘၣ်ဃုဂ့ၤနဖိ ကဘၣ်ဃုဂ့ၤနဝၤယဲလီၤ. အဲ မိၢ်ဧၢ တဲဝဲဒၣ် ကဃုဖိကဃုဝၤန့ၣ်မ့ၢ် တဲဝဲဒၣ်, ဒီးပဝဲပတၢ်တအိၣ်ပတၢ်တယၢၤနီတမံၤဘၣ် မိၢ်ဧၢ တဲဝဲ တ သ့ၣ်ညါဘၣ် အမိၢ်တဲအီၤ တၢ်အိၣ်မ့ၢ်ဂ့ၤ တအိၣ်မ့ၢ်ဂ့ၤ ပှၤကညီန့ၣ် နကဲပှၤကညီန့ၣ် ပှၤသူၣ်အသးမ့ၢ်ဂ့ၤန့ၣ် ကဲလံ မိၢ်တဲ, အသူၣ်အသးမ့ၢ်ဂ့ၤ အဖံးအီၣ်မၤအီၣ်မ့ၢ်ဂ့ၤန့ၣ် ကဲလံ တလိၣ်ဆိကမိၣ်လၢ အတၢ်အိၣ်တၢ်ယၤဘၣ်. တၢ်လၢပှၤကညီန့ၣ် ဘၣ်ဖံးအီၣ်ဘၣ်မၤအီၣ်လီၤ. မ့ၢ်တဖံးအီၣ်မ့ၢ်တမၤအီၣ်ဘၣ်န့ၣ် မ့ၢ်တဟဲသးလၢမိၢ်ပၢ်တၢ်အိၣ်တၢ်ယၤဘၣ်န့ၣ် နီၢ်ကစၢ်မ့ၢ်တဖံးမ့ၢ်တမၤဘၣ်န့ၣ် နတအီၣ်ဘၣ်ဘၣ် အမိၢ်တဲအီၤ. ဒီးမ့ၢ်ကဲ ဘျီညါခဲန့ၣ် ပျၢ်လီၤခံဒီဖိမိၢ်ခံဂၤန့ၣ် လဲၤအိၣ်ဝဲလၢကျဲဆၢပူၤတီၤန့ၣ်နီၤ. အိၣ်ဝဲလၢကျဲတီၤန့ၣ် တၢ် တမိၢ်န့ၣ်အိၣ်ယိာ်ဝဲလၢသ့ၣ်ခီၣ်ထံးဝၣ်ခီၣ်ထံးန့ၣ် တၢ်ဆွံၣ်ဒီးတ့ဒၢတသ့နီၤ. ဘျီန့ၣ် အမိၢ်ဟးဃုအီၣ်ယိာ်ဝဲတၢ်န့ၣ် အိၣ်ဖဲကျဲခံဘိလီၤရိဖှိၣ်န့ၣ်နီၤ. ကျဲဖးဒ့န့ၣ် အိၣ်ဖဲကျဲဖးဒ့ပူၤန့ၣ်နီၤ. နာ်က့အမိၢ်န့ၣ် အိၣ်နာ်က့န့ၣ် အမိၢ်န့ၣ် ဟးဆှၣ်တရံးဝဲမၤမၤမၤလီၤနီၤ. မုၢ်နၤမုၢ်ဆါ မုၢ်ဟါ မုၢ်ခံး မုၢ်ဟါ မုၢ်နၤန့ၣ် ဆှၣ်တရံးဝဲမၤလီၤ. တနၤခံပျၢ် တနၤသၢပျၢ် မုၢ်ဆါန့ၣ် တနၤဆါခံပျၢ်သၢပျၢ်နီၤ. ပှၤအိၣ်ဒၣ်ထီၣ်ဖျဲးလၢတနွံန့ၣ် တဲထီၣ်ဖျဲးလၢတနွံလီၤဒီး ပှၤဒ်သိးဒီး စီၤပၤဖိခွါန့ၣ် ဟးထီၣ်ဒီးတဂၤယဲလီၤနီၤ. ပှၤစီၤပၤဖိခွါတဂၤန့ၣ် တဲဝဲဒၣ်တမ့ၢ်ဘၣ်, ပာ်ဝဲသီတနံၤညါခဲဒီး တၢ်ကဟးကသုၣ်ဟးကပျီၤယဲမး, တၢ်မိၣ်တဟးဆှၣ်တရံး မၤထံဖိကီၢ်ဖိယဲလီၤ. တၢ်အိၣ်မၤတၢ်လၢဒူၣ်ထီၣ်ပြၢ်သးပူၤန့ၣ် တၢ်တထံၣ်ထီၣ်သ့ၣ် တၢ်တထံၣ်ထီၣ်ဘၣ် တၢ်တထံၣ်ထီၣ်မုၢ် တၢ်တထံၣ်ထီၣ်လၤဘၣ်. ဖဲတၢ်ဆၢကတီၢ်တၢ်နံၤညါအံၤ တၢ်လီၤတိၢ်တၢ်လီၤဆီလီၤလးဘၣ်သးဒိၣ်မး, ဒ်သိးဒီးသးကထံၣ်ထီၣ်မုၢ် သးကထံၣ်ထီၣ်လၤ သးကထံၣ်ထီၣ်သ့ၣ် သးကထံၣ်ထီၣ်ဝၣ်, နခူနဝ့ၢ်နခံနကီၢ်အံၤ မ့ၢ်အလဲၢ်တမီၢ်လဲၣ် အအံၣ်တမီၢ်လဲၣ် လၢသးတကျၢၤဘျီ တကဲနီတခီဘၣ်တဲဝဲ. စးထီၣ်မ့ၢ်လၢသးနီၢ်ဆံးဆံးတုၤလၢသးဖိသၣ်ခွါန့ၣ် တၢ်မိၣ်သးထံၣ်ဘၣ်လၢနထံနကီၢ် နဒူၣ်ထီၣ်ပြၢ်သးဒိၣ်တမီၢ်လဲၣ် ထီတမီၢ်လဲၣ်ယဲလီၤ. ဒီးဖိခွါဒီးတဲဝဲ နမ့ၢ်မိၣ်သးဟးထီၣ်လီၤဒီးဟးသ့မး, တၢ်နအိၣ်ဒၣ်ဒီး ဒ်သိးဒီးနအိၣ်ဒၣ်အံၤဒီး အိၣ်ကၠီပှၤဒီးယံာ်လံယဲ, တဲမ့ၢ်မိၣ်သးဟးဒီးဟးသ့လံ. နခဲန့ၣ်ဝဲဟးထီၣ်ဝဲန့ၣ် ဟးလီၤဒီးတၢ် ဝဲကိးဒၣ်ပျဲၢ်လၢခံဂၤနီၤ. ဝဲကိးဒၣ်ပျဲၢ်ခံဂၤလီၤဒီးတၢ် ဝဲလဲၤ လဲၤ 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 လဲၤတုၤဝဲဖဲကျဲဖးဒ့န့ၣ်နီၤ. ဝဲဒိးဒီးကသ့ၣ်န့ၣ်လီၤတဲဝဲ. လီၤဒီးတၢ် ဒိးထီၣ်ဒီးကသ့ၣ်တဒုဘျီဒီး တဂၤတဒုတဂၤဒုန့ၣ် လဲၤဝဲဒၣ်နီၤ, လဲၤလီၤတုၤဖဲကျဲဖးဒ့န့ၣ်နီၤ. ကသ့ၣ်ဒုန့ၣ် ကသ့ၣ်ယဲနီၤ. ကသ့ၣ်တဒုန့ၣ် ပှၤဝီၤလၢညါဒီးဝဲတလဲၤဘၣ်နီၤ, ပှၤကၢဒါလီၢ်ခံဒီးဝဲတက့ၤဘၣ်. ကသ့ၣ်ဒုန့ၣ် ဝဲဆၢထၢၣ်အိၣ်ဝဲဖဲကျဲဖးဒ့န့ၣ်နီၤ. ဆၢထၢၣ်အိၣ်ဖဲကျဲဖးဒ့လီၤဒ်သိးဒီး တၢ်ပိာ်မုၣ်ဖီဝါဒီး ထွံၣ်မိၢ်ဝါတဒုနီၤ, ထွံၣ်မိၢ်ဝါတဒုန့ၣ် မံမးဝဲသးပ့ၤန့ၣ်နီၤ. မ့မ့ၢ်တၢ်မံၤဘၣ်မုၢ်ထူၣ်ပှၢ်န့ၣ်ဘၣ်ဒီး မုၢ်ထူၣ်ပှၢ်န့ၣ်ဒ်သိးဒီး တၢ်ကိၢ်န့ၣ် ကလံၤဟဲလီၤကသုသုဒီးဝဲ မံဘၣ်သးနီၤ. မံဘၣ်သးလီၤဒ်သိးဒီး စီၤပၤဖိခွါန့ၣ်နီၤ ဝဲဆိကမိၣ်ဝဲဒၣ် ကသ့ၣ်ဒီး ဒိးဒီးတၢ်လီၤတိၢ်တၢ်လီၤဆီဒ်လဲၣ်နီၤ, တၢ်ဝီလၢညါတလဲၤတလဲၤဘၣ်, တၢ်ဝီလီၢ်ခံတက့ၤတက့ၤလၢၤဘၣ်, မ့ၢ်ဘၣ်ယဲမနုၤလဲၣ်, စံၣ်လီၤဟးဃုကွၢ်တၢ်ထံၣ် တဘျီန့ၣ် အဝဲစံၣ်လီၤဟးဃုကွၢ်ဒၣ်ဒီးပျဲၢ်အပျဲၢ်ခံဂၤဒီးသရၣ်တဂၤန့ၣ် ဟးတခါဝဲတၢ်ဝးဝးဝးနီၤ. အဝဲလဲၤဃီၤလၢသ့ၣ်ခီၣ်ထံးန့ၣ် ဝဲလဲၤဃီၤသ့ၣ်ခီၣ်ထံးလီၤဒီး ဝဲထံၣ်ဝဲလၢ ထွံၣ်မိၢ်ပှၢ် ထွံၣ်မိၢ်ဝါတဒုဒီး ပှၤပိာ်မုၣ်တဂၤနီၤ. ဘျီန့ၣ် အဝဲလဲၤကိးဝဲဒၣ်န့ၣ် အဝဲလဲၤကိးလီၤတမ့ၢ်ဘၣ်ဖိဒိၣ်မုၣ်, ပုၢ်ဒ့မုၣ်အဖိဒိၣ်မုၣ်ဧါနီၤ. ဒီးနဟဲမံလၢအံၤမးဒီး နတၢ်ကိၢ်တၢ်ဂီၤ တၢ်ဘၣ်ဒိဘၣ်ထံး တၢ်ဘၣ်ယိၣ်ဘၣ်ဘှီယဲမနုၤလဲၣ်, တဲနလီၤဘၣ်သကိး ပလီၤဘၣ်ခဲကလဲၣ် တဲပၠးဝဲထံၣ် တဲဝဲဒၣ်သးဝဲဒၣ်အံၤမး သးလီၤဘၣ်ကီလီၤဘၣ်ခဲဒီး သးကတဲနၤယိယိလီၤ. သးအိၣ်ဒီးသးမိၢ်ခံဂၤအံၤလီၤ တဲဝဲဒၣ် သးတအီၣ်ဘၣ်သးတအီၣ်ဘၣ်ဘၣ် သးမိၢ်ဒီး ဃုအီၣ်ယုာ်သးတသ့လၢၤက့ဘၣ် သးသးပှၢ်ထီၣ်လံ တၢ်သးပှၢ်လီၤ ဃုအီၣ်ယုာ်သးတကဲလၢၤက့ဘၣ်. ဒီးဖဲတအီၣ်ဘၣ်မ့ၤတအီၣ်ဘၣ်ထံဘၣ်ဆၢကတီၢ်ဒီး သးလီၤဘှံးသးလီၤတီၤဒီး သးမံအိၣ်ဘှံးညါဖဲ တနီၣ်ထီၣ်ဝဲသးခါအံၤ ဖဲနကိးအံၤ တဲဝဲဒၣ် ဒီးတဲဝဲနၤဒီး နကဲလၢပှၤကညီထီတကယၤဒီး နမိၢ်န့ၣ်ဆွံၣ်အီၤ, တၢ်မိၢ်န့ၣ်ဆွံၣ် တဲဝဲဒၣ်. တနၤမ့ၢ်က့ၤဒီး သးဝဲဒၣ်အံၤ တၢ်သးတၢ်ဝံတၢ်ကၠီၤကါဒီး သးဘၣ်မၤယါလီၤ. ပှၤစီၤပၤဖိခွါန့ၣ် ကွၢ်န့ၣ်သးကညီၤက့ၤ တမ့ၢ်ဘၣ် တဲဝဲဒၣ် ပုၢ်ဒ့မုၣ်အခွါမုၣ်ဧါနီၤ ကိးဝဲကၠိကၠိဧါနီၤ တဲတမ့ၢ်ဘၣ်, တဲနၤတဂၤမ့ၢ်လီၤသးကညီၤဒိၣ်လဲၣ်, နက့ၤပျၢ်ညီခံလၢဝ့ၢ်အိၣ်ထံၣ်ဧါ. တဲဝဲဒၣ်တၢ်နကဲလၢစီၤပၤဖိခွါ, တဲနကဲလၢစီၤပၤဖိခွါဒီး ပဝဲဒၣ် ပနီၢ်ဖှီၣ်ပနီၢ်ယာ် ပနီၢ်တဖျံးနီၢ်တဖျံးလီၤ ပက့ၤပၢၢ်တခံဘၣ်ကသ့လဲၣ် တဲဝဲဒၣ်. နကဲလၢစီၤလိၣ် နကဲလၢစီၤပၤဒီးတၢ် နမၢညီနဃုညီပှၤလၢဃၣ်ဃၢၤမး တလိၣ်ဘၣ် တဲဝဲဒၣ်. မ့ၢ်ကန့ၣ်ဟီန့ၣ် တၢ်ကက့ၤလီၤ. လၢညါခဲန့ၣ် စီၤဖိခွါန့ၣ်က့ၤဒိးထီၣ်ဝဲဒၣ်ကသ့ၣ်န့ၣ်နီၤ. က့ၤဒိးထီၣ်ကသ့ၣ်န့ၣ် တဲဒၣ်ကသ့ၣ်န့ၣ် တက့ၤဒီးဘၣ်ဃးလီၤ ဝီဆူညါလၢတလဲၤဘၣ်နီၤ. ပှၤတပျၢ်ခံပျၢ်လီၤဒီး ပှၤတၢ်ဒုးဘၣ်ဒီးတၢ်ပိာ်မုၣ်တဂၤဒီး မ့မ့ၢ်တၢ်မံၤမံၤဒီး ကမ့ၢ်ဒၣ်တၢ်လၢယမံၤယဖၠၣ်လီၤ. တၢ်အံၤဒီး မ့ၢ်တၢ်လၢယမံၤယဖၠၣ် ယတၢ်ဝံဒီးယကစၢ်လီၤ. မ့တမ့ၢ်ယတၢ်ဝံဒီးယကစၢ်ဘၣ်ဒီး ကသ့ၣ်န့ၣ်ဂၤဝီလၢညါဒီးကဘၣ်လဲၤ ဝီလီၢ်ခံဒီးကဘၣ်လဲၤ တဘျီန့ၣ် အဝဲစံၣ်လီၤဒီးဝဲဒၣ်န့ၣ် စီၤဖိခွါနီၤ. အဝဲတုၤမ့ၢ်လၢအဝဲစံၣ်လီၤဘျီဒုးတၢ် အဝဲလဲၤတဲဝဲဒၣ်မ့ၢ်ဘၣ်, နၤဒ့မုၣ်ဧၢ, တဲက့ၤပျၢ်သးခံ, နမ့ၢ်တက့ၤပျၢ်သးခံဘၣ်ဒီး တၢ်ကသ့ၣ်ဒုးဝီတက့ၤဘၣ်ဘၣ် တလဲၤလၢၤဘၣ် တဲဝဲဒၣ်. အခါန့ၣ် နကဲဒိးထီၣ်ပၠးဝဲ တဲဝဲဒၣ်. ကၠီၤထီၣ် မ့မ့ၢ်စ့ၢ်ကီးဆွံၣ်ဒုအံၤ, မ့မ့ၢ်စ့ၢ်ကီးနမိၢ်န့ၣ် က့ၤကၠီၣ်လိာ်ဒီးနမိၢ် တဲဝဲ. နမ့ၢ်ပာ်တီၢ်နမိၢ်ဖဲန့ၣ် နမိၢ်ဒီးကစၢ်သးပှၢ်ထီၣ်ဒီးကစၢ်ဃုအီၣ်ဃးအီၣ်တသ့ဘၣ်, တဲနဘၣ်သူၣ်ကညီၤသးကညီၤက့ၤ. သနာ်က့ဒီး နမိၢ်ဒီးကဲလၢဆၣ်ဖိကီၢ်ဖိနာ်က့န့ၣ် နဘၣ်အဲၣ်အီၤမ့ၢ်ဒိၣ် ကွၢ်နၤလၢနနီၢ်ဆံးဆံးလီၤ တဲဝဲဒၣ်. အၢဒီးတဲမ့ၢ်ယၤန့ၣ်ဒီး သးမ့ၢ်က့ၤပျၢ်နခံဒီး သးမိၢ်နကဘၣ်ပာ်, မ့ၢ်တပာ်ဝဲဒီး သးဝဲသးက့ၤတသ့ဘၣ်. အါ ပာ်ဝဲယၤ တဲတပာ်ဝဲဒုးတသ့ဘၣ်. တဘျီညါခဲန့ၣ် အဝဲကၠီထီၣ်ဝဲဒၣ်ဒီးအမိၢ်န့ၣ်နီၤ. အမိၢ်တဲအဖိမုၣ် တလိၣ်ကၠီသးဘၣ်, သးကဟးလၢခီလီၤ. မ့ၢ်သ့ၣ်ဟးယံၤသးကဘဲးဘဲး. တဘျီညါခဲန့ၣ် အဝဲတဲဝဲဒၣ်စီၤဖိခွါန့ၣ် တဲဝဲဒၣ်မ့ၢ်ဘၣ် စီၤဖိခွါဧၢ, သးမိၢ်ကဟးလၢခီလီၤ တဲဝဲ ဘၣ်က့ၤ ယုၤကသ့ၣ်န့ၣ် က့ၤယုၤသးကဘဲးဘဲးမး, သးကဟးလၢခီလီၤ သးဒိးကသ့ၣ်တဘူၣ်ဘၣ်. အါ တဲဝဲဒၣ်တမ့ၢ်ဘၣ်ခွါမုၣ်ဧၢ, ဒိးနသးမ့ၢ်တဘူၣ်ဘၣ်န့ၣ် မၢလၢဒိးနသးပျဲၢ်န့ၣ် တဲဝဲဒၣ်. သနာ်က့ဒီး မ့ၢ်ဒိးနသးဝဲဒီးတၢ်အါခံဂၤလံ မ့ၢ်သၢဂၤဒီးထွံၣ်တဒုလီၤ မ့ၢ်ဒိးလၢသးပျဲၢ်အိၣ်န့ၣ်. ဘျီန့ၣ် ကဲပျဲၢ်လဲၤကၠီဒ်အပျဲၢ်တဲဝဲ, မ့ၢ်အပျဲၢ်လဲၤကၠီဒီး အပျဲၢ်လဲၤကၠီထီၣ်ဝဲန့ၣ်နီၤ. ပျဲၢ်လဲၤကၠီလၢတၢ်က့ၤဝဲကဒါလီၢ်ခံန့ၣ်, မ့မ့ၢ်ကသ့ၣ်ဒုးက့ၤဝဲမုာ်မုာ်ယုၢ်ယုၢ်လီၤနီၤ သ့ၣ်ညါခဲန့ၣ်. ကသ့ၣ်န့ၣ် တမၤတ့ၢ်တၢ်ဘျးကဲသးလၢၤဘၣ်စ့ၢ်လီၤ ကသ့ၣ်က့ၤ က့ၤတုၤဝဲလၢဝ့ၢ်ပူၤန့ၣ်နီၤ. ပှၤ sorry လီၤနီၤ. တၢ်မုာ်အီၤတဘၣ်မုာ်အီၤတၢ်ကိးအီၤဆိနီၤ, တဲဒၣ်မ့ၢ်ကလုၢ်သီၣ်လဲၤလဲၤတသ့ၣ်ညါဘၣ်နီၤ ဝံသးစူၤလီၤဝဲန့ၣ်. ပှၤစီၤပၤဖိခွါန့ၣ် တဲဝဲက့ၤကိးလၢဝ့ၢ်န့ၣ် က့ၤတုၤလၢဝ့ၢ်လီၤဒုးတၢ် အပၢ်ကွၢ်လီၤလၢ ဖိဒီးလဲၤဟးဒီး ဟဲက့ၤကိးလၢပှၤပိာ်မုၣ် ပှၤပိာ်မၢၤ ပှၤပိာ်မုၣ်ပိာ်မၢၤဒီး မ့ၢ်ဂၤလၢပိာ်မုၣ်က့ၤပိာ်မုၣ်ဝါမး, ဟဲက့ၤကိးမးပှၤတဖျိပှၤတဖျ့ပှၤဖှီၣ်ပှၤနးဒ်အံၤဘၣ်လဲၣ်နၤ. ဘျီန့ၣ် အပၢ်န့ၣ်လဲၤလီၤတဂီၢ်ဝဲဒၣ်နီၤ, တဲလီၤတဂီၢ်လီၤ ဖိခွါ ကိးဒီး နတဲလၢနဟးကသုၣ်ဟးကသုၣ် နဟဲက့ၤကိးလီၤကပိာ်မုၣ်ပိာ်မၢၤဒီး ဖိၣ်ဃဲမုၣ်ဖိၣ်ဃဲမၢၤယါဘၣ်လီၤ. တဲပၢ်ဧၢ, တမ့ၢ်ဘၣ်. တၢ်တဲန့ၣ်လိၤလိၤကတဲန့ၣ် ပၢ်ဝဲတဲဝဲဒၣ်ဆိကမိၣ်မ့ၢ်ထံ, တၢ်န့ၣ်နကဲလၢကၠီၤလိၣ်ကၠီၤပၤ နဘၣ်ဆိကမိၣ်တၢ်လၢအဘျ့ကတၢၢ် တဲဝဲဒၣ်က့ၤဒၣ်ခးဒၣ်ဆံၣ်ဒၣ်ဆၢ, နကဆိကမိၣ်ကြီတၢ်တထံၣ်တဲထုးနမီၢ်တဲဖျါန့ၣ်တသ့ဘၣ် ပၢ်တဲဝဲ. သးဝဲဒၣ်န့ၣ် သးစံၣ်လီၤမုၢ်တနံၤလဲၣ်လၢ ညါလၢညါဒီး သးတဃ့စံၣ်လီၤနီတခဲနီတခီၣ်ဘၣ် တဲဝဲဒၣ်. ဖဲနသးဃ့စံၣ်လီၤဟးတနံၤ နဟ့ၣ်သးတၢ်ခွဲးတၢ်ယာ်မိၢ်မိၢ်နီၢ်နီၢ်ယလီၤ တဲဝဲ. သးလဲၤခီန့ၣ် သးလဲၤမိၢ်မိၢ်နီၢ်နီၢ်ယလီၤ သးလဲၤတုၤဝဲလၢကျဲဖးဒ့န့ၣ် သးလဲၤတုၤလၢကျဲဖးဒ့လီၤဒီး ဘၣ်ဃးလၢသးကသ့ၣ်တဒုန့ၣ် တလဲၤလၢၤဘၣ် တက့ၤလၢၤဘၣ်. တုၤဝဲလၢသးဘၣ်စံၣ်လီၤဟးဃုန့ၣ် သးဟးစံၣ်လီၤဟးဃုလီၤဒီး သးထံၣ်ဝဲလၢ သးခွါမုၣ်တဂၤအံၤ, ဒီးသးကွၢ်ဒီးအိၣ်လၢကျဲဃၢၤန့ၣ် တၢ်မံဃဲဃဲ တအီၣ်ဘၣ်မ့ၤ တအီၣ်ဘၣ်ထံဘၣ် နကွၢ်တလီၤသးကညီၤ ပၢ်ဧၢ တဲဝဲ. ဘျီန့ၣ်အပၢ်န့ၣ် ဖိခွါတဲအီၤလီၤဒီးဝဲသးလီၤက့လီၤနီၤ. ဒီးဖိခွါဒီးအမိၢ်ဒိၣ်ပၢ်ဒိၣ်ယၤ တဲတၢ်ပိာ်မုၣ်တဂၤအံၤ, အမိၢ်အိၣ် တဲဒၣ်အမိၢ်မးလၢန့ၣ် တဲအိၣ်ဒီးသ့ၣ်လၢယပျဲအိၣ်န့ၣ် ဒီးအပၢ်တဲအီၤ အမိၢ်ယၤလဲၣ်န့ၣ် ထွံၣ်, ထွံၣ်တမ့ၢ်ဘၣ် တဲဝဲ ယခွါမုၣ်တဂၤအမိၢ်လီၤ တဲဝဲဒၣ်. ဒီးလီၤတိၢ်လီၤဆီဒိၣ်လီၤ ဖိခွါတၢ်န့ၣ်, လီၤတိၢ်လီၤဆီမး ပၢ်တဲဝဲ, တုၤမ့ၢ်လၢလီၤတိၢ်လီၤဆီခိၣ်ဃိန့ၣ် တဲဝဲဒၣ်, ယဟဲက့ၤကိးလၢခူလၢဝ့ၢ်န့ၣ် ယဟဲက့ၤကိးလၢခူလၢဝ့ၢ်ဘျီဒီး ယဆိကမိၣ်သးဒီး အဝဲဒီးမ့ၢ်ဟဲက့ၤကအိၣ်တပှၤလၢမး ဒီးပဝဲဒီးတမ့ၢ်လၢပဘၣ်ဖှီၣ်ပဘၣ်နးယံၤဘၣ် ပကဲလၢလိၣ်လၢပၢ်ညါခဲဒီး ပကအီၣ်ဒုးအီၣ်ဒုးအီလၢဘျဲဘျဲလၢ ပအိၣ်ဒုးကူဒုးသိးလၢဂ့ၤဂ့ၤ ဒီးအဝဲဒီး ပကန့ၢ်ဘူၣ်ပကန့ၢ်ဘါဒၣ်ဝဲက့ၤ ပၢ်န့ၣ်ပဟဲက့ၤဒီး နသီၣ်ထီၣ်မးလၢ ဆးကျါဒၣ်ဝဲ ဒီးသီၣ်ထီၣ်ဒုး သီၣ်ထီၣ်မး ဖိခွါတဲဝဲ တၢ်ပတဆိကမိၣ်ပတဲတတုၤကီးထံၣ်ဘၣ် သနာ်က့ဒီး တၢ်ပဘိၣ်တၢ်တဲဒီး မ့ၢ်ကမူးမ့ၢ်ကမၣ်နာ်က့ဒီး တဲဘၣ်ခွါမုၣ်တဂၤန့ၣ် ဝံသးစူၤမး တဲဝဲဒၣ်. ဘျီညါခဲန့ၣ် ဝဲတဲဝဲဒၣ် ဖီဝါန့ၣ် တဲဝဲတဘၣ်ဆိကမိၣ်နီတမံၤဘၣ် တဲဝဲ သပၢ်န့ၣ်တချုး တၢ်လၢပကဲထီၣ်ပှၤကညီန့ၣ် တဲဝဲဒၣ်ဒီးပတၢ်ကတိၤန့ၣ် အါထံၣ်ဒီးအိၣ်ဒီးကမၣ်ယဲလီၤ, ပသးဒီးပထုးတန့ၢ်ဘၣ်ဒီးအိၣ်ဒီးထူၣ်ဖျဲးအိၣ်ယဲလီၤ, ဘၣ်ဆိကမိၣ်နီတမံၤဘၣ် တဲဝဲဒၣ်. ဖီဝါန့ၣ် တဲဝဲသးတဆိကမိၣ်နီတမံၤဘၣ်, သးဝဲဒၣ်န့ၣ် သးကပာ်သးလၢမုာ်မုာ်လၢခုၣ်ခုၣ်, တနၤမ့ၢ်က့ၤဒီး သးအိၣ်ဒီးသးမိၢ်, တဲသးမိၢ်မ့ၢ်အိၣ်ဖဲန့ၣ်ဒီးသးအိၣ်ဖဲန့ၣ်လီၤ. တဘၣ်နီတမံၤဘၣ် တကီဘၣ်ဖိခွါန့ၣ်တဲ တဘျီန့ၣ် လဲၤနုာ်ဝဲလၢဝ့ၢ်ဒီး လဲၤနုာ်လၢဝ့ၢ်ပူၤတၢ်, လဲၤနုာ်လၢဝ့ၢ်ဘျီဒီးတၢ် မၢစီၤပၤဖိခွါန့ၣ် မၢဝဲဒၣ်အပျဲၢ်န့ၣ် လဲၤဒုးလုၢ်ဝဲတၢ်အထံန့ၣ် မိၢ်မိၢ်နီၢ်နီၢ်နီၤ, ဒုးကူဒုးသိးဒၣ်ဝဲလၢအဂ့ၤဂ့ၤန့ၣ်, ဒုးကူဒုးသိးလၢအဂ့ၤဂ့ၤ လီၤဒီးဝဲအိၣ်ဝဲဖဲဝ့ၢ်ပူၤန့ၣ်ဒီး ဝဲအိၣ်ဖဲဝ့ၢ်ပူၤန့ၣ် တၢ်စီၤပၤဖိခွါန့ၣ် ဒုးအီၣ်ဝဲတၢ်အီၣ်တၢ်အီလၢအဝံၤလီၤနီၤ, ဘၣ်ဃးလၢထွံၣ်မိၢ်ဝါတဒုန့ၣ် အိၣ်ဝဲဒၣ်ဖိမုၣ်န့ၣ်လီၤနီၤ. ဝဲန့ၣ်စီၤပၤန့ၣ် ဒုးအီၣ်ဝဲဒၣ်ထွံၣ်မိၢ်ဝါတဒုန့ၣ် ဆၣ်အီၣ်ဂ့ၤဂ့ၤ ဒ်သိးဒီးဖိမုၣ်ယဲလီၤနီၤ. တၢ်ဖိမုၣ်ဂီၤဒီးတဲအီၤလၢအမိၢ်နီၤဒီး ဘၣ်ဒုးအီၣ်ဝဲလၢဒ်သိးသိးနီၤ. ပှၤအိၣ်ဝဲဒၣ်ဖဲစီၤပၤအိၣ်လၢမးန့ၣ်လၢ 4 လါ 5 လါနီၤ. ပှၤတၢ်တုၤလၢအီၣ်ဘၣ်ဘျဲ ကူဘၣ်သိးဘၣ်ဂ့ၤ ဟူၣ်ဘၣ်ပျၢ်ဒီးတနၤခါန့ၣ် ပှၤမ့ၢ်စီၤပၤကစၢ်န့ၣ် ကွၢ်လီၤထံကီး ပှၤမ့ၢ်တၢ်ပိာ်မုၣ်ဂၤဒီး ဒိၣ်ပိာ်မုၣ်ဂၤဒီး ပှၤစုနီတစူၢ်ခီၣ်နီတစဲး ဘျဲၣ်တူၢ်ခွဲးလွံၢ်ဘျီဒီး ကစၢ်လီၤအ့ကလဲၤဘၣ်နီၤ. မ့ၢ်အမဲာ်သၣ်တမ့ၢ်ဒီး တလိၣ်ဟူၣ်လၢတနၤခါလၢၤဘၣ်နီၤ, တလိၣ်ဟူၣ်လၢတနၤခါလၢၤ, ထးခိၣ်ဒီးတလိၣ်ခွဲး တလိၣ်ထိးလၢတခါန့ၣ်လၢၤဘၣ်နီၤ. အမဲာ်တူၢ်ဒီးတလိၣ်ခွဲးလၢမဲာ်ခွဲးစဲးလၢၤဘၣ်ဝဲန့ၣ် ပှၤ နံၤဟီတဂၤန့ၣ် က့ၤအိၣ်လၢဝ့ၢ်ပယီၤထိးအါပယီၤဒီးကသံၣ်သိးမဲာ် နံၤဟီတဂၤန့ၣ် မဲာ်ဝါကပီၤတဂၤနီၤ. ပှၤစီၤပၤန့ၣ် ကွၢ်ဒီး တၢ်အံၤယဖိခွါဒီး ယမ့ၢ်ဒုးဖျီဒီးတၢ်မုၣ်န့ၣ် မ့ၢ်တကဲဘၣ်, မ့ၢ်လၢအကစၢ်န့ၣ် တၢ်ဆိကမိၣ်ဆိကမးအိၣ်ကကလဲၣ်, တၢ်ယကဲကးဝဲအီၤဒ်နီၤ. တဘျီညါခဲန့ၣ် ပှၤဝဲလဲၤလီၤလၢဖိခွါအိၣ်န့ၣ်နီၤ. တုၤမ့ၢ်န့ၣ်လၢဝဲလဲၤလီၤလၢဖိခွါလီၤဒီး ဝဲလဲၤတဲဝဲဒၣ် မ့ၢ်ဘၣ်ဖိခွါဧၢ, တဲဒၣ်ပၢ်ကစၢ်ကွၢ်နတၢ်တမံၤ ဒီးပၢ်တဲ တၢ်လိၣ်တၢ်မၢဒုးလဲၣ်, လၢခံလၢညါန့ၣ် တၢ်ဟဲလီၤကးအံၤတၢ်ကါနီတဘျီမး, တၢ်လိၣ်မ့ၢ်အိၣ်မ့ၢ်မ့ၢ်အိၣ်ဒီးကးယၤတဲဝဲ, တၢ်ကိၢ်တၢ်ဂီၤလၢမနုၤလဲၣ်. တဘျီန့ၣ် အပၢ်တဲအီၤ မ့ၢ်ဘၣ်ဖိခွါဒီး ပၢ်တၢ်ဆိကမိၣ်န့ၣ် မ့ၢ်ကဘၣ်မ့ၢ်ကမၣ်ဝဲသ့ၣ်ညါဘၣ်. အအံၤတဲတၢ်ပိာ်မုၣ်လၢ ဟဲက့ၤပျၢ်နခံတဂၤန့ၣ်မး တဲဝဲဒၣ်. အအံၤနဟံးဘၣ်လၢနဖိနမါန့ၣ် နဟံးသ့ကဲအီၤ, ဖိခွါနကွၢ်သ့ဂ့ၤအီၤ ပၢ်တဲ. ဒီးသးကွၢ်ဒီးသးကွၢ်ဂ့ၤမး ပၢ်တဲဝဲ, တမ့ၢ် နကွၢ်မ့ၢ်ဂ့ၤန့ၣ် ကဲလံ တဲဝဲဒၣ် သးဝဲဒၣ်န့ၣ် သးကၠူမိၢ်သးကၠူပၢ်, သးမိၢ်သးပၢ်မ့ၢ်မၢသးမၤန့ၣ် သးမၤလံ, သးမိၢ်သးပၢ်မ့ၢ်မၢသးအဲၣ်ဒီး သးအဲၣ်လံ တဲဝဲဒၣ်. တၢ်မ့ၢ်သးလၢကိးမုၢ်ခီၣ်ထံးန့ၣ် သးထံၣ်ဝဲလၢ အိၣ်လၢကျဲဆၢၣ်ပူၤဒီး သးသူၣ်ကညီၤသးကညီၤဒီး သးက့ၤကိး, သးဆိကမိၣ်လၢသးဟးဒုးအီၣ်ဘျဲ သးကဒုးအီၣ်ဘျဲဟါန့ၣ် ဒီးကူဘၣ်သီတဂ့ၤဘၣ်ဒီး မ့ၢ်ဟဲအိၣ်တပှၤဒီးကူဘၣ်သီက့ၤ အီၣ်ဘၣ်ဘျဲထီၣ်က့ၤဝဲတကဲး. သးဆိကမိၣ်ကန့ၣ်လီၤ လၢညါခီၣ်ထံးခါဒီး နဆိကမိၣ်ကမၣ်ဒီးယၤတကဲးဖိ. ဖိခွါဧၢ တဲတၢ်လဲၤပူၤဝဲန့ၣ် လဲၤပူၤကွံာ်လံ, မၤသီလီၢ်လၢၤတဂ့ၤ, တဲဝဲတၢ်လီၢ်လံၤန့ၣ် မၤသီလၢၤတဂ့ၤ. အခါန့ၣ် ပၢ်ဃုထၢန့ၣ် မ့ၢ်ဝဲတၢ်မုၣ်တဂၤဒီး ပၢ်ကွၢ်လၢဟဲအိၣ်ဒီးတၢ်အံၤအလါပှဲၤအံၤဒီး ပှၤပိာ်မုၣ်ဝဲအံၤဒီး တမ့ၢ်လၢပှၤပိာ်မုၣ်လၢအသူၣ်ဒိၣ်အသးဖျိး, ပှၤပိာ်မုၣ်လၢအသူၣ်တဂ့ၤအသးတဂ့ၤဘၣ်ဒီးတမ့ၢ်ဘၣ်. ပှၤပိာ်မုၣ်ဝဲအံၤဒီး တၢ်သူၣ်စူၤတၢ်သးစူၤအိၣ်, ပၢ်တဲ မ့ၢ်မၤနာ်က့တကမၣ်နၤဘၣ်. တဘျီန့ၣ် အပၢ်တဲအီၤ နမ့ၢ်မိၣ်သးနကွၢ်မ့ၢ်ဂ့ၤဟီန့ၣ် နလဲၤစးဝဲမ့ၢ်အဲၣ်ခီန့ၣ် နဟံးအီၤနပီၢ်အီၤ ပၢ်တဲ. တဘျီန့ၣ် မ့မ့ၢ်လၢစီၤပၤဖိခွါဒီးဝဲလဲၤစးဝဲဒၣ်န့ၣ်, လဲၤစးဝဲဒၣ်မ့ၢ်မးခွါမုၣ်ဧၢ, တဲဝဲဒၣ်, သးဆိကမိၣ်လၢ နဟးက့ၤအိၣ်ဒီးယၤအံၤမး တဲဝဲဒၣ်, တၢ်ဘၣ်နၤမုာ်ဧါ, မုာ်မး နီၢ်ဖးဝါအီၤဒီးတဲမုာ်မး စီၤပၤဖိခွါ အအံၤယဲ တဲဝဲဒၣ် နအိၣ်ဒီးယၤမ့ၢ်မုာ်န့ၣ် တဲဝဲဒၣ် မ့မ့ၢ်လၢ ယဆိကမိၣ်ဒၣ်န့ၣ်မး, နမ့ၢ်ဟးနာ်က့ၤလၢခါဃၢၤဒီး နကဘၣ်ဟံးဖိဟံးဝၤလီၤ တဲဝဲ အခါန့ၣ် နဟးကအိၣ်ဒီးယၤလံ, ဘၣ်လၢနဘၣ်လဲၤနဘၣ်က့ၤလၢအဂၤမး တဲဝဲ နမ့ၢ်ဟံးနမ့ၢ်ပီၢ်ဒီးသးနဘၣ်ဒီးကကိးညၣ်နၤဒီးခီမး, ဘၣ်လၢနဘၣ်လဲၤနဘၣ်က့ၤ အမ့ၢ်န့ၣ်အမ့ၢ် စီၤပၤဖိခွါဧၢ, တဲဝဲဒၣ် သးဆိကမိၣ်သးကအိၣ်ကါအံၤ, ဒီးသးမ့ၢ်အဲၣ်သးမ့ၢ်ကွံဘၣ်ဖုးဒီးနၤန့ၣ်, ဒီးနဲဒၣ်ဃိနကဲလၢစီၤလိၣ်စီၤပၤ တဲဝဲဒၣ်, ပှၤကညီလၢကသူၣ်ဘၣ်သးလီနၤန့ၣ် အိၣ်ဒီဒူၣ် တဲဝဲဒၣ် ဒ်သိးလၢတၢ်သူၣ်ဘၣ်သးလီကျါန့ၣ်ဒီး သးမ့ၢ်အဲၣ်ဘၣ်ဖုးဒီးနၤန့ၣ်, ပှၤကညီလၢအသူၣ်မုာ်သးမုာ်သးဘၣ်ဒီးကအိၣ်ဘၣ်ခီ, တဲဝဲဒၣ် ပှၤကညီလၢ လိၣ်ဘၣ်လီကီကျါ ပှၤကညီလၢအလိၣ်ဘၣ်လီကီနၤတကျါန့ၣ် တဲနမ့ၢ်ဟံးအီၤနပီၢ်အီၤ တဲဒၣ်ဟံးပီၢ်ဒုးမ့ၢ်, တဲနၤတဂၤဒုးမ့ၢ်တၢ်လၢ ယတၢ်ဝံယတၢ်ကၠီလီၤ. မ့တမ့ၢ်လၢယတၢ်ဝံယတၢ်ကၠီဘၣ်န့ၣ် ယလဲၤန့ၣ် ယကသ့ၣ်န့ၣ် တမ့ၢ်လၢ အတမတၢၢ်ဘၣ် တဲဝဲ မ့ၢ်ဒၣ်လၢယတၢ်ဝံတၢ်ကၠီလီၤ ယပၢ်အီၤဒီး တဘျီညါခဲဒီး ယပၢ်ဒီးတၢ်အၢၣ်လီၤအီလီၤအိၣ်လံ တဲဝဲဒၣ် ယပၢ်န့ၣ်မၢဟဲကးဝဲ နၤယလီၤ ကွၢ်လၢနတၢ်ဃုထၢလီၤ နမ့ၢ်အဲၣ်ဒိးအဲၣ်ဃီဒီးအဲၣ်သ့, တမ့ၢ်ဒိးအိၣ်ကဒီးအိၣ်သ့, တမ့ၢ်ဒိးလဲၤလၢညါလဲၤလဲၤသ့, တၢ်နကဲဒီးတမၤဆူၣ်မၤကၠီနၤဘၣ် တဲဝဲဒၣ်. တဘျီဒီးဒ်သိးဒီး နီၢ်ဖီဝါနီၤ ဒ်သိးဒီးဖီဝါန့ၣ် ဝဲဆ့ၣ်နီၤကၠီၣ်ထံသးတပျၢ်ဖိနီၤ, ဆ့ၣ်နီၤကၠီၣ်ထံသးတပျၢ်ဖိလီၤဒ်သိး အမိၢ်တဲအီၤဒ်လဲၣ် ဖိမုၣ်, တဲစီၤပၤဖိခွါဟဲကးနၤဒီး ဒုးလီၤခီၣ်ဆၢအီၤဒီး မိၢ်တဲနကဲဒၣ်လၢ ပဝဲဒၣ်ဒီးတမ့ၢ်လၢပှၤတၢ်အိၣ်တၢ်ယၢၤဘၣ်, စီၤပၤဖိခွါန့ၣ်က့ဒီး သူၣ်ဂ့ၤသးဝါမး တဲဒၣ်, ဒီးဒုးအီၣ်ဒုးအီဒုးကူဒုးသီၣ်ပှၤဒုးမံပှၤလီၢ်ဂ့ၤဂ့ၤဝါဝါ တဲဝဲဒၣ် တၢ်ဝဲဒၣ်ဒီးတၢ်ကဲလၢဆူၣ်နာ်က့ဒီး အဝဲတပာ်ရၢပာ်စၢၤသးဘၣ်, စီၤပၤဖိခွါန့ၣ် အဝဲတၢ်သူၣ်ဘၣ်သးသ့လီၤကီမး အဲၣ်အီၤဒီး တဘျီညါခဲန့ၣ်ဒ်သိးဒီး ဖီဝါန့ၣ် ဝဲဒုးလီၤညီဝဲဒၣ်န့ၣ်နီၤ. တမ့ၢ်လၢဝဲဒုးလီၤလီၤဒ်သိး အဝဲဆ့ၣ်နီၤတဲဝဲဒၣ်ဒီး ဆ့ၣ်နီၤတဲဒၣ်ဒီးတၢ်မုၣ်တဂၤန့ၣ်နီၤ, တဲဝဲဒၣ် တမ့ၢ်လၢနဒုးလီၤယၤအံၤဘျီဒီး မ့ၢ်ဘၣ်ဃးလၢဂီၤတနံၤဒီး ပကပာ်မံၤပာ်ပှၢ် ပမၢသးပာ်တ့မံၤတ့ပှၢ်က့ၤပှၤလီၤ တဲဒၣ်. မ့ၢ်တ့မံၤတ့ပှၢ်ပှၤမ့ၢ်ဝံၤဘျီဒီး ပကကဲမံၤကဲပှၢ်က့ၤ တဲဝဲဒၣ်, ပကကဲမံၤကဲပှၢ်က့ၤဘျီန့ၣ် ဆူမဲာ်ညါန့ၣ် ပကထီၣ်ဒံၣ်ထီၣ်ဖိ တဲဝဲ. ဘျီညါခဲန့ၣ် ဒ်သိးဒီးထူၣ်မိၢ်ပှၢ်န့ၣ် တၢ်ဝဲအိၣ်ဒီးဝဲဒၣ်ဒီး အဖိမုၣ်ယဲၢ်ယၤန့ၣ် အနၢ်ဝဲညီဒုးသ့လၢၤ အတဲအါဒီးတဲဝဲလၢကံၢ်ကံၢ်ကူၣ်ကူၣ်ယၤန့ၣ်လီၤနီၤ, တၢ်တဲလီၤဝဲညီကျိာ်တသ့ဘၣ်. တၢ်မ့ၢ်ဘၣ်န့ၢ်အသးတၢ် ဝဲဖျံဖျးတၢ်မဲာ်မၤဟူးဒီးဒီးအနၢ်ဝဲဒၣ်နီၤ. ဘျီညါခဲန့ၣ်တၢ် ဒ်သိးဒီးထူၣ်မိၢ်ဝါဒုးဒၣ် ဖျံဖျးဒီးမဲာ်မၤဝဲတၢ်ကူၣ်က့ၣ်က့ၣ်က့ၣ် ဒ်သိးဒီး စီၤပၤဖိခွါန့ၣ် ကးဝဲဒၣ် ဒ်သိးဒီးဖီဝါနီၤ, ကးဝဲဒၣ်ဖီဝါ, တမိၢ်ဒီးမ့ၢ်တဲယမနုၤလဲၣ် တဲဝဲဒၣ်သးမိၢ်န့ၣ် အတၢ်သးခုဝဲဒၣ်ဂ့ၤမး တဲတုၤမ့ၢ်လၢနဟဲကးအဲၣ်သးဘျီန့ၣ် ဒ်သိးဒီးတၢ်တဲသးန့ၣ်မး နမ့ၢ်အဲၣ်ဒိးစီၤပၤဖိခွါဒီး စီၤပၤဖိခွါဒီး ပဝဲဒၣ်ဒီး ပတၢ်အိၣ်တၢ်တယၢၤဘၣ်, သးဝဲဒၣ်ဒီးသးကဲလၢထူၣ်နာ်က့ တဲဘၣ်နဝၤန့ၣ် တဲဘၣ်စီၤပၤဖိခွါန့ၣ် တဘၣ်ဆိကမိၣ်ဆိကမးနီတမံၤဘၣ်, သးဝဲဒီး သးအိၣ်လၢသးလီၤလီၤ. စီၤပၤဖိခွါတဲအီၤတဘၣ်နီတမံၤဘၣ်. ဒီးဘျီညါခဲန့ၣ်ဝဲက့ၤတဲဘၣ်ဝဲဒၣ်အပၢ်န့ၣ်, စီၤပၤဖိခွါန့ၣ်က့ၤတဲအပၢ်လီၤဒီးတဲဝဲဒၣ်, နမ့ၢ်ဘၣ်ပၢ်ဧၢ, သးလဲၤကးအဲၣ်နၤတၢ်အဲၣ်သးလီၤ. အပၢ်တဲမ့ၢ်အဲၣ်နၤန့ၣ် ကဲမ့ၢ်ဘၣ်ဃးလၢဂီၤဒီး ပကတ့မံၤတ့ပှၢ် ပကတဲဘၣ်ပျဲနဘီၣ်လီၤ. တဘျီန့ၣ် စီၤပၤန့ၣ် ပိာ်ထီၣ်ဝဲဒၣ်မိၢ်န့ၣ် ဘူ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 န့ၣ် သၢထံၣ်လီၤဒုးတၢ် အဒူဖိတဝီဖိ အပျဲၢ်သ့ၣ်ဘီၣ်သ့ၣ်ဟဲထီၣ်လၢာ်ပျီၢ်န့ၣ်နီၤ. မ့မ့ၢ်လၢဟဲထီၣ်လၢာ်လီၤဒုးတၢ် တဲဝဲဒၣ်မ့ၢ်ဘၣ်ကစီၤပၤလၢခံလၢညါန့ၣ် နတပိာ်ထီၣ်ကြီမိၢ်ဘၣ်တဲဝဲ. တုၤမ့ၢ်လၢမုၢ်ဆါတနံၤညါန့ၣ် နပိာ်ထီၣ်မးလၢမိၢ်န့ၣ် တၢ်လိၣ်တၢ်မုာ်အိၣ်ဒ်လဲၣ် တဲစီၤပၤ. ပျဲၢ်သ့ၣ်ဘီၣ်သ့ၣ် ပတၢ်လိၣ်တၢ်မုာ်န့ၣ်အိၣ်ဝဲသၢ တဲ ပတၢ်လိၣ်တၢ်မုာ်မ့ၢ်တအိၣ်ဘၣ်န့ၣ် ဘၣ်ဃးလၢသးဝဲန့ၣ် လိၣ်ဘၣ်သးတပိာ်ထီၣ်မိၢ်ဘၣ် တဲဝဲ. တၢ်လၢသးတၢ်လိၣ်တၢ်မုာ်တၢ်တၢ်ကိၢ်တၢ်ဂီၤအိၣ်မး ဘၣ်မးလီၤ သးကဘၣ်ပိာ်ထီၣ်မိၢ် တဲဝဲ. လၢဂီၤခီန့ၣ် သးဘၣ်တ့ဖိဖျီလံ တဲဝဲဒၣ်. သးကဘၣ်တ့ဖိဖျီလံန့ၣ် ဘၣ်ဃးဒီးလၢတၢ်အီၣ်တၢ်အီ ဘၣ်လုၢ်အီၣ်တမူ ဘၣ်လုၢ်အီၣ်တကိး ဘၣ်လုၢ်အီၣ်ဂၤတမံၤ ဘၣ်လုၢ်အီၣ်ဂၤတပှီၤ တဲဝဲ. ဘၣ်ဃးဒီး တၢ်တဟါညါန့ၣ် ထိၣ်ဖိဆီဖိတၢ်ဖံးတၢ်ညၣ်န့ၣ် ကဘၣ်မၤတမံၤတထံလၢပှဲၤလီၤ တဲဝဲ. တၢ်စီၤပၤဒီးပှၤပျဲၢ်ဖိပျဲၢ်လံၤအါ ဒီးပှၤကညီလၢတီၢ်သံလီၤကျီၢ်တနီၤ တီၢ်သံလီၤဆီနီၤ တီၢ်သံလီၤဆီတနီၤနီၤ တ့ထီၣ်တၢ်လီၢ်တၢ်ကျဲနီၤ ပှၤကညီလၢဖီနီၤဖီနီၤ ပှၤဘျီန့ၣ် မုၢ်ဝါထီၣ်လံ မုၢ်ဝါလီၤဒီး ပှၤစီၤပၤအီၣ်ဝဲဒၣ်ဖိမုၣ်အဖိခွါမိၢ်လံဒီး ပှၤတနီၤနီၤသ့ၣ် ပှၤစီၤပၤဖိခွါမါန့ၣ်ထံၣ်အနီတဘျီဘၣ်ဒီး စီၤပၤဖိခွါန့ၣ် မ့ၢ်နၢ်ဟူအသီၣ်အသဲဒီး ပှၤကူပှၤကညီနီတဂၤလဲၣ်နၤတဲဝဲ. မိၢ်ကၠီမိၢ်ကၠီလၢအမါအိၣ်ခဲလံ မ့ၢ်တယါန့ၣ် ပတဲ ဘၣ်နာ်အီၤလၢစီၤပၤအံၤ, ပှၤတဲတဂၤဂၤကလဲၤကွၢ်ဘၣ်သးစီၤပၤဒဲးအံၤ, ခံဂၤဂၤကလဲၤကွၢ်ဘၣ်သးစီၤပၤဒဲးအံၤနီၤ. ပှၤတုၤမ့ၢ်လၢ ခးဘၣ်လၢဘၣ်လဲၤအီၣ်မိၢ်လံ, လဲၤအီၣ်မိၢ်လီၤဒီး ပှၤကညီဒီးလၢလဲၣ်လၢလီၢ်ဒီး ပှၤလဲၤမးလၢ လဲၤဘၣ်လၢနီၤ. မ့ၢ်ဘၣ်ဃးလၢ ဖီဝါဟီဒီး အဝၤဒီး အဝၤပျဲၢ်ဒီးတ့ထီၣ်ဝဲအကူကၤလၢစီၤပၤကူကၤန့ၣ် ပှၤဒုးတ့ထီၣ်ဝဲဝံၤကးကးနးနးဒီးဖီတဖိးဘၣ်ဟးလီၤနီၤ. ဘၣ်ဃးလၢဖီတဖိးဒီး လၢအမိၢ်ဟ့ၣ်အီၤတၢ်သ့ၣ်နီၣ်ဒီး တမၤလီၤတဲာ်မၤလီၤပာ်ဝဲနီတဘျီနီၤ. အိၣ်မုၢ်နၤဒီးဒံးဃာ် မုၢ်ဆါဒီးဒံးဃာ်လီၤနီၤ. တဘျီခဲန့ၣ် ပှၤလဲၤကွၢ်တဂၤဘၣ်တဂၤ, တဂၤဘၣ်တဂၤ ပတဲ ပှၤစီၤပၤဒဲးဒီး ပှၤဒိၣ်ပိာ်မုၣ်တၢ်အံၤမးအိၣ်ဖဲလဲၣ်, မ့ၢ်ကစၢ်မ့ၢ်ဖိမုၣ်ဃီ မ့ၢ်ကမူခိၣ်ဖိဃီနီၤ, မ့ၢ်မူခိၣ်ကလူးဃီဒီး ဒိၣ်တၢ်ဂ့ၤဘၣ်အံၤ ဘၣ်ဘၣ်အံၤ, တၢ်ဂ့ၤသ့ၣ်လၢထံလၢခိယါအံၤ ဘၣ်ထံၣ်ပှၤပိာ်မုၣ်ဂ့ၤညါကကြီလဲၣ်နၤ ပှၤတဲ ပှၤဘျီန့ၣ် ပှၤလဲၤကွၢ် ပှၤလဲၤကွၢ်တဂၤဘၣ်တဂၤ, တဂၤကဘၣ်တဂၤနီၤ, ပှၤလဲၤကွၢ်လဲၤကွၢ်ယံာ်ဝံၤလၢ ဝံၤဘျီန့ၣ်တၢ် ပမ့ၢ်ဘၣ်တဲလဲၣ်နီၤ ဘၣ်ဃးလၢတၢ်အီၣ်မူအီၣ်ပှဲၤဒီးဝံၤလံနီၤ, ဝံၤလံ, မ့မ့ၢ်လၢဝံၤလံဘျီဒီး ဘျီန့ၣ်ပှၤက့ၤ တဲဝဲဒၣ်န့ၣ် က့ၤဝဲဒၣ်လၢတဂၤလၢလီၢ်တဂၤလၢလီၢ်န့ၣ်, ဘၣ်ဃးလၢစီၤပၤဖိခွါဒီးအမါန့ၣ်နီၤ, စီၤပၤဒီးဖိခွါဒီးအမါလီၤန့ၣ် အိၣ်ဝဲဒၣ်ဒီးအမိၢ်ဒီးအပၢ်န့ၣ်နီၤ, တုၤမ့ၢ်လၢစီၤပၤဖိခွါန့ၣ် ပှၤအီၣ်မူအီၣ်ပှဲၤပှၤက့ၤလၢ ဘျီဒီးအိၣ်ထီၣ်လီၤခံဒီး အမါန့ၣ်နီၤ ဒီးအမါဒီးအပၢ်ဒီးစီၤပၤန့ၣ်နီၤ တၢ် ပှၤက့ၤလၢလီၤဒီးတၢ် ကိးဖှိၣ်လီၤဝဲသးန့ၣ်နီၤ ဒီးထံမိၢ်ဝါတဒု ဒီးဒဲၣ်တဂၤ ဒီးဖိခွါတဂၤ ဒီးနီၢ်ကစၢ်န့ၣ်နီၤ ဘၣ်ဒီးစီၤပၤသ့ၣ်အမါတအိၣ်တက့ၢ်ဘၣ်နီၤ, ဘျီညါန့ၣ် ကိးဖှိၣ်လိာ်သးလီၤဒီးတၢ်ဆ့ၣ်နီၤတဲနံၤတဲကြးဝဲသးန့ၣ်နီၤ တဲပီၢ်နဲၣ်နီၤလီၤဝဲသးန့ၣ် တဲဒၣ် sorry ပှၤတဲဝဲဒၣ်တမ့ၢ်ဘၣ်ဖိမုၣ်နီၤဧၢ, တဲဒၣ်နမိၢ်လၢထွံၣ်သနာ်က့န့ၣ် တဘၣ်လိၣ်အဲၣ်သးဆံးဘၣ် တဲဝဲ, တနီၤနီၤသ့ၣ် ပှၤထံၣ်ထီၣ်ဝဲဒၣ် ထွံၣ်မ့ၢ်ဂ့ၤ ပှၤကညီမ့ၢ်ဂ့ၤနီၤ ပှၤပာ်ဆံးဝဲဒၣ်ရၤမး တဲတၢ်လၢပှၤဖှီၣ်ဖိန့ၣ်, တၢ်လၢပှၤကညီတနီၤနီၤန့ၣ် တလိၣ်ပာ်ဆံးဘၣ် တဲတၢ်လၢပှၤဖှီၣ်ဒီးသးအိၣ်တဖျၢၣ်လီၤ, ပှၤကဲဒိၣ်ကဲထီဒီးသးအိၣ်တဖျၢၣ်လီၤ, အခါန့ၣ် တဲဝဲဒၣ် နဟံးဒီးသးဖိမုၣ် နဟံးဒီးသးဖိခွါ နအဲၣ်ဘၣ်ဒီးသးဖိခွါလံ, တုၤမ့ၢ်လၢသုဟံးလိာ်သးလၢပတ့မံၤတ့ပှၢ်သုဝံၤဘျီအံၤ, သုကဘၣ်ဟံးလိာ်သး သုကဘၣ်ပိာ်လိာ်သးတုၤလၢသုတၢ်သံထုးဖးတပၤညီန့ၣ်လီၤ တဲဝဲဒၣ်. သုကဘၣ်အဲၣ်လိာ်သး သုကဘၣ်ကူလိာ်သး, လံၣ်လိာ်သးတဂ့ၤ လီလိာ်သးတဂ့ၤ အိၣ်လၢတၢ်ယိၤ အိၣ်လၢတၢ်တီ တဲဝဲဒၣ်. ဘၣ်ဃးဒီးလၢနမိၢ်ဆူၣ်မိၢ်ဝါအံၤ တဲဝဲဒၣ် မၤန့ၢ်အလီၢ်မ့ၢ်မိၢ်မိၢ်နီၢ်နီၢ်, အဝဲနာ်က့ဒီး မ့ၢ်ကတၢၢ်ထီၣ်မ့ၢ်သံဘျီဒီး ကကတၢၢ်ဒၣ်ဝဲလၢပှၤဂ့ၤပှၤဝါက့ၤ တဲဝဲဒၣ် ခဲတဃၣ်ညါခဲဒီး ဖဲတဃၣ်ညါခဲအံၤဒီး တဲဝဲဒၣ်ဒီး တၢ်ဘူၣ်တဂ့ၤ တၢ်ဝံတဂ့ၤဘၣ်မး, ဟးအိၣ်ဖျဲၣ်လီၤန့ၢ်သုဧါ မ့ၢ်တအိၣ်ဖျဲၣ်လီၤန့ၢ်သုဘၣ်ဒီး တသ့ၣ်ညါဒီး ပကဘၣ်စးထံကီၢ်ထံဒံး တဲဝဲဒၣ်. နၤန့ၣ် ဒီပုၢ်ဝဲၢ်ပှၤဂၤလဲၣ် တဲအိၣ်တဂၤနၤယၤ စီၤပၤန့ၣ်ဝဲစးထံဝဲဒၣ်အဒဲၣ်န့ၣ် အဒဲၣ်န့ၣ်တဲအီၤ တမ့ၢ်ဘၣ်, ပၢ်ကစၢ်စီၤပၤဧၢ, တဲဒၣ်သးဝဲန့ၣ် သးဒီပုၢ်ဝဲၢ်န့ၣ်အိၣ်ခံဂၤ တဲဒၣ်. သးဒီပုၢ်ဝဲၢ်အိၣ်ခံဂၤ တဲဒၣ် သးဒီပုၢ်ဝဲၢ်လၢ အသးဝဲၢ်န့ၣ်တဂၤန့ၣ် တၢ်လဲၤ ဖဲလဲၤဘၣ်န့ၣ် တဲဝဲဒၣ် သးတဲအီၤတၢ်တကနၣ်တၢ်ဘၣ် တဲသးလဲၤဖဲလဲၣ် သးလဲၤအိၣ်ဖဲလဲၣ်အီၣ်ဖဲလဲၣ် သးသ့ၣ်ညါမ့မ့ၢ်လၢသးမိၢ်အံၤ တၢ်လဲၤဝဲတုၤလၢအအိၣ်တဲဝဲ သးမိၢ်လဲၤတုၤလၢအအိၣ်န့ၣ် သးမိၢ်ဟဲက့ၤန့ၣ် ခိၣ်သွံၣ်လီၤခါသွံၣ်လီၤန့ၣ် သးကးအီၤဘၣ်မနုၤလဲၣ် မိၢ်တဲဝဲဒၣ်လၢအဖိမုၣ်တီၢ်တဲဝဲဒၣ်. ကၢ်သိးနဝဲၢ်န့ၣ် ဘၣ်ဒီးသူၣ်ဘၣ်သးတဂ့ၤဘၣ် တဲဝဲဒၣ် နဝဲၢ်န့ၣ်ကကိးန့ၢ်အမံၤယါလဲၣ်နီၤ. သ့ၣ်ညါဘၣ် တဲဝဲလၢညါန့ၣ် သးမိၢ်ဒုးဒ့းထီၣ်ဝဲတၢ်ဖီလၢအခိၣ်လိၤန့ၣ် ဖီဂီၤန့ၣ်တဖိး တဲဝဲဒၣ် သးဝဲန့ၣ်ဖီဝါတဖိး သးမိၢ်န့ၣ်ကိးန့ၢ်ဝဲဒၣ်တၢ်မံၤလၢ ဖီဝါ, တၢ်နီတဂၤန့ၣ် ကိးန့ၢ်အမံၤလၢဖီဂီၤ, ဖီဂီၤဖီဝါ, သးမိၢ်န့ၣ်ကိးန့ၢ်တၢ်သးမံၤယါန့ၣ် တဲဝဲဒၣ်. တဲဝဲဒၣ် နနီၢ်န့ၣ်အမံၤလၢဖီဂီၤယါန့ၣ်, ဖီဂီၤ တဲဝဲဒၣ်. တၢ်လၢဖီဂီၤန့ၣ် တဲဒၣ်လၢညါခါန့ၣ် ဖဲတချုးလၢသးဖိခွါတထံၣ်န့ၢ်နၤန့ၣ်ဘၣ်အံၤ တဲဝဲ, သးနၢ်ဟူစီၤပၤဖိခွါလၢန့ၣ်တဂၤန့ၣ် တၢ်အီၣ်မူးဖျီသးန့ၣ် အမါန့ၣ်အမံၤလၢဖီဂီၤ, မ့ၢ်ဘၣ်ကီၢ်န့ၣ်နီၤသ့ၣ်ညါဘၣ်တဲဝဲ. သ့ၣ်ညါဘၣ်န့ၣ် တဲဝဲမ့ၢ်မ့ၢ်ဧါမ့ၢ်ဧါ တၢ်ပှၤကညီဒီးအါဂၤဒီးမံၤလီၤကျီၢ်သးအိၣ်က့ၤ တဲဝဲဒၣ်. ဒီးစီၤပၤတဲအီၤမ့ၢ် ပှၤတဘျီန့ၣ် အိၣ်တယံာ်တမီၢ်လဲၣ်နီၤ, ပမ့ၢ်ဘၣ်တဲအီၤလၢ ထံမိၢ်ဝါန့ၣ်နီၤ, ထံမိၢ်ဝါန့ၣ် ပှၤဝဲတဲဝဲဒၣ်အဖိမုၣ်န့ၣ်, ပှၤတဲတမ့ၢ်အဖိမုၣ်, ပကလဲၤဟးညီလၢနဝဲၢ်အိၣ်တထံၣ်ဧါ တဲဝဲ. တဲဘၣ်ဒီးနဝၤန့ၣ် တဲပကလဲၤဟးဝဲထံၣ်, မ့ၢ်တၢ်အိၣ်သးမၤသးယဲၢ်ကလဲၣ် တဘျီညါခဲ တဘျီညါခဲန့ၣ် ပမ့ၢ်ဘၣ်တဲယၤလဲၣ်, နီၢ်လွဲဝဲဒၣ်န့ၣ်နီၤ, လဲၤ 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 လဲၤတုၤဝဲဒၣ်လၢ အဝ့ၢ်န့ၣ်ဒီး နီၢ်ဖီဂီၤအဝၤဝ့ၢ်န့ၣ်, လဲၤတုၤလီၤဒ်တၢ် နီၢ်ဖီဂီၤထံၣ်လီၤဝဲဒၣ် အပုၢ်န့ၣ်, ထံၣ်လီၤအပုၢ်နီၢ်ဖီဝါန့ၣ်, ဒီးထွံၣ်မိၢ်ပှၢ်ဒုးဒီး နီၢ်ဖီဝါဒီးအဝၤတဂၤယဲနီၤ, လဲၤ လဲၤ လဲၤတုၤဝဲဒၣ်နီၤ လဲၤတုၤလီၤဒ်ထံၣ်နီၤ တဲနံၤတဲကြးဝဲတၢ်န့ၣ်, ကိးဝဲဒၣ် မိၢ်ဟဲထီၣ်ဒီး ဖီဝါန့ၣ်နီၤ, မိၢ်တလဲၤထီၣ်ဘၣ်ဒီး ပလဲၤထီၣ်ကသ့ဝဲလဲၣ် တဲနကဲလၢမိၢ်ကဲလၢပၢ်န့ၣ်ဒီး ဘျီန့ၣ်ဒ်သိးဒီး နီၢ်ဖီဂီၤအဝၤန့ၣ်နီၤ, နီၢ်ဖီဂီၤအဝၤန့ၣ် တဲဝဲဒၣ် တၢ်န့ၣ်သုဟဲဒၣ်အံၤ သုသ့ၣ်ညါလိာ်သးဒီး သးမါယဲဧါ, ဒီးဖီဝါတဲအီၤ ပသ့ၣ်ညါဝဲ, တၢ်နမါအံၤဒီး ဒီပုၢ်ဝဲၢ်နသးလီၤ တဲဝဲဒၣ်, ဒီပုၢ်ဝဲၢ်နသးလီၤ, အအံၤသးဝၤတဲဝဲ တၢ်လၢသးဝၤဒီးနကဘၣ်သ့ၣ်ညါတၢ်ဃီ စီၤပၤဖိခွါအံၤဒီး ဒ်သိးဒီးနီၢ်ဖီဂီၤအဝၤဒီးနီၢ်ဖီဝါအဝၤန့ၣ် တဲဒၣ်စီၤပၤဖိခွါခံဂၤန့ၣ် သ့ၣ်ညါလိာ်သးဒ်သိးဒီး လၢဖံးတကိးဘၣ်လၢမၤဘၣ်တကိးဃုာ်တၢ်နီၤ, လဲၤကူၣ်လဲၤကၢ်ဘၣ်တကိးဃုာ်တၢ်ယဲ တဲဝဲ. ဒ်သိးဒီးသ့ၣ်ညါလိာ်သးလီၤဒ်တၢ် လဲၤထံၣ်အီၤလိာ်သးဒီး အဲၣ်ဂၢ်လီၤဝဲသးန့ၣ်နီၤ, ဒ်သိးဒီး ပီဖီဂီၤအဝၤန့ၣ် တဲမ့ၢ်ဘၣ်ဒီး သုဟဲကိးဒီးဆူၣ်ပှၢ်ဒုး ဆူၣ်ပှၢ်ဒုးလၢညါအိၣ်တဘျီလံ တဲဝဲ တၢ်ဟဲလၢသးမါအိၣ်န့ၣ် တဲဝဲဒၣ်, ဟဲလၢသးမါအိၣ်လီၤဒီး သးစၢ်သးမါန့ၣ် ဆူၣ်န့ၢ်မးတသ့ဘၣ်ဘျီဘျီယဲ သးမါတဲသးဒီးသးတထံၣ်အီၤဘၣ်, ဆူၣ်န့ၢ်မးတၢ်အိၣ်တၢ်ဆိးဖဲလဲၣ် သးတသ့ၣ်ညါသ့ၣ်ခီဘၣ်. ဒ်သိးဒီး နီၢ်ဖီဝါအဝၤဟီဒီး တဲဝဲဒၣ်တမ့ၢ်ဘၣ်, တၢ်လၢဆူၣ်မိၢ်ပှၢ်တနံၤ တကိးလၢဆူၣ်မိၢ်ပှၢ်ဒီးတၢ်ဘၣ်ဒိဆါ, အန့ၣ်ဃီန့ၣ် နမံၤပှၢ်ဒီးသးမံၤပှၢ်လီၤ, တဲဝဲဒၣ်နဆိကမိၣ်ကဘၣ်နီၢ်ကၠိၣ်တဂ့ၤ. တဲဝဲဒၣ် နတဲပမံၤပှၢ်လၢ် ပမံၤပှၢ်လီၤ, တဲဝဲဒၣ်တၢ်လၢနၤနယၤန့ၣ် နန့ၢ်ဘၣ်မါန့ၣ် ပမံၤပှၢ်န့ၣ် တၢ်တဂၤအံၤလီၤ, တဲဝဲတၢ်တဒုလီၤ, တမ့ၢ်လၢပှၤဂိၢ်ပှၤဂၤဘၣ်, တဲဝဲဒၣ် မ့မ့ၢ်လၢတၢ်တဒုဘၣ်န့ၣ် နၤနယၤန့ၣ် မ့ၢ်န့ၢ်ဘၣ်ဖိန့ၢ်မးမးဘၣ် တဲဝဲ. ပှၢ်ဘျီညါခဲန့ၣ် ဝဲကၠီၣ်ထံသးဒ်သိးနီၢ်ဖီဂီၤဝါန့ၣ်နီၤ, သုပှၢ်ဒုးဟဲဘၣ်လၢ ယအိၣ်လၢညါတဘျီလံနီၤ, ယမါဒီးတီၢ်မးတီၢ်မးဝဲဒီး တဲဝဲလၢတသ့ၣ်ခီသ့ၣ်ညါဘၣ်, တၢ်လၢဆူၣ်ပှၢ်ဒုးဒီး ဒ်သိးဒီးတၢ်သ့ၣ်ညါတၢ်မူနီၤနီၤ ဝဲဆိကမိၣ်ဝဲနီၤ, တၢ်ဟဲဒီးတချံလီၤစုချံလီၤခီၣ်မူမူနီၢ်နီၢ်ဒီး သးမါဒီးတီၢ်တီၢ်မးဝဲ တဘျီန့ၣ် ပှၤမ့ၢ်ကန့ၣ်ဘျီဒုး တဲမ့မ့ၢ်လၢ မ့ၢ်ပှၢ်လီၤဒီး ဝဲက့ၤမၤန့ၢ်ဝဲတၢ်အီၣ်တၢ်အီန့ၣ် ကိးထီၣ်ဝဲဒၣ်ပျဲၢ်န့ၣ်နီၤ, တၢ်အီၣ်တၢ်အီန့ၣ် ဟဲလီၤအီၣ်ဝဲဒၣ်ဖဲစပွဲခိၣ်န့ၣ် ပာ်လီၤန့ၢ်ဝဲဒၣ် ဘၣ်ဃးလၢထူမိၢ်ဝါဒုးန့ၣ် ဆၣ်အီၣ်ဆၣ်အီကနၤနီၤ, ပာ်လီၤန့ၢ်ဝဲဆၣ်အီၣ်ဆၣ်အီကနၤဘျီဒုးတၢ် မ့ၢ်ဘၣ်ဃးဒ်သိးနီၢ်ဖီဂီၤဒုး ပှၢ်ဝၤဒုးသးဟ့အီၤထီၣ်လံနီၤ သ့ၣ်ညါန့ၣ် တုၤမ့ၢ်လၢအဝၤသးဟ့အီၤလီၤဒုးတၢ်, အဝၤန့ၣ် သးဟ့နာ်က့ဖဲအယီၤဖး အခံန့ၣ်မဲာ်ညါလီၤဒုး ဝဲတတဲဒံးဘၣ်နီၤ. ဘျီညါခဲန့ၣ်တၢ် ဝဲမၤလီၤန့ၢ်ဝဲအဆူၣ်ဆၣ်မး မူမူနီၢ်နီၢ်ဒီး ဘၣ်ဃးထူမိၢ်ဝါဒုးန့ၣ် မၤလီၤန့ၢ်ဝဲအဆူၣ်ဆၣ်ဝံၤ မူမူနီၢ်နီၢ်လီၤဒုးတၢ်, ဘျီညါခဲန့ၣ် အီၣ်တကိးအီတကိးမ့ၢ်လီၤ. ဒ်သိးဖီဝါဒီးဖီဂီၤဒုး ပှၤအဲၣ်ဂၢ်လီၤသးအံၤ ဒီပုၢ်ဝဲၢ်ခံဂၤန့ၣ် တဲဝဲဒၣ်ပှၤ ပတထံၣ်လိာ်သးလၢၤဘၣ် ပလီၤဖးတၢ်အံၤဖးယံာ်ဘၣ်ထီလံ ခါဒုး မ့မ့ၢ်တၢ်မံၤမံၤဒုး ပဖိပဝၤအိၣ်ကိးဂၤလံ, ပအိၣ်ဘၣ်အိၣ်ညီဘၣ်လံ ပတဘၣ်ဖိဘၣ်နၢ်လၢကၢ်လၢညါဘၣ်. ဘျီညါန့ၣ် အိၣ်ဝဲဖဲန့ၣ်တသီခံသီန့ၣ် ပှၤတဲဝဲတဘၣ်နီတကဘၣ် က့ၤဒီးယၤဒီး နီၢ်တဲဝဲ, မ့ၢ်က့ၤတက့ၢ်ယၤ, န့ၣ် ဝဲသူဝဲန့ၣ်ခါထီၣ်က့ၤဝဲန့ၣ်နီၤ. ဘျီန့ၣ် ဒ်သိးဒီးနီၢ်ဖီဂီၤန့ၣ် တဲဒၣ်ဘၣ်ဃးလၢထူမိၢ်ပှၢ်န့ၣ်ဒီး ဝဲတကွၢ်ဝဲဒၣ်မဲာ်နီတထံၣ်ဘၣ်နီၤ. တတဲဒၣ်ဒီးထူမိၢ်ပှၢ်နီတထံၣ်ဘၣ် ဒီးထူမိၢ်ပှၢ်ဒုး ပှၤဝဲပာ်သူပာ်သးတဘၣ်ယၤနီၤ. ပာ်သးတဘၣ်ဘၣ်နာ်က့ဒုး မၤတဘၣ်ဘၣ်, ဝဲပာ်ဒ်သိးဒီးတသ့ၣ်ညါသ့ၣ်ခီဘၣ်နီၤ. ပှၤတဘျီန့ၣ်တၢ် ဒ်သိးဖီဝါန့ၣ်က့ၤ ကိးဝဲဒၣ်ဒီးမိၢ်န့ၣ်က့ၤ ကဒါဝဲန့ၣ်နီၤ. တုၤမ့ၢ်လၢပှၤက့ၤတလၢလီၤဒီး ဒ်သိးဒီးနီၢ်ဖီဂီၤန့ၣ် အဝၤတဲမးန့ၣ်, တၢ်လၢထူမိၢ်ပှၢ်န့ၣ် နမိၢ်န့ၣ် နတဲအီၤလၢနမိၢ်န့ၣ် ဘၣ်မလီၤနတဲလၢနမိၢ်တပူၤဒီး, တၢ်လၢနမိၢ်န့ၣ် လုၢ်ဒိၣ်ထီၣ်ကွၢ်ဒိၣ်နၤန့ၣ် မၤဘၣ်နမိၢ်န့ၣ် တၢ်ဒဲးသိးတၢ်ဒဲးဘးဒီးနၤန့ၣ် တသ့ၣ်ညါသ့ၣ်ခီဘၣ်. စံၣ်လီၤကွံာ် နကဲပိာ်မုၣ် မ့ၢ်လၢပိာ်မုၣ်လၢအဂ့ၤ ပိာ်မုၣ်လၢအဘၣ်ဘၣ် ပိာ်မုၣ်လၢအတကျိး ပိာ်မုၣ်လၢအတကျး ပိာ်မုၣ်လၢအတပံၤ ပိာ်မုၣ်လၢအတကၠီၣ် ပိာ်မုၣ်လၢအီပံအီပီလီၤ. အိၣ်လၢတၢ်ခူခိၣ်ဝ့ၢ်ပူၤ နာ်က့လီၤတပှၢ်သးတၢ်ခူခိၣ်ဝ့ၢ်ပူၤလီၤ. ဟးထီၣ်ကွံာ် ဘျီန့ၣ် တဟးထီၣ်ဘျီ အဝၤန့ၣ်တဲအီၤ, နကဲပိာ်မုၣ်တဂၤ တၢ်တုၤလၢနမိၢ်ဝဲန့ၣ် နပာ်ရၢပာ်ဆံး, နမၤဒၢမၤလီၤဘူၣ်န့ၣ် ပိာ်မုၣ်ညါဒုး မ့ၢ်ဃးလၢပိာ်မုၣ်ညါဒုး လိၣ်ဘၣ်ယတဟံးဒုးပိာ်ဘၣ်, ယဟံးန့ၢ်နၤတကဲလၢၤဘၣ် ယပိာ်နၤတကဲလၢၤဘၣ် စံၣ်လီၤကွံာ်. ဘျီန့ၣ်ဝဲဘၣ်စံၣ်လီၤဝဲန့ၣ် တၢ်စီၤပၤဘ့ၣ်လီၤန့ၣ် စံၣ်လီၤဝဲနဘူၣ်ဘၣ်, စီၤပၤပျဲၢ်ထုးထီၣ်ဒီးဃဲဒီးဘီလီၤဒုး ဝဲဘၣ်စံၣ်လီၤဝဲန့ၣ် တုၤမ့ၢ်လၢဝဲစံၣ်လီၤလီၤဒုးပှၤ, အဝဲစံၣ်လီၤလီၤဒုး ဒ်သိးဒီး ဝဲဒၢထီၣ်ယဲအသးန့ၣ်နီၤ ဝဲခိၣ်မူခၣ်မူန့ၣ် ဝဲရ့ကွံာ်ဖဲတၢ်ပျီဝဲန့ၣ်နီၤ. ဝဲရ့ကွံာ်တၢ်ပျီဝဲန့ၣ် ဒ်သိးလၢအမိၢ်ထွံၣ်မိၢ်ဝါန့ၣ်နီၤ, အမိၢ်ထွံၣ်မိၢ်ဝၤဒုးဘၣ်ဒီးလၢ အဝဲဟဲတီၤလီၤက့ၤ, အဝဲဟဲတီၤလီၤဒုးတၢ်, အဝဲထံၣ်ဝဲလၢအဖိမုၣ်တဂ့ၤလီၤတၢ်, အဝဲလဲၤဖီၣ်ဟုတ့ၢ်ဒီးအဖိမုၣ်န့ၣ် ဆွါန့ၢ်နၤဖိမုၣ်မဲာ်ထံဧါနီၤ. တပျၢ်ဖိလီၤလဲၤဘျၢဒီးအဖိမုၣ်ထံန့ၣ်ဒုး အီၣ်ဝဲဒၣ်ဖိမုၣ်န့ၣ် အဖိမုၣ်န့ၣ်နီၣ်ထီၣ်ဝဲဒၣ်သးန့ၣ်နီၤ. ပှၤဒ်သိးဒီးစီၤပၤဖိခွါဒီးထံၣ်လီၤဝဲဒၣ်နီၤ. စီၤပၤဖိခွါထံၣ်လီၤဒီး စီၤပၤဖိခွါလဲၤလီၤဒၣ်ရဲနီၤ. လဲၤလီၤဝဲဒၣ် တဲဝဲဒၣ် နဖိမုၣ်အံၤ မ့ၢ်တၢ်သူၣ်အိၣ်သးအိၣ်နၤဘၣ် တဲဝဲ, နက့ၤတခီတၢ်သံဒၣ်ဖဲန့ၣ်. ဝဲတဲဝဲဒၣ်အမံၤပှၢ်န့ၣ် နက့ၤဃီ တဲဝဲဒၣ်သံဒၣ်ဖဲအံၤ နဖိမုၣ်န့ၣ်, နဖိမုၣ်န့ၣ် မၤမ့ၢ်သ့မၤမ့ၢ်ဘၣ်ဒီးလၢတၢ်ကကူၣ်သံကူၣ်ဆးနီၢ်ဆးနၤန့ၣ် တဲဝဲ ဘၣ်လီၤကျိလၢလီၤကီန့ၣ် သူၣ်ကညီၤသးကညီၤတဂ့ၤ. ပှၤကညီတသ့ၣ်ညါမိၢ်ဘျုးဖးဘျုးဘၣ် တဲဝဲ အိၣ်နာ်က့ဒီးဃၢကီးဟီၣ်ခိၣ်ချၢလီၤ တဲဝဲဒၣ်. ဘျီယန့ၣ် ဆ့မိၢ်ဝါန့ၣ်တဲအီၤ, တလိၣ်ဘၣ် တဲဝဲဒၣ်, အမၤဒၢၣ်ဒၣ်ဝဲသးအံၤ တဲဝဲဒၣ်, တၢ်မၤဒၢၣ်ပူၤလံဒီး မၤတဘၣ်ဘၣ် တဲဝဲဒၣ်. ပှၤကညီန့ၣ် သူၣ်အါဖျၢၣ်သးအါဖျၢၣ် သူၣ်အါဘျီသးအါဘျီဒီး အိၣ်ဒီးအထီၣ်သ့အလီၤသ့ တၢ်လၢနသးန့ၣ် တဲဝဲဒၣ်. အဝဲဒၣ်ကဲဒၣ်ပှၤဖှီၣ်ဖိဒီး ဒ်သိးဒီးသးဝဲဒၣ်နသးကဲဆံၣ်မး တသ့ၣ်ညါလီၤတၢ်သးလီၤ. ဒီးဖဲနမဲာ်ညါန့ၣ် တၢ်ဒူသးတီၢ်သးလီၤ တဲဝဲဒၣ်, မ့မ့ၢ်လၢနလီၢ်ခံအီၤန့ၣ် တၢ်အဲၣ်သးလီၤ တဲဝဲ. တၢ်သ့ၣ်ညါန့ၢ်သးဂ့ၢ်သးကျိၤလီၤ. တၢ်မ့ၢ်သးဖဲဆၢကတီၢ်ဖဲန့ၣ်န့ၣ် အဆိကမိၣ်ဝဲဒၣ်န့ၣ် တၢ်သ့ၣ်ညါမး တဲဝဲဒၣ်. တၢ်မ့ၢ်တဲလီၤတၢ်သးလၢထွံၣ်အဖိမုၣ်န့ၣ် တမ့ၢ်လၢအဟံးအီၤနတပီၢ်ဘၣ် တဲဝဲဒၣ်. တၢ်သ့ၣ်ညါလီၤ. ထွံၣ်ဖိမုၣ်ဂ့ၤ ထီၣ်ဖိမုၣ်ဂ့ၤမး တဲဝဲ, တဲသးမ့ၢ်ယိၣ်ဒီးသးသးကမၢၢ် တဲဝဲဒၣ်. ပှၤဘျီညါထွံၣ်မိၢ်ပှၢ်န့ၣ် ပှၤအိၣ်လၢပှၤကညီကျါမးမးန့ၣ် ဝဲတဲဘၣ်ညီသ့ၣ်ညါ ပကဲးပကဲးဘၣ်နီၤနီၤ. တုၤမ့ၢ်လၢထွံၣ်မိၢ်ပှၢ်တဲ တဲအီၤဘျီဒီး ဝဲဟံးကဒါက့ၤပိာ်ကဒါဒီးဝဲဒၣ်ထွံၣ်မိၢ်ပှၢ်ဖိမုၣ်န့ၣ်နီၤ. တုၤမ့ၢ်လၢဟံးက့ၤပိာ်က့ၤဘျီဒီးတၢ် အဝဲ ဘျီညါခဲန့ၣ် တၢ်တုၤလၢ အဝဲဟံးက့ၤဘျီဒီးတၢ် အဝဲအဲၣ်ဂၢ်က့ၤအမိၢ်ယဲလီၤနီၤ. တၢ်အဝဲပူၤထီၣ်န့ၢ်က့ၤဝဲအမိၢ်ခိၣ်ဒီးဖုဆံၣ်ဒီးတယီကနၤ ပူၤထီၣ်န့ၢ်ဝဲဒၣ်ဒီးဖုဆံၣ်ဒီးတယီကနၤ ဝံၤဘျီဒီးက့ၤန့ၢ်ဝဲဒၣ်အမိၢ်စုမတၤက့နီၤ. ဆွံနာ်က့ဝဲက့ၤန့ၢ်အမိၢ်စုယဲလီၤနီၤ. တဘျီန့ၣ် ပှၤဒ်သိးဒီး အမိၢ်န့ၣ် အမိၢ်န့ၣ်တဲဝဲဒၣ် အဝဲကိးဖှိၣ်ဝဲဒၣ်အဖိမုၣ်ခံဂၤန့ၣ် ဘၣ်ဃးလၢဖီဂီၤဒီးဖီဝါနီၤ. အဝဲကိးဖှိၣ်ဝဲဒၣ်န့ၣ် တမ့ၢ်ဘၣ်ဖိမုၣ်ဧၢ တဲဝဲဒၣ်, မိၢ်ကတဲယုာ်သုတၢ်တမံၤ, မိၢ်တၢ်လၢပျၢၤန့ၣ်အိၣ်တဖျၢၣ်နီၤ. ဘၣ်ဃးလၢထွံၣ်မိၢ်ဝါ, ထွံၣ်မိၢ်ဝါနီၤ, ထွံၣ်မိၢ်ဝါကွၢ်ဖိန့ၢ်ပှၤဖိနီၤ, ထွံၣ်မိၢ်ဝါကွၢ်ဖိန့ၢ်ပှၤဖိနီၤ. နီၣ်ဂံၢ်တၢတတီၤအံၤဒီး ပှၤကဘၣ်ပာ်တီၢ်ဖဲလီၤနီၤ. ဝဲန့ၣ်ထီတလၢနီၤ, တၢ်ဘၣ်မုၢ်အီၤ တၢ်ကိးဝဲယၤအံၤဖိ တဲဒၣ်စ့တပံၤအဒိၣ်ဒိၣ်မးနီၤ. နီၣ်ဂံၢ်တၢတတီၤအံၤ ဒီးကပာ်ကပတုာ်ဖဲလီၤ, တမူတကိးကိးဒ်နီၢ်ဂၤဒဲးနီၤ, အိၣ်ဆူၣ်အိၣ်ချ့မၤသ့အိၣ်မၤထီၣ်ထီနီၤ. ခဲကီၢ်တဆဲးန့ၣ် ပကလဲၤဒီးလၢနီၣ်ဂံၢ်ခံနီၤ. တၢ်ဘျုးနီၤ, မၤသ့အိၣ်မၤထီၣ်ထီ.